ပှၤတၢ်တဲဝဲတဘျီနီၤ တၢ်ဆၢကတီၢ်ဒုးဖးယံာ်ဖိလံ တဲဝဲ တဝီအိၣ်သူၣ်လီၤသးလၢပှၢ်ယီၤပူၤတဖျၢၣ်လီၤနီၤ. ပှၤတဝီဖျၢၣ်ဒုးဘၣ်တဲန့ၣ်နီၤ သံဒိၣ်ကျိၤသွါဒီးအါယံၤနီၤ တပှီၤတတီၢ်ယံၤနီၤ. တၢ်ဆၢကတီၢ်ဖဲန့ၣ် တဝီဖျၢၣ်န့ၣ် တဲဝဲဟံၣ်ခိၣ်ဖဲအဖျၢၣ် 10 ဘျဲၣ်ဘျဲၣ်လီၤနီၤ. သနာ်က့န့ၣ်နီၤ တၢ်လၢတၢ်အူတၢ်ပီသရၣ်ဖးဒိၣ်တဂၤန့ၣ်နီၤ အိၣ်ဖဲတဝီဖျၢၣ်န့ၣ်ပူၤလီၤနီၤ. ဘၣ်တၢ်ကိးမၢဖုတယီ ဖုတယီနီၤ. မ့ၢ်ဝဲတဝီသးပှၢ်လီၤ ဖုတယီန့ၣ်နီၤ. နာ်က့နၤ အဖိန့ၣ်ဒိၣ်ထီၣ်လၢာ်လံ ဘၣ်တဲမ့ၢ်နီၤ. နာ်က့န့ၣ် တဲဝဲဒၣ် လုၢ်အီၣ်သးသမူဒ်လဲၣ်န့ၣ် လုၢ်အီၣ်သးသမူဒ်သိးပှၤအိၣ်လၢသံၣ်ပူၤပှၢ်ပူၤသ့ၣ်တဖၣ်န့ၣ် လုၢ်အီၣ်သးသမူခဲန့ၣ် အိၣ်လၢပှၤမၤအီၣ်သံၣ်မၤအီၣ်ဃုာ်လီၤ. တဲဝဲပှၤထူအီၣ်စံာ်ထူအီၣ်ပှဲၤတအိၣ်ဘၣ် အဝဲသ့ၣ်တဝီန့ၣ်မ့ၢ်နီၤ. အါတက့ၢ်လၢပှၤမၤအီၣ်ကျိာ် ပှၤဖဲးအီၣ်ဃုာ်ဖဲးအီၣ်သံၣ်လီၤတဲဝဲ. ဖုတယီန့ၣ် အိၣ်ဖဲတဝီပူၤန့ၣ်နီၤ တၢ်အူတၢ်ပီသရၣ်ဒီးမ့ၢ်ထီၣ်ယ့ မ့ၢ်ဘၣ်တဲန့ၣ်ဒီး တဝီသးပှၢ်ဒီးမ့ၢ်ထီၣ်ယ့နီၤ ပှၤအါကိၢ်အါထါအီၣ်ဂ့ၤမးပှၤန့ၣ်. နာ်က့နၤအမါန့ၣ်နီၤ သးပှၢ်လံ ဒ်သိးကစၢ်သးပှၢ်အသိးဒီးအမါဒီးသးပှၢ်ထီၣ်ဒ်ကယီကယီ. နာ်က့အမါန့ၣ်န့ၢ်ယီၤနီၤ ပှၤတစဲးတမှဲးဖိနီၤ ဘၣ်ဃးလၢဟးဒုးအိၣ်ဖျဲၣ်ပှၤဖိ ဘၣ်ဃးလၢမၤန့ၢ်ပှၤထံအူထံပီလုၢ်ဖိနဲၣ်ဖိန့ၣ် ပှၤမုာ်နီၢ်လီၤ ဖုတယီမါန့ၣ်တဲဝဲ. သနာ်က့ အကစၢ်န့ၣ်တဒ်သိးဖုတယီဘၣ်မ့ၢ်နီၤ တၢ်ဖုကယီဒုးမၤသးဆူၣ်တစဲးဖိ တၢ်အူတၢ်ပီသရၣ်ဖးဒိၣ်လံမ့ၢ်နီၤ ဒ်သိးဖုတယီန့ၣ်တဲဝဲ. ဖုတယီန့ၣ် တဲဝဲတၢ်တနံၤန့ၣ်နီၤ ပှၤဒူဖိတဝီဝဲလၢခိပူၤဝ့ၢ်ပူၤနီၤ ဟဲထီၣ်ဝဲတုၤဝဲတဘျီတဘျီ လ့ၣ်လိၤလ့ၣ်ထီၣ်မးမးလီၤတဲဝဲ. နာ်က့အဝဲသ့ၣ်တဝီန့ၣ်နီၤ ပှၤကွၢ်ဝဲန့ၣ်နၤ ပှၤမ့ၢ်ဒ်လဲၣ်ခီလဲၣ်တဲတဘၣ်ဘၣ်နီၤ. ပှၤမ့ၢ်ဟဲတုၤန့ၣ် ပှၤမ့ၢ်ထံၣ်ဘၣ်န့ၣ် အဲၣ်ဒိးပှၤအိၣ်ဘှံးအိၣ်သါလီၤတဲဝဲ. ပှၤဟဲထီၣ်န့ၣ်ဘၣ်ကျဲယံၤမး ဘၣ်တဲမ့ၢ်နီၤ တၢ်န့ၣ်န့ၢ်ဝဲဒၣ်ကျဲ ပကတဲမး တဝီလၢခိၣ်ထီၣ်ဒီးဟဲလီၤဒီးဘၣ်ဝဲတဲဝဲ. ဖုတယီတဝီန့ၣ်တဲဝဲ ပှၤအိၣ်လၢဝ့ၢ်ပူၤနာ်က့သ့ၣ်န့ၣ်နီၤ ဟဲထီၣ်နာ်က့သ့ၣ်န့ၣ် ဘၣ်ဖဲဖုတယီတဝီလီၤတဲဝဲ. တၢ်တနံၤန့ၣ် ပှၤဟဲထီၣ်ဝဲလွံၢ်ဂၤနီၤ ပှၤဟဲထီၣ်ဝဲလွံၢ်ဂၤန့ၣ် ဘၣ်ဒီးကလဲၤတၢ်ဖးယံၤညါနီၤ ဒီးတၢ်ဘူၣ်တၢ်စၢၤတဲဝဲ. ဒီးမံၤတပၢၤဖိယံၤတဲဝဲ. ဟဲထီၣ်ဝဲဘူးထီၣ်ဘူးထီၣ်ဘူးထီၣ်န့ၣ်နၤ ပှၤထံၣ်ထီၣ်ဝဲပှၤဒူဖိတဝီဖဲဖုတယီတဝီန့ၣ်တဲဝဲ. ပှၤဖျီတၢ်ဖိဒိၣ်ကၢ်လံၤသုတၢ်အံၤ သုတဝီသးပှၢ်အိၣ်လီၤမ့ၢ်ယၤ တဝီဖျၢၣ်အံၤသးကွၢ်ဒီးတဝီဒုတဝီဆံးဖိလီၤမုၢ်နၤ. တဝီဒုတဝီအိၣ်လၢသံၣ်ပူၤပှၢ်ပူၤလီၤနၤ ဖါတံၢ်ဧၢ နာ်က့သ့ၣ်န့ၣ် အဝဲတဝီသးပှၢ်ဒုအိၣ်နီၤ တဝီသးပှၢ်ဒုနဘၣ်လဲၤထီၣ်လၢတဝီခိၣ်ထီၣ်တပၤန့ၣ်တဲဝဲ တဝီသးပှၢ်အိၣ်လီၤခဲန့ၣ်. ခဲန့ၣ်ဒီးပှၤတမှံၤသၢဂၤန့ၣ် စံးဘျုးစံးဖှိၣ်ဝဲပှၤဒူဖိတဝီဝံၤလီၤဒီး ထီၣ်စိာ်ဝဲတၢ်တကွံာ်တကွီၢ်တဲဝဲ. လဲၤထီၣ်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 နၤ ပှၤကစိာ်ဝဲလီၤတုၤဝဲဖုတယီတဝီန့ၣ်နီၤ. ခဲန့ၣ်ကွၢ်ထီၣ်ဝဲလၢဟံၣ်ပူၤန့ၣ်ဘျါနီၤ. ဖုတယီန့ၣ်ကွၢ်လီၤကၠိအဘျါနၤဧၢ. ဒီးဖျီတဲဝဲပှၤတမှံၤတပျီၤဝဲနၤ. ပှၤတမှံၤတပျီၤအံၤဒိၣ်ဖု ဒီးတဝီသးပှၢ်ဟံၣ်ဧါတၢ်ဖျၢၣ်အံၤ တဝီသးပှၢ်ဟံၣ် တဝီသးပှၢ်ဒုးသးလီၤဒိၣ်ဖု. အီ မ့ၢ်ဧါနၤ ဒီးကအိၣ်ဘှံးအိၣ်သါညီတတဲာ်တတီၤဖိနၤဒိၣ်ဖုတဲဝဲ. အီ သံလီၤသံလီၤနၤ. ပှၤတမှံၤသၢဂၤန့ၣ်နီၤ လဲၤထီၣ်ဝဲလၢဟံၣ်ပူၤန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲလီၤတဖျါဝဲယ့နီၤ. ပှၤဖုတယီန့ၣ်ပာ်လီၤဝဲနီၤ တဘျုးထၢၣ်သဲးသၣ်ထၢၣ်နၤ ပာ်လီၤဝဲဒီးထံချီဖိမတၤဖိနီၤ. ဒ်သိးပှၤကညီဒုးအလုၢ်အလၢ်နသ့ၣ်ညါတၢ်လီၤနီၤ အဲၣ်တမှံၤအဲၣ်တူၢ်လိာ်လီၤ. ခဲန့ၣ်နၤ ဖုတယီန့ၣ်တဲဝဲ မ့ၢ်သုတၢ်အံၤဒုးကဖျိးဖးယံၤဧါနၤဒိၣ်ဖု. ခဲန့ၣ်လၢကျါတဂၤန့ၣ်နၤ ဆိကမိၣ်တၢ်ကယီကယီဝံဒီးဝၣ်မီတမီနီၤ ဝံဒီးဝၣ်မီတမီဒီး ဘၣ်ဘၣ်တဲလၢဖးဒိၣ်ဖိညါ ဝၣ်ကျုၢ်ဖးဒိၣ်အမီသ့ၣ်တဖၣ်န့ၣ်တဲဝဲ. သနာ်က့ဝၣ်ကျုၢ်မီတမီန့ၣ်နီၤ အဝဲဘိၣ်ထီၣ်ဝဲလၢထဲကူပူၤမူးနီၢ်နီၢ်လီၤတဲဝဲ. ခဲန့ၣ်တဲထီၣ်ဝဲဒ်လဲၣ်န့ၣ် အဝဲကလဲၤပှ့ၤဝဲတၢ်ဖိဃၢ်တဒုနၤဒိၣ်ဖုတဲဝဲ. ဖုကယီန့ၣ် ဆိကမိၣ်တၢ်ကယီကယီနီၤ တၢ်လၢပှၤသူၣ်က့သးပှၢ်တဲဒၣ်တၢ်ဖိဃၢ်န့ၣ် သူဝဲတၢ်ကတိၤအိၣ်ဒီးခီပညီဒ်လဲၣ်န့ၣ်နၤ. ဖုတယီန့ၣ်သ့ၣ်ညါဝဲလီၤမ့ၢ်နီၤ တၢ်ညၣ်ပှၢ်ထီၣ် ပကတဲမးတၢ်လဲၤခီဖျိအိၣ်ဖးအါလံ ကဲဝဲတၢ်အူတၢ်ပီသရၣ်ဖးဒိၣ်ဒီတဂၤညါ သနာ်က့န့ၣ် တမၤဖျါစုမ့ၢ်ဒိၣ်ဒိၣ်ဘၣ်မ့ၢ်နီၤ. ဖုတယီန့ၣ်ကွၢ်လီၤဝဲကယီကယီကယီ ပှၤသုလဲၤထီၣ်ပှ့ၤတၢ်ဖိဃၢ်ဒုဒိၣ်ဖုဧၢနီၤ သုတၢ်အံၤဒု ဘၣ်နီၤသုသုမၤသံအီၣ်အိၣ်ယမုၢ် တကဲနမှဲဖိနီၤ. နာ်က့တမ့ၢ်လၢမၤသံအီၣ်အိၣ်ထဲန့ၣ်တဒိးက့ဘၣ်နၤဒိၣ်ဖု မၤဒ်အံၤအီဒ်အံၤ လဲၤဒ်အံၤက့ၤဒ်အံၤလီၤတဲဝဲ အဂုၤအဂၤတအိၣ်နီတမံၤဘၣ်နၤ. တၢ်လၢတၢ်ဖိဃၢ်န့ၣ်နီၤ ပာ်ဝဲဒ်လဲၣ်န့ၣ် ကဆီတဲဝဲ ကလဲၤထီၣ်ပှ့ၤကဆီတဲဝဲ. ခဲန့ၣ်လီၤန့ၣ် ဖုတယီန့ၣ်တဲဝဲကဲ မ့မ့ၢ်ဒ်န့ၣ်ဒီးသးကွၢ်ဒု သုလဲၤစဲးတၢ်ဒုတဖျိးလီၤဘၣ် ဒိၣ်ဖုနီၤ တနံၤညါအံၤဒီး မံတ့ၢ်ဝဲသးဟံၣ်သးဃီ မံတ့ၢ်ဝဲသးတၢ်လီၢ်တၢ်ကျဲအံၤတဲဝဲ သနာ်က့န့ၣ် တၢ်ဘၣ်ယိၣ်ဘၣ်ဘှီ ဘၣ်ဃးလၢတၢ်ကိၢ်တၢ်ဂီၤတအိၣ်နီတမံၤဘၣ်နီၤ. သနာ်က့ပာ်ဒ်သိးသုကစၢ်ဟံၣ်ကစၢ်ဃီ ပဝဲပဒူတဝီအံၤဒု တဝီလၢခိၣ်ထီၣ်သုကလဲၤထီၣ်ပှ့ၤကဆီတဝီဖျၢၣ်နာ်က့န့ၣ် သနာ်က့ဟဲလီၤတုၤဖဲအံၤလီၤနီၤ မံတ့ၢ်ဖဲပတဝီအံၤလီၤတဲဝဲ နာ်က့ဒီးတဝီလၢဆၢလၢ်ဒီးဟဲထီၣ်ဘၣ်တီၤဒီးမံတ့ၢ်ဖဲလီၤတဲဝဲ. ဒီးဒိၣ်ဖု တၢ်ဘျုးတၢ်ဖှိၣ်ဒိၣ်မးနီၤလၢနတူၢ်လိာ်ပှၤတဘျီညါအံၤ နာ်က့ဒီး တမၤတဘၣ်ဘၣ်ဒိၣ်ဖု လီၤဘဲမ့ၤလီၤဘဲထံလံဧါတဲဝဲ. အိ မ့ၢ်လီၤဘဲလီၤမ့ၢ်ထံဧါ တၢ်ကီတၢ်ခဲတအိၣ်ဘၣ် ဒိထီၣ်ဖီထီၣ်နီၤ အံၤကွၢ်ဖဲသုဂ့ၤအီၣ်ဂ့ၤအီန့ၣ် တၢ်ကီတၢ်ခဲတအိၣ်ဘၣ်. န့ၣ်အံသၣ်လီၢ်ဖဲန့ၣ်နီၤ ဆိကမိၣ်လီၢ်ဖဲန့ၣ်နီၤ မိၢ်ဂ့ၤတယီၣ်မတၤ တၢ်နၢမူနၢဆါနာ်က့သ့ၣ်အလီၢ်ဖဲလီၤတဲဝဲ. ပှၤနမှံတပျီၤလွံၢ်ဂၤန့ၣ်နီၤ ပှၤသူၣ်ခုသးခုဝဲလၢ ပကတဲမးနီၤ တဝီသးပှၢ်တၢ်အူတၢ်ပီသရၣ်ဖးဒိၣ်ဖုတယီၢ်တူၢ်လိာ်တဘျီဟံၣ်လီၤနီၤ. လဲၤဝဲလီၤဝဲလၢဖၣ်ကပူၤန့ၣ်တဲဝဲ ဂဲၤအီၣ်ဂဲၤအီဝဲတၢ်တဖျၢၣ်ဖိနၤ ဝံၤဒီးယံၤတဲဝဲ ဂဲၤအီၣ်ဂဲၤအီဝဲတၢ်မတၤဝံၤလၢာ်လီၤ ဟဲက့ၤဆ့ၣ်နီၤနီၤ ဘုးလီၤမ့ၤဘုးလီၤထံ အီၣ်မ့ၤအီထံနၤ. နာ်က့ဖုတယီၢ်န့ၣ်နီၤ အီၣ်သကိးမ့ၤဒီးဝဲသ့ၣ်လီၤတဲဝဲ. သနာ်က့ဖုတယီၢ်အဖိအမါဒုးမ့ၢ်ဘၣ်တဲန့ၣ်နီၤ တကၠိဝဲဒီးလဲၤလၢသံၣ်လဲၤလၢဃုာ်ဒီးဟဲက့ၤမုၢ်ဟါလီၤယံၤ. ဟဲက့ၤတုၤဒီးဘၣ်န့ၣ်အတီၤဒီး အီၣ်သကိးအီသကိးမ့ၤဝဲဒီး ဖုတယီၢ်ဟံၣ်ဖိဃီဖိန့ၣ် မုာ်တပှၢ်လီၤနီၤ. ဖုတယီၢ်မါဒီးမုာ်မုာ် ဖုကစၢ်တယီၢ်ဒီးမုာ်မုာ်လီၤတဲဝဲ. အီၣ်မ့ၤအီထံမတၤဖျၢၣ်လီၤနၤ ကဲန့ၣ်ဝံၤနီၤ. တဂၤလၢကစၢ်လီၢ်ကစၢ်ကျဲန့ၣ်နၤ ဖုတယီၢ်န့ၣ်ဒါလီၤန့ၢ်ဝဲဒီးချီၣ်နီၤ လၢပူၤကွံာ် ပကတဲမးချီၣ်ဒုးဝဲထံဝဲဒ်သိးမတၤဒုးလၢ်လဲၣ်တဲတဘၣ်ဘၣ်နီၤ. မ့ၢ်လိၣ်လၢ်မတၤဒုးလၢ်လဲၣ်တဲတဘၣ်ဘၣ်ဒီး ထံန့ၢ်ဝဲမူးမူးနီၢ်နီၢ်အံၤနီၤ. ဒါလီၤဝဲခိတခၢၣ်န့ၣ်နီၤ ပာ်လီၤဝဲန့ၢ်ဝဲပှၤနမှံတပျီၤသ့ၣ်တဖၣ်ဒီး မ့ၢ်ဘၣ်တဲနၤလဲၤပူၤကွံာ်သးတနၤနီၤ. လဲၤပူၤကွံာ်သးတနၤလီၤဒီး တုၤလၢမုၢ်ဆ့ၣ်ဝီလီၤနၤ ဒိၣ်ဖုသၢဂၤလွံၢ်ဂၤန့ၣ်နၤ ဝံထီၣ်ဝဲတၢ်ဘိၣ်တၢ်စၢၤနၤ ဒီးထၢၣ်ဒီးမီၤ တ့ထီၣ်ဝဲဖုတယီၢ်တဝီသးပှၢ်န့ၣ် ကဲ ဒိၣ်ဖုတဝီသးပှၢ်ဧၢနီၤ အဝဲအံၤဒုးပကလဲၤဒီးလီၤ. နာ်က့စံးဘျုးစံးဖှိၣ်နၤဒိၣ်မး. အဝဲဒုးမ့ၢ်ဟးက့ၤတပၤလီၤဒုး ဒိၣ်ဖုဧၢ တပူၤတနၤဘၣ်နၤ, ကဘၣ်ဟးက့ၤအိၣ်ဘှံးအိၣ်သါဖဲနဟံၣ်ဒီးလီၤတဲဝဲ. အကွၢ်တအိၣ်ဘၣ် တၢ်ဖိတၢ်လံၤ ကွၢ်လၢသုကလဲၤထီၣ်ဟံးပှ့ၤဟးက့ၤပာ်ဖဲအံၤဘၣ်နီတမံၤဘၣ်. အိၣ်မၤသိးသုကစၢ်ဟံၣ်ကစၢ်ဃီန့ၣ် တဲပာ်သုလံ. ဆိကမိၣ်ဆိကမးတၢ်နီတမံၤတဂ့ၤ လဲၤမုာ်မုာ်. ပလီၢ်သူၣ်ပလီၢ်သးအီၤ ကျဲတဘိအံၤဒုး ပှၤလ့လိၤဒုး ပှၤလ့လိၤလီၤ ဒိၣ်ဖုနီၤ ပှၤလ့လိၤဒ်သိးခံဂၤသၢဂၤလွံၢ်ဂၤ ဒ်သိးသုလ့လိၤယဲလီၤ. နာ်က့ပလီၢ်သးထံၣ်နၤ ပှၤဝဲထံၣ်ဝဲဘီသိၣ်ခီၣ်လီၢ်ပူၤဘျီပူၤဘျီနီၤ တမ့ၢ်လၢကိးဘျီဒဲးဘၣ်တဲဝဲ. နာ်က့မုၢ်ဆါခီယဲဒုး တၢ်ဘၣ်ယိၣ်ဘၣ်ဘှီတအိၣ်အါဘၣ်. မ့ၢ်လၢမုၢ်နၤခီဒုး တၢ်ဘၣ်ယိၣ်ဘၣ်ဘှီအါဒီးယံၤဒိၣ်ဖု ဒိၣ်ဖုလွံၢ်ဂၤန့ၣ် ကနၣ်တၢ်ယၢ်ခီယၢ်ခီနီၤ, တုၤလၢအဝဲဖုတဝီသးပှၢ် တၢ်အူတၢ်ပီသရၣ်ဖးဒိၣ်ဖုတယီၢ်ဟ့ၣ်ဂံၢ်ဘါ ပကတဲမးနီၤ တဲပလီၢ်ပာ်စၢၤဝဲသ့ၣ်ဒ်န့ၣ်လီၤန့ၣ် အဝဲသ့ၣ်န့ၣ် စံးဘျုးစံးဖှိၣ်ဝဲလီၤဒီးထိလီၤခိၣ်န့ၣ်ထီၣ်လီၤဒီး လဲၤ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 နၤ ပှၤပတတဲလၢၤဘၣ်နီၤ ပကတဲလၢဖုတယီၢ်တဝီလီၤတဲဝဲ ဖုတယီၢ်န့ၣ် အိၣ်ဝဲဒ်န့ၣ်လီၤနီၤ ဒ်သိးတဝီသးပှၢ်အသိးဒီးတဘျီတခီၣ်ဒီးနၤ တဝီဖိနီၤ ဟးလူၤကွၢ်ဝဲတိစၢၤမၤစၢၤဝဲနီၤ ကဲန့ၣ် ဟ့ၣ်ဂံၢ်ဟ့ၣ်ဘါဝဲနီၤ ဒ်သိးခါဆူညါပတဝီကဒိၣ်ထီၣ်အဂီၢ်န့ၣ်နီၤ ပကဘၣ်ရ့ဒီးပှၤနမှံတပျီၤမ့ၢ်ဂ့ၤ ပကဘၣ်ရ့ဒီးပှၤကညီတၢ်လီၢ်လၢအယံၤမ့ၢ်ဂ့ၤနီၤ ပကဘၣ်ဟ့ၣ်ဝဲတၢ်နံၤကမှံနီၤ ကဘၣ်ဟ့ၣ်ဝဲတၢ်ကတိၤလၢအမုာ်သ့ၣ်တဖၣ်အံၤမ့ၢ်နီၤ ပှၤတၢ်န့ၣ်မ့ၢ်ခံသီခံသီယံၤနီၤ ခံသီလီၤန့ၣ် တဲဝဲဒၣ်လၢအကျါတဂၤန့ၣ်မ့ၢ်နီၤ နာ်က့န့ၣ်တဲဝဲ ဟးက့ၤမူဝဲကဆီနီၤ ဟးက့ၤမူဝဲကဆီတဲဝဲဒၣ် လၢလီၢ်ခံတဂၤန့ၣ်နီၤ ကဘၣ်ထံးဝဲကဆီနီၤ ကဆီတဒုန့ၣ် လဲၤပှ့ၤဝဲန့ၣ် တၢ်ကဆီဒိၣ်ထီၣ်ဒ်န့ၣ်န့ၣ် ပှၤတမ့ၢ်ကစၢ်အီၤယါန့ၣ် ပှၤနမၤမၤဘၣ်ကီလီၤယံၤတဲဝဲ ဒီးဃါပၠး ဒီးအံၤန့ၢ်ပၠးနၤ ပှၤဒီးကွဲကၠီန့ၣ် ပှၤကၠီလီၤပၠးခိၣ်န့ၣ် ပှၤကဆီဒုနာ်က့သ့ၣ် နၢ်ဖးလိၤယါနီၤ တမ့ၢ်ကစၢ်ဘၣ်တဲဝဲ ပှၤလဲၤပှ့ၤအီၤဒ်န့ၣ် တၢ်လၢကဆီန့ၣ် ဒိၣ်ထီၣ်န့ၣ် နသိၣ်လိမးကီလီၤယံၤမ့ၢ်နီၤ တမ့ၢ်ကစၢ်ဘၣ်ဒ်န့ၣ်တဲဝဲ ခဲနုာ်လီၤန့ၣ် တဲဝဲလၢအကျါတဂၤန့ၣ်နီၤ ဟးက့ၤမူဝဲတၢ်န့ၣ်ဒ်လဲၣ် တဲဘၣ်ဝဲတူၢ်ကျဲ တူၢ်ကျဲ တူၢ်ကျဲ အဝဲဟးတဲဝဲ အဝဲဟးန့ၣ် အခီၣ်န့ၣ်လီၤဂာ်ဘၣ်ဒိနီၤ ဘၣ်ဒိ ဘၣ်ဒိဒု ဘၣ်ဒိဖးဒိၣ်ညါတဲဝဲ ဟးက့ၤတုၤဝဲဖုတယီၢ်တဝီလီၤန့ၣ်နီၤ ခဲန့ၣ်ဒီး ဟးက့ၤဃီၤဝဲဖုတယီၢ်ဟံၣ်န့ၣ် ဟးက့ၤဘူးထီၣ်ဘူးထီၣ်ဒု ဖုတယီၢ်ဒုအိၣ်လီၤဒီးကွၢ်ကၠိလီၤနီၤ ဒိဖျီၣ်ဒိဖု လဲၤပှ့ၤကဆီဟးက့ၤလံမုၢ်နၤ ဟးက့ၤလံ ဒိဖု အနီၢ်ကီၢ်ဒု ပကဟးက့ၤလၢမဟါတနံၤလံ အံၤဒိၣ်ဖုတဂၤမ့ၢ်တၢ်ကဲထီၣ်သးဒီးဒ်လဲၣ် အခီၣ်တခီန့ၣ် နကွၢ်ကွၢ်တဘျးဖိနၤ အိၣ်မးဂီၤအူန့ၣ် တၢ်ကဲထီၣ်သးတတူၢ်ကလာ်ဂၤထံးအတဘၣ်လဲၣ်နၤ လီၤပျံၤလီၤဖုးရၣ်နၤဧၢ ပှ့ၤဖုတယီၢ်န့ၣ် ကွၢ်ဃီၤန့ၣ် တၢ်ညီလီၤတဲဝဲ ကွၢ်ကၠိဝဲလၢဟးက့ၤကျဲန့ၣ်မ့ၢ်နီၤ ဖးယံၤဖိညါ အတၢ်န့ၣ်ဖျါဖးဒိၣ်ညါတဲဝဲ ဟးက့ၤဝဲဘူးထီၣ်ဘူးထီၣ်လီၤဒီး ကၢတံၢ်ဝဲကဆီမတၤနီၤ ကိးန့ၢ်ဝဲကဆီဆၣ်မတၤနီၤ ဒုးအီဝဲကဆီထံကဆီနိနီၤ ဝံၤလီၤဒီးက့ၤထီၣ်အိၣ်ဘူးအိၣ်သးဖဲဟံၣ်ပူၤန့ၣ်နီၤ တကၠိဖိဒီးပှၤဖုတယီၢ်န့ၣ် ကွၢ်လီၤဝဲကယီကယီကယီနီၤ ပှၤဒိၣ်ဖုနခီၣ်တခါမ့ၢ်ဘၣ်ယိၣ်မတၤလဲၣ်နၤ ပှၤကစၢ်န့ၣ် ပှၤတဲတဂ့ၤ ဒိၣ်ဖုဧၢ ဆါအ့ၣ်ကၠိဒီးပှၢ်ဂၤန့ၣ်တဲဝဲ ခဲန့ၣ်ဖုတယီၢ်န့ၣ်နီၤ သံကွၢ်သံဒိးဝဲဒ်န့ၣ်လီၤန့ၣ်နၤ ပှၤမ့ၢ်ကဆီကစၢ်ကွဲကၠီကစၢ်န့ၣ်မ့ၢ်နီၤ တဲထီၣ်ဝဲဒ်လဲၣ်န့ၣ် ပှၤတၢ်ဂ့ၢ်ဒ်လဲၣ်နၤဒိၣ်ဖု သနာ်က့တဝီဖျၢၣ်ဒု တဝီပှၤကစၢၢ်ခိၣ်တဝီဒီးယ့ၢ်လီၤနီၤ ဒိၣ်န့ၢ်သုတဝီတစဲးဖိန့ၣ်နီၤ ဟံၣ်ကအိၣ်ဒုလၢဖျၢၣ် 20 ဘျဲၣ်ဘျဲၣ်နၤ ဘူးအီၣ် 30 ညါနၤ နာ်က့န့ၣ် ဟးက့ၤနီၣ်ဝဲကဆီန့ၣ် ဘၣ်ဝဲဒၣ်ဖဲပှၤဃုာ်ကတီၢ်ထံးန့ၣ်တဲဝဲ ဘၣ်လၢလီၤဘဲအီၣ်လီၤဘဲအီၣ်လီၤယံၤနီၤ ထံၣ်ဝဲဒီးပှၤသူၣ်ဝဲမ့ၢ်ပထီၣ်ဧါ ပထီၣ်သၣ်သံသိသ့ၣ်တဖၣ်န့ၣ်ဂ့ၤမးတဲဝဲ သနာ်က့လီၤဂာ်ဒ်သိးပှၤကစၢ်တအိၣ်ဘၣ်နီၤ ဆိကမိၣ်ဒီးလီၤဘဲပၠးက့ၤနၤ ဒီးဖီတ့ဖီမ့ၤဖီထံဝံၤလီၤဒီးဒ့အီၣ်လိာ်တၢ်ဒိးတၢ်လၣ်ဖဲန့ၣ် ဒိၣ်ဖုဖဲခီၣ်ဆါတဂၤအံၤတဲဝဲ လဲၤဝီၢ်လီၤဖဲကျီၤပူၤဒီးဒ်အီၣ်လိာ်ဒီးပထီသၣ်ဒီးတၢ်ဒိးတၢ်လၢ်စဲးတမှဲၤယံၤတဲဝဲ ဟးက့ၤဒီးဆိကမိၣ်သးတဘၣ်နီတမံၤဘၣ် တချုးအဒ့တဝဲခါန့ၣ် ဃ့ဝဲဒၣ်ကစၢ်မူးမူးနီၢ်နီၢ်လီၤနီၤ. ဃ့ဝဲဒ်လဲၣ်န့ၣ် ကဲကျီၤကစၢ်ဧၢနီၤ ဒီးဝံသးစူၤသနာ်က့ဒီးဟးက့ၤဒီး ဘၣ်ဖဲသုဃုာ်သုကျီၤအံၤဒီး တၢ်ဒိးတၢ်လၢ်ဒုးအိၣ်ဒီဒူၣ်ညါနီၤ ဝံသးစူၤကအီၣ်ကွၢ်နီၣ်တဒ့ခံဒ့ဘိ ပထီသၣ်နီၣ်တဘိခံဘိနီၤ ကပာ်ကဲအီၣ်တၢ်ထီအီၣ်နီၤ ကအီၣ်ဒီးမိၢ်ဂ့ၤတိၢ်ယါန့ၣ်ဧါ. တ့ထီၣ်ဝဲဒ်န့ၣ်ဒီး လဲၤဒ့အီၣ်ဝဲန့ၣ် တဘၣ်ဒီးတဘၣ်နီတမံၤဒီးယဲၢ်ဘၣ်တဲဝဲ ဟးက့ၤဒီးလၢမုၢ်ဝါထီၣ်ခါက့ၤနီၣ်ဝဲကဆီဒီး ပခါက့ၤလီၤ လၢနတဝီအံၤထိၣ်လီၤခိၣ် အခီၣ်တခီဒီးညီထီၣ်ဃဲဃဲ တၢ်န့ၣ်ညီလၢမုၢ်နၤကီလံတဆါဘၣ် လၢမုၢ်ဝါမးတၢ်ဆါဂ့ၤနၤ. ဝံၣ်ဖုတယီၤန့ၣ် ကွၢ်လီၤသ့ၣ်ညါဝဲလံနၤဧၢ အိ နတၢ်အံၤဒုး ဘၣ်ကျီတၢ်တဲာ်တၢ်တီတမံၤမံၤဧါနီၤ ဒိၣ်ဖု သးကွၢ်ကွၢ်တဘျီဖိနၤ ပှၤတၢ်သုကဘၣ်က့ၤဖးအံၤညါ ကဘၣ်က့ၤဖးအံၤဒိၣ်ဖု ကဘၣ်က့ၤနီၣ်ဝဲတကဆီအံၤတဲဝဲ. ကဲ မ့မ့ၢ်ဒ်န့ၣ်နီၤ နဟဲထီၣ်ဆ့ၣ်နီၤကွၢ်လၢသၣ်လၣ်ပူၤဒ်နီၤ ပှၤပှၤတဂၤန့ၣ်နၤ တကိးန့ၣ်မူထီၣ်န့ၣ်နီၤ မူထီၣ်ကယီကယီကယီလီၤနၤ ပှၤက့ၤလဲၤထီၣ်ဆ့ၣ်နီၤဝဲန့ၣ်ဃဲနီၤ. ဖုတယီၤန့ၣ်တဲထီၣ်ကဲ မ့မ့ၢ်ဒ်န့ၣ်နီၤ သးကဟံးန့ၢ်တၢ်ကံးညာ်တက့ၢ်တဲဝဲ. ဖုတယီၤန့ၣ် ဟံးန့ၢ်ဝဲတၢ်ကံးညာ်တက့ၢ်နီၤ မၤဘၣ်ကၠီၣ်ဝဲမူးမူးနီၢ်နီၢ်တဲဝဲ ကဲဒိၣ်ဖု နညိၣ်လီၤနခီၣ်လိၤလိၤန့ၣ်နီၤ သီၣ်သဲတဂ့ၤအီၣ်တဲဝဲ. ဝဲညိၣ်လီၤခီၣ်လိၤလိၤလီၤန့ၣ် ဖုကစီၣ်န့ၣ်ထွါန့ၢ်အီၤဒီးတၢ်ကံးညာ်တက့ၢ်န့ၣ်ဝဲ. ထွါကဒံထွါကဒါ ထွါကဒံထွါကဒါတဖျဲမးနၤ ပှၤအိၣ်မးဂီၤအိၣ်နၤတဲဝဲ. ပှၤမ့မ့ၢ်ကစၢ်ဒုးဆါကီၤလဲၤလိၤနၤတဲဝဲ. ခံန့ၣ်ဖုတယီၤန့ၣ် ကွၢ်လီၤက့ၤဝဲကယီကယီကယီ ဃုဝဲအလီၢ်န့ၣ် ဘၣ်ဒိဘၣ်ထံးတအိၣ်နီတကၠိၢ်တယံာ်ဘၣ်နီၤ ဃုကွၢ်ကဒံကဒါဒီး ပှၤတၢ်ဆူးတၢ်ဆါဒီးကဲထီၣ်သးဒ်လဲၣ်ဒၣ်အံၤ ဒီးပူၤလီၢ်ပူၤကျဲတအိၣ်နၤ ဃုအထီၣ်အထါတဘၣ်လဲၣ်နၤ. လူၤကွၢ်တဖျဲလီၤနၤ ဖုတယီၤန့ၣ်နၤ ပှၤဘံၣ်လီၤမဲာ်ကွံနီၤ ဖုလဲၤလီၤဝဲဒီးပှၤခီၣ်တပၤန့ၣ်တဲဝဲ ရိးထီၣ်တၢ်အူတၢ်ပီတဖျဲယံၤနီၤ ဝံၣ်ကဆီကစၢ်သ့ၣ်တဖၣ်န့ၣ် ကွၢ်ထံၣ်ဘၣ်ဖုတယီၤတဂၤ တဂၤတဂၤနၤ ဝံၣ်ဒီးပှၤတဂၤဒုး သရၣ်ဖးဒိၣ်ဧါဒုးနီၤ တဝီသးပှၢ်တဝီသးပှၢ်လံနၤ တၢ်သံတၢ်ဘၣ်အိၣ်ဧါတဲတဘၣ်ဘၣ်နၤ. ဖုလဲၤလီၤဝဲမ့ၢ်ခံထံၣ်ဧါသၢထံၣ်ဧါနၤ ပှၤဖုတယီၤန့ၣ် ကၠီဝဲမဲာ်ကယီကယီကယီ အဝဲအံၤဒုး ကျီၤတဘ့ၣ်န့ၣ် အကစၢ်တၢ်ဖံးတၢ်မၤတၢ်ဂဲၤလိာ်ကွဲလီၤမုၢ်နီၤ တမ့ၢ်တၢ်ဂုၤတၢ်ဂၤနီတမံၤဘၣ်နၤ. ဝဲသးမ့ၢ်မၤသုန့ၣ်ညီကၢ်က့ၤလီၤတဲဝဲ. ပှၤအံၤဒီးလၢတၢ်ခီၣ်ဆါ တၢ်ဆါကစၢ်န့ၣ်နၤ ကွၢ်က့ၤဝဲဒၣ် တဝီသးပှၢ်တၢ်အူတၢ်ပီသရၣ်ဖုတယီၤန့ၣ်ဘျါနၤ ပှၤအံၤဒိၣ်ဖုဧၢ ဒီးမၤစၢၤကွၢ်တဘျီဖိနၤ ကဘၣ်က့ၤဒုးကဘၣ်က့ၤဖးယံာ်ညါနီၤ နကွၢ်လီၤဒီးနမၤမ့ၢ်ဘၣ်ဒီး နတိစၢၤမၤစၢၤကွၢ်ဒ်နၤ. အဝဲဒုးအံၤဒီးဆါနပှၢ်တၢၢ်န့ၣ် မနၤကမံဒီနၤန့ၣ်တဘၣ်နီတမံၤဘၣ်. တုၤလၢမုၢ်ဝါလီၤဝဲဆါနကသးထံၣ်ယၤတဘၣ်ဘၣ်အံၤနၤ. ပှၤလၢကဆီကစၢ်သကိးခံဂၤသၢဂၤန့ၣ်တဲထီၣ်ဝဲယံၤနၤ. ပှၤမံလီၤယံၤဒိၣ်ဖု နမၤဘျါကွၢ်န့ၣ်ထံၣ်နီၤ နမၤမ့ၢ်သ့န့ၣ်တဲဝဲ ဘၣ်မတၤဒုးတၢ်ဂဲၤလိာ်ကွဲတၢ်တဲာ်တၢ်တီလဲၣ်. သနာ်က့န့ၣ် အဘူးအလဲန့ၣ် ကွၢ်လၢနကဟ့ၣ်နီၤ နကဃ့န့ၣ် စံးယါလဲၣ်စံးယါလဲၣ်မးနီၤ. နာ်က့န့ၣ် သးသကိးဂၤခီၣ်မ့ၢ်ဘျါန့ၣ်ဝံၤလီၤ တဝီသးပှၢ်တဲဝဲ. ခဲန့ၣ်ဖုတယီၤန့ၣ်တဲဝဲအကွၢ်တအိၣ်ဘၣ် အကွၢ်တအိၣ်နီၤ. ဖုတယီၤန့ၣ်နၤ ပှၤတကၠိနၤ အိၣ်က့ၤဝဲလၢဒၢးပူၤန့ၣ်ဝဲ က့ၤဝဲလၢဒၢးပူၤန့ၣ်နီၤ ထုးထီၣ်ဝဲမတၤလဲၣ် တဲတဘၣ်ဘၣ်တဲဝဲ မၤသးဒ်သိး မ့ၢ်ဂုၢ်ဖးဒိၣ်သိဧါ မ့ၢ်မတၤဒုးသိလဲၣ် တဲတဘၣ်ဘၣ်တဲဝဲ. နမ့ၢ်တဲလၢနံၣ်သိဆံးဆံးဒီး နမ့ၢ်ဒီးယဲၢ်ဘၣ်နၤ တၢ်သိကမတၤလဲၣ် တဲတဘၣ်ဘၣ်တဲဝဲ. အတၢ်န့ၣ်အိၣ်ဝဲဒၣ်တပူဝဲယံၤနီၤ ပှၤဖုတယီၤတဲဝဲကိၢ်ကိၢ်တဂ့ၤနီၤ. အဝဲဒုးကိၢ်တဂ့ၤ ကိၢ်တဂ့ၤနၤ. ဖုတယီၤန့ၣ်နၤ ဒွဲၣ်ထီၣ်ဝဲပနဲကိၢ်ဃီတဘိနီၤ ဒွဲၣ်ထီၣ်ပနဲကိၢ်ဃီတဘိလီၤနၤ ပှၤထိၣ်ကဖၣ်သၣ်ကမဲာ်ဝဲဒၣ်တဖျဲလီၤနၤ. ပှၤတကၠိနၤဧၢ အိးထီၣ်ဝဲပလီခိၣ်န့ၣ် ဃဲပလီဆံးဆံးဖိလၢပလၢာ်လံပလီလီၤန့ၣ်ဝဲ. တကၠိလူလီၤဝဲန့ၣ် နဝဲဒီးကၠိညါသးခံဘ့ၣ်န့ၣ်နီၤ ဒ်သိးမတၤဒုးသိလဲၣ်တဲဘၣ်ဝဲတဲဝဲ. သီၣ်သဲတဂ့ၤအီၤ တဲဝဲအိၣ်ဘီၣ်ကလၤနီၤ လၢသီၣ်သဲတဂ့ၤအိၣ်ဘီၣ်ကလၤန့ၣ် ရိးတၢ်အူတၢ်ပီန့ၣ်ဝဲ. ရိးလီၤဝဲတၢ်အူတၢ်ပီတဖျဲဝဲလီၤနၤ ပှၤဖုလဲၤဝဲဖဲပှၤခီၣ်တပၤန့ၣ် ဖုလဲၤအူသူၣ် ဖုလဲၤအူသူၣ် ဖုလဲၤအူသူၣ်နၤ ပှၤရိးကဒံရိးကဒါ ရိးကဒံရိးကဒါတဖျဲဝဲနၤ. ပှ့ၤဝဲခီၣ် တၢ်ဆါကစၢ်ဂၤန့ၣ် တူၢ်ဝဲဒၣ်နၤ, ဝ့ၢ်ဒိၣ်ဖုဧၢ, နတၢ်အံၤနၤ သးတူၢ်ဘၣ်တဂၤအိၣ်မးချံပံၤ မုာ်တဆံးလၢၤနၤ. သးကီၢ်တကီၢ်အံၤမ့ၢ်ကီးဒီး လီၤဂာ်ဘၣ်ဒ်သိးကပိာ်ဖးဘၣ်သးခါအံၤခါအံၤနၤ ကိၢ်အူကိၢ်ဖးဆါဃိးဃဲဝဲဒ်န့ၣ်တဝဲ. ဝ့ၢ်နတၢ်အံၤဒုး တူၢ်ဘၣ်တၢ်မုာ်တဆံးဘၣ်ဒိၣ်ဖုဧၢနၤ. အဝဲအံၤလီၤနီၤ, သနာ်က့န့ၣ် သးကမၤနၤလုၢ်တဘိနီၤ. သုတၢ်တဂ့ၤတဝါဘၣ်အိၣ်လၢနခီၣ်လိၤ သုတပိာ်နခံတဂ့ၤန့ၣ်, ကယံာ်ထီၣ်ဝဲလၢအကစၢ်အိၣ်န့ၣ်တဝဲ ဘၣ်ကိၢ်ဘၣ်ဂီၤတဂ့ၤ. ဖုတယီၤန့ၣ်နီၤ ထုးထီၣ်ဝဲလုၢ်တဘိနီၤ ဖျ့န့ၢ်ဝဲနၤတကမီၤတကမီၤနၤ ရိးထီၣ်တၢ်အူတၢ်ပီတဖျဲလီၤနၤ, ဒုးလ့ၤထီၣ်ဝဲဒိၣ်ဖုအလုၢ်ဃဲနီၤ. ကဲ အဝဲအံၤန့ၣ်နီၤ ခိးကွၢ်ကွၢ်နီၤ ဒီးသုက့ၤဒုးတသ့ဘၣ်နၤ, ဒီးသုကဘၣ်အိၣ်ဖဲနီၣ်တသီခံသီဖိ, အဆူၣ်ဆူၣ်ကတၢၢ်ဒုးတသီလီၤ. သနာ်က့ဒုးသးကွၢ်ဒုးသုကဘၣ်က့ၤဒၣ်ဒုးဖးအံၤညါ. နာ်က့ခဲမုၢ်ဆ့ၣ်န့ၣ် သးဆိကမိၣ်န့ၣ် ကကိၢ်ညၣ်လီၤနီၤ, မ့ၢ်ကိၢ်ညၣ်န့ၣ် သုက့ၤသ့လီၤတဝဲ. ပှၤခံဂၤသၢဂၤလွံၢ်ဂၤန့ၣ် သူၣ်ခုသးခုဝဲလီၤနီၤ. တူၢ်ဝဲဒၣ်ဒုး မၤသးလီၤဆီဖးဒိၣ်ညါတဲဝဲ တကိၣ်လိာ်လီၤဘၣ်နီၤ, ခိၣ်တိကါတၢ်ကိၣ်လိာ်တဲဝဲ. ခဲန့ၣ်နၤ မ့ၢ်ဘၣ်တဲလၢအဖုနီၤ မ့ၢ်ဘၣ်တဲန့ၣ် လဲၤပူၤကွံာ်သးတနၤ တဲဝဲ ဂီၤခီဒီးမံနီၣ်သးလီၤန့ၣ် တဲဝဲဒၣ် ဖဲဒိၣ်ဖုအခီၣ်ဆါတဂၤန့ၣ် နကွၢ်လီၤဝဲခီၣ်န့ၣ် အ့ တၢ်လီၤသံးမၤကွံာ် တဲဝဲဒၣ်. ဒ်သိးကဲထီၣ်ဝဲခီၣ်မုၢ်ဆ့ၣ်မုၢ်ဂီၤနီၤမၢၤန့ၣ်မ့ၢ်နီၤ တဆါဝံၤတဆါလီၤဘၣ်နၤ. ဝ့ၢ်ဝဲခွဲးတံၢ်ဝဲဒိၣ်ဖုခံဂၤန့ၣ် တဲဝဲသၢဂၤန့ၣ်နၤ, ဒိၣ်ဖု, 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 ကဲကဲကွၢ်ဒ်အံၤ ဒီးလီၤတူၢ်လီၤဆီရၤမး နကွၢ်ကွၢ်တဘျီဖိတဲဝဲ. သၢဂၤန့ၣ်နၤ ဒံးဒိးလီၤမဲာ်ဒံးဒိးလီၤနၤနီၤ. ခဲန့ၣ်နၤ ပှၤကဲထီၣ်ဝဲကယီကယီကယီလီၤန့ၣ်နၤ ကွၢ်လီၤဝဲန့ၣ်အံၤဖု မၤဆၢဖုနၤ, ဝ့ၢ်ဒိၣ်ဖု, နတၢ်အံၤဒုး မူနီၣ်မုာ်တဲဝဲ, မူနီၣ်နၤတဲဝဲ. ပှၤကၠိဖုတယီန့ၣ် ကဲထီၣ်ဝဲကယီကယီကယီနီၤ ပှၤ တပှဲၤဝဲကိာ်ပူၤကယီကယီလီၤန့ၣ်ဒီး ပျၢ်မဲာ်ပျၢ်နါဝံၤ ဟဲဃီၤဝဲဒၣ်လၢပှၤလွံၢ်ဂၤအိၣ်န့ၣ်နၤ. ဒီးဖျီဒိၣ်ဖု နခီၣ်တခီန့ၣ် တူၢ်ဝဲဒ်လဲၣ် ကိညၢ်စဲးပှၢ်နၤ. ပှၤကိညၢ်ကိညၢ်တဲတဘၣ်ဘၣ်ဒိၣ်ဖု လီၤသံးမၤကွံာ်နၤ, ဘၣ်ဃးလၢတၢ်စူၤတၢ်ဆါသ့ၣ်တဖၣ်န့ၣ် တတူၢ်ဘၣ်နီတမံၤလီၤနၤတဲဝဲ. အီၣ်မ့ၢ်ဧါ ဖုတယီတဲဝဲမ့ၢ်ဝဲ ဖုတယီန့ၣ် ကွၢ်ဝဲကဒံကဒါ အဝဲဒုးက့ၤလၢအကစၢ်အိၣ်လံတဲဝဲ ဘၣ်နီတမံၤလၢၤဘၣ်နီၤ. တၢ်ဝဲအံၤန့ၣ်နီၤ လၢခံန့ၣ်နၤ ဒိၣ်ဖုတဲဝဲ သုမ့ၢ်ဟးလၢပှၤသံပှၤဃုာ်ဒီး ပှၤကစူၤကစၢ်မ့ၢ်တအိၣ်ဘၣ်နီၤ ပှၤသူၣ်အီၣ်တၢ်ဒိးတၢ်လၣ်မ့ၢ်မ့ၢ်နီၣ်မ့ၢ်ဂ့ၤန့ၣ်နီၤ, နာ်က့န့ၣ်နီၤ အီၣ်တဂ့ၤန့ၣ်ဂ့ၤကတၢၢ်လီၤ. သနာ်က့န့ၣ်နီၤ တၢ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီသဒၢပာ်ဝဲမ့ၢ်နီၤ. နာ်က့န့ၣ် မ့ၢ်ဘၣ်တၢ်ဖိတၢ်လံၤမ့ၢ်လဲၤဘၣ်ဖဲ အဝဲသ့ၣ်တၢ်လီၢ်တၢ်ကျဲ တၢ်ဖိတၢ်လံၤဒ့ၣ်သ့ၣ်ဝံၤလီၤတဲဝဲ တၢ်ဖိတၢ်လံၤသံသ့ၣ်ဝံၤလီၤမ့ၢ်နီၤ, တမီၣ်လံညါတဲဝဲ. အိၣ်ပာ်ဒိၣ်ပာ်ကဲဝဲဖုတယီလံနီၤ မ့ၢ်ဘၣ်တဲလၢဖုတဲဝဲ ပှၤထုးထီၣ်ဝဲဒီးကျိၣ်ဘိစ့ဘိနၤ ပှၤတဆံတဆံဘျဲၣ်ယ့ၣ်တဲဝဲ. စ့ပယီၤဆၢကတီၢ်ဖဲန့ၣ် တဆံတဆံဘျဲၣ်န့ၣ်နၤ ပှၤနသူအီၤသ့ယ့ၣ် တတဲတတီၤမ့ၢ်နီၤ စ့တၢ်ပိန့ၣ်တဲဝဲ ဆၢကတီၢ်ဖဲန့ၣ် ဟ့ၣ်လီၤဝဲမတၤဝံၤလီၤန့ၣ်နၤ ဖုတယီန့ၣ်နၤ နီၢ်ကီၢ်န့ၣ်ဟ့ၣ်ဝဲဘၣ်နီၤ, နီၢ်ကီၢ်န့ၣ်ဟ့ၣ်ဝဲတၢ်ခုၣ်တၢ်ကဘၣ်နီၤ ဒ်သိးအဘူးအလဲဒ်န့ၣ်တဲဝဲ. ဖုတယီန့ၣ်မၤတဘၣ်ဘၣ်နီၤ ပှၤဟ့ၣ်န့ၢ်ဆူၣ်အီၤဒ်န့ၣ်ဒီးကစၢ်န့ၣ်မၤဒီးယ့ၣ်တဲဝဲ. ခဲန့ၣ်နၤ လဲၤပူၤကွံာ်သးတနံၤဒီးနီၤ ကဆီကစၢ်န့ၣ်နၤ လွံၢ်ဂၤနီၤ ကတဲာ်ကတီၤသးဘၣ်နၢ်ဘၣ်နၢ်လီၤန့ၣ်နီၤ က့ၤလီၤက့ၤဝဲဒၣ်လၢတဝီန့ၣ်လီၤနီၤ. က့ၤလီၤလၢတဝီဒီး ဖုတယီန့ၣ် အိၣ်ဝဲဖဲကစၢ်ဒူကစၢ်တဝီလီၤတဲဝဲ. တနံၤဘၣ်တနံၤ တသီဘၣ်တသီလီၤန့ၣ်နၤ ပှၤအိၣ်လၢမုၢ်ထီၣ်န့ၣ်ဟဲဝဲတဂၤနီၤ တဝီလၢပှၤလဲၤထီၣ်ပှ့ၤကဆီန့ၣ်တဲဝဲ. ပှၤလဲၤထီၣ်ပှ့ၤကဆီန့ၣ်နၤ ပှၤသးပှၢ်လီၤယ့ၣ်လီၤတဲဝဲ. အညၣ်ကဘီန့ၢ်ဝဲဒၣ်ဖုတယီစဲးဖိန့ၣ်တဲဝဲ. ဟဲလီၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ်နၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ အဝဲတိၢ်နီၣ်ဝဲပှၤဒူဖိတဝီဖိန့ၣ်လၢဃုာ်န့ၣ်တဲဝဲ. ခဲန့ၣ်ဟဲလီၤဝဲလီၤန့ၣ်နီၤ ကိးကၠိဒၣ်နၤဧၢတဲဝဲ. သနာ်က့ပှၤတဂၤန့ၣ် ပှၤထံၣ်အီၤဒံးဘၣ်နီၤ. ဒီးဖျီ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်တဲဝဲ. ဒီးမၤဒ်လဲၣ် ဒိၣ်မုၢ်ပှၢ်ဒိၣ်ဖုပှၢ်တဲဝဲ. အိ ဒီးနကထိလိာ်ခိၣ်ဖးယံၤဧါနၤ သးကလဲၤလီၤဖဲသုတဝီနၤတဲဝဲ. အိ မ့ၢ်ဧါ ပတဝီဒုးနကဘၣ်လဲၤတၢ်ဒုးတယံာ်လၢၤဘၣ်နၤဒိၣ်ဖု. ဒီးတမံၤတမံၤဒီး သုတဝီသးပှၢ်အိၣ်လီၤမ့ၢ်ဧါနၤ တဝီသးပှၢ်ဒုးအိၣ် 24 hour မ့ၢ်တဲနီၤ 24 နၣ်ရံၣ်န့ၣ်. ခဲနီၤဒီးအဝဲစံးဘျုးစံးဖှိၣ်ဝဲယ့ၣ်တဲဝဲဒၣ် ပှၤဃုာ်သံၣ်ကစၢ်န့ၣ် အဝဲထိလိာ်ခိၣ်ဒီးလဲၤလီၤဝဲတဝီပူၤန့ၣ်တဲဝဲ. ဟဲလီၤဝဲဖဲတဝီပူၤဘူးထီၣ်ဘူးထီၣ်န့ၣ် နၤသံကွၢ်သံဒိးဝဲတဝီသးပှၢ်တဝီဒီးနီၤ တဝီသးပှၢ်န့ၣ် ပှၤနဲကၠိအီၤနီၤ ဟံၣ်အိၣ်ဖဲန့ၣ်ဖဲန့ၣ်တဲဝဲ. တကၠိန့ၣ် ဝဲလဲၤထီၣ်တုၤဘျီနၤ သံကွၢ်သံဒိးဝဲနၤ. ဒီးဖျီဒိၣ်ဖုတၢ်ဖျၢၣ်တဝီသးပှၢ်ဟံၣ်ဧါ တဝီသးပှၢ်သုသးလီၤတဲဝဲ. ဟဲထီၣ်အိၣ်ဘှံးအိၣ်သါသုတဲဝဲ. ခဲဘျီဒီးအဝဲလဲၤထီၣ်အိၣ်ဘှံးအိၣ်သါနီၤ အိၣ်ဘှံးအိၣ်သါဝဲလၢဆ့ၣ်နီၤဝဲဃဲတဲဝဲ. ပှၤတကၠိနၤ ဝဲဝံသူၣ်သးကယီကယီကယီနၤဧၢ ကွၢ်ခိၣ်ကွၢ်ဃၢၤဝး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 နီၤ ကွၢ်ဝဲတဝီန့ၣ်တဲဝဲ ကွၢ်ဝဲဒီးဖုတယီဟံၣ်န့ၣ် ဝးဝးဝး ဖုတယီဖိမါတအိၣ်ဝးတဲဝဲ လဲၤလၢသံလဲၤလၢဃုာ်ဂီၤမး. ခဲန့ၣ်ဘျီန့ၣ်နီၤ ပှၤဖုတယီန့ၣ် ကွၢ်ဝဲနၤ ပှၤတဂၤလီၤတူၢ်လီၤဆီရၤမးနီၤ တဒ်သိးပှၤဂၤဘၣ်နၤ ဟဲလူၤစၢ်ကွၢ်တၢ်နီၤ လီၤဂာ်ဒ်သိးဟဲဃုသ့ၣ်ညါတမံၤမံၤနီၤ ဖုတယီတတဲဘၣ် ဒ်သိးအဝဲကဲဝဲတဝီသးပှၢ်တဂၤအသိးန့ၣ်နီၤ မ့ၢ်ပှၤသူၣ်က့ၤသးဝးဒီးလီၤတဲဝဲ. ခဲန့ၣ်ဝဲသံကွၢ်သံဒိးဝဲနၤ ဒိၣ်ဖုပှၤတမှံၤတဂၤန့ၣ် ကဲဒိၣ်ဖုနီၤ နတၢ်အံၤဒုး နအိၣ်တဝီဒုးလၢတဝီခိၣ်ထီၣ်တပၤန့ၣ်ယၤနၤ ဒိၣ်ဖုတဲဝဲ. သးအိၣ်တဝီခိၣ်ထီၣ်လၢတဝီခိၣ်ထီၣ်တပၤန့ၣ်ဒိၣ်ဖု. သးဟဲဒၣ်ဒုးသးကလူၤပိာ်ကွၢ် ပကတဲမးတမူတကိးနီတဂၤခံဂၤဧၢနီၤ. ပှၤဖုတယီန့ၣ် ကနၣ်တၢ်ထံၣ်ယၤတၢ်တဘၣ်မးနၤ. ဒီးနတၢ်အံၤနကလူၤပိာ်ကွၢ် မုၢ်ဂၤလဲၤခံလဲၣ်နၤဒိၣ်ဖု. သးကလဲၤလီၤကွၢ်လၢပှၤပှ့ၤကဆီမး မ့ၢ်ဟါတဟါဂၤတဂၤခံဂၤ ကပိာ်ကွၢ်အခီၣ်လီၢ်ဒံးမးနီၤ နာ်က့ဒီးမ့ၢ်က့ၤတုၤကစၢ်တဝီလံယၤဒုးတဲတဘၣ်ဘၣ်တဲဝဲ. သးသးကဘၣ်လူၤအီၤတုၤလၢချုးလီၤမးနီၤ သးလူၤမ့ၢ်ချုးဘၣ်ဒုးပှၤတညီဘၣ်နၤတဲဝဲ. ဒီးတညီဘၣ်ဒ်လဲၣ် ဒိၣ်ဖုတဲပျးဝဲသးတစဲးဖိနၤဘၣ်ကသံယၤနၤ. အဝဲဒုး ပှၤသ့ပှၤဘၣ်ပှၤကညီလၢဂဲၤဝဲတၢ်သ့တၢ်ဘၣ်ဒုးအိၣ်လီၤမုၢ် ဒိၣ်ဖုနီၤ သးဒုးတမ့ၢ်လၢသးတၢ်လီၤသးတမ့ၢ်ဘၣ်နီၤ. ဖဲပှၤပှ့ၤဝဲကဆီကျါသ့ၣ်တဖၣ်န့ၣ် တဂၤဂၤန့ၣ် တၢ်သံတၢ်ဘၣ်ကဘၣ်အိၣ်တဂၤဂၤနၤ, သနာ်က့ဒုးသးဒုးသးကဘၣ်လဲၤလူၤဝဲသ့ၣ်လီၤမ့ၢ်နီၤ, ကဘၣ်သံကွၢ်သံဒိးထီၣ်ဝဲသ့ၣ် အနီၢ်ကီၢ်ဒုးသးမ့ၢ်သံကွၢ်သံဒိးဝဲသ့ၣ်ဘၣ်ဒုးတညီဘၣ်နီၤ, ဒ်သိးသးမၤလိဝဲတၢ်သံတၢ်ဘၣ်, ဒ်သိးသးတၢ်သံတၢ်ဘၣ်အိၣ်ဒီးသးအံၤန့ၣ်နီၤ, နာ်က့ဒီးသးကဘၣ်လူၤအီၤ တၢ်သိၣ်တၢ်သီအိၣ်ဒ်န့ၣ်တဲဝဲ, နာ်က့ဒုးဘၣ်ဒုးတဘၣ်နီတမံၤဘၣ်နၤ. အဝဲတဲအီၣ်ဝဲတၢ်ဒ်န့ၣ်လီၤန့ၣ်နီၤ, အဝဲကနၣ်တၢ်ယၢ်ခီယၢ်ခီနီၤ, ပှၤတဂၤလီၤဂာ်ဒ်သိးကကူၣ်တၢ်တမံၤမံၤနီၤ, နာ်က့ဖုတယီန့ၣ် တဲတၢ်နီတမံၤဘၣ်တဲဝဲ, နာ်က့ဖုတယီန့ၣ် တဲဝဲပှၤမၤတဘၣ်ဒီးယၤဘၣ် ဒိၣ်ဖု, နာ်က့ဒီး နကလူၤတၢ်ဒုး ကဘၣ်က့ၤဝဲဖးယံၤ, နာ်က့ဒီးနကဘၣ်လဲၤပိာ်အခံဒီးဖးယံၤ, နာ်က့သးဆိကမိၣ်ဒုး နက့ၤထီၣ်က့ၤလၢ နကစၢ်ဒူကစၢ်တဝီမးသးဒီးဒိၣ်ဖု, လူၤလၢာ်တၢ်ဆၢကတီၢ်တဂ့ၤ. အိ သးတၢ်သိၣ်တၢ်သီတအိၣ်ဒ်န့ၣ်လီၤဒိၣ်ဖု, အဃၣ်ဃၢၤတအိၣ်နီတမံၤဘၣ်တဲဝဲ. ပှၤနာ်က့ဖုတယီန့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီနီၤ, ပှၤဝဲဒုးကဘၣ်မ့ၢ်ကူၣ်အၢကူၣ်သီတၢ်တမံၤမံၤဧါ တဲတဘၣ်ဘၣ်နၤ, ဖုတယီန့ၣ်နၤ ပှၤဝဲဒုး မ့ၢ်လဲၤလူၤဝဲကဆီကစၢ်လွံၢ်ဂၤန့ၣ်နီၤ, နာ်က့မ့ၢ်ကမၤဘၣ်ဖုးတၢ်အူတၢ်ပီတမံၤမံၤဧါဒီး, နာ်က့အဝဲဒုးသးကမၤမၤစၢၤလီၤနီၤ, မၤစၢၤတၢ်ဂ့ၤတၢ်ဝါဒုး တၢ်ဂ့ၤတၢ်ဝါကစၢ်ဒုးကထံၣ်ဘၣ်လီၤ. ဖုတယီန့ၣ်တဲထီၣ်ဝဲဒ်လဲၣ်န့ၣ် ပှၤဒိၣ်ဖုဧၢနီၤ, အဝဲဒုးပဝဲပမ့ၢ်ဒ်သိးပှၤကစၢၢ်ခိၣ်ဖိနီၤ, တဲဒၣ်ယိယိမၤဘျၢဘျၢလီၤ. သနာ်က့န့ၣ်နီၤ, မ့ၢ်ဒီးတဲလၢမ့ၢ်လီၤ, မ့တမ့ၢ်ဒီးတဲလၢတမ့ၢ်ဘၣ်, အဝဲအံၤန့ၣ် လၢမဟါတဟါန့ၣ်မ့ၢ်နီၤ, နာ်က့န့ၣ် ကဆီကစၢ်လွံၢ်ဂၤန့ၣ်နီၤ, ဟဲက့ၤလီၤန့ၣ် အိၣ်ဒီးအခီၣ်ညီၣ်ထီၣ်တဂၤတဲဝဲ. အခီၣ်ညီၣ်တဂၤလီၤန့ၣ်နီၤ, တဲထီၣ်ဝဲဒ်န့ၣ်ဒ်နုၤဂၤလၢနီၤ, ဖုတယီန့ၣ်တဲဝဲတတီၤတတီၤလၢ ပှၤတဂၤဒ်အီၣ်ဝဲတၢ်ဒိးတၢ်လၣ် ဒ်အီၣ်ဝဲပထီၣ်သၣ်သ့ၣ်တဖၣ်န့ၣ်တဲဝဲ. နာ်က့ဟဲက့ၤဝဲသးအိၣ်အံၤနီၤ, ကအံၣ်ကအုရၤမးနီၤ, သနာ်က့န့ၣ် လီၤဂာ်ဒ်သိးဒုးကတူၢ်ဝဲဒၣ်ဖးနးညါ ဒီးလဲၤပှ့ၤဝဲဒီးကဆီန့ၣ် အဝဲသ့ၣ်န့ၣ် ကဘၣ်က့ၤဝဲဒီးတၢ်လီၢ်ယံၤဒီးယံၤနီၤ, ဒီးကဲထီၣ်တၢ်ဘၣ်ဒိဘၣ်ထံးတၢ်ဆူးတၢ်ဆါယါန့ၣ်နၤ အတအါတူၢ်တအါယၤဘၣ်တဲဝဲ. နာ်က့သးကွၢ်ဒုး သးသူၣ်ကညီၤသးကညီၤဘၣ်အီၤယံၤနီၤ, နာ်က့ဒီးသးမၤစၢၤအီၤမုၢ်တဲဝဲ. သးကူစါယါဘျါန့ၢ်ဝဲအခီၣ်တကပၤလီၤဒီး ဘၣ်တဲန့ၣ်အခီၣ်န့ၣ်ဘျါဒီးယံၤတဲဝဲ. ဝ့ၢ်ဒိၣ်ဖုတဂၤန့ၣ်နၤ ဝံကသူၣ်သးယၢ်ခီ ယၢ်ခီယၢ်ခီလီၤန့ၣ်နီၤ, ကွၢ်ထီၣ်က့ၤဝဲဒၣ်ဖုတယီန့ၣ်နၤ, ဝ့ၢ် အဝဲကၠီၣ်ထံသးမးယ့ၢ်လီၤနၤ, ဝဲယုၢ်လီၤမၤထူၣ်ဖဲထံခြီဒီး, အဝဲဝံသူၣ်သးကယီကယီလီၤန့ၣ် တဲထီၣ်ဝဲဒ်လဲၣ်န့ၣ်နၤ. အဝဲမ့မ့ၢ်ဒ်န့ၣ်ဒုး ဒိၣ်ဖု သနာ်က့ဒုးမၤတဘၣ်ဘၣ်နီၤ, သနာ်က့ဒုးသးဒုးသးကဘၣ်က့ၤထီၣ်က့ၤလၢသးကစၢ်တဝီလီၤနီၤ, မ့မ့ၢ်ဒ်န့ၣ်ဒုး သးဒုးသးတလဲၤညီလၢၤဝဲ ဘၣ်မနုၤအဃိလဲၣ်တၢ်ဘျါအံၤဒီး အနီၢ်ကီၢ်ဒုးမ့ၢ်တဘျါဘၣ်ဒုးသးကဘၣ်လဲၤဒ်န့ၣ်မ့ၢ်နီၤ, သးဆိကမိၣ်သးလၢတဘျါဘၣ်, နတၢ်အံၤနကူစါယါဘျါဝံၤလံဒုး သးဒုးသးတလဲၤလၢၤဘၣ်မ့ၢ် သးမူဒါဝံၤလံတဲထီၣ်ဝဲ. ခဲန့ၣ်ဘျီန့ၣ် လီၤဂာ်အမဲာ်တမုာ်နါတမုာ်ဘၣ်နီၤ, ပှၤတဂၤန့ၣ်တဲဝဲဒၣ် တဲထီၣ်က့ၤဝဲဖုတယီန့ၣ် ကဲဒိၣ်ဖုမ့မ့ၢ်ဒ်ဒုး တၢ်ဘျုးတၢ်ဖှိၣ်လီၤမ့ၢ်နီၤ, လၢနတိစၢၤမၤစၢၤဝဲပှၤလွံၢ်ဂၤန့ၣ်, အဝဲဒီးသးကက့ၤထီၣ်ဘၣ်စၢၤလၢသးကစၢ်တဝီဃီနီၤ, လၢခံမးပထံၣ်လိာ်သးဒိၣ်ဖုတဲဝဲ, ဒီး ဖုတယီန့ၣ်နီၤ ကွၢ်လီၤဝဲပှၤတဂၤန့ၣ် လီၤဂာ်ဒီးမဲာ်တမုာ်နါတမုာ်ဘၣ်နီၤ, ဘၣ်ဒီးသးပူၤဒုးကအိၣ်မံၤမံၤဧါ တဲတဘၣ်ဘၣ်တဲဝဲ. အဝဲထိလီၤခိၣ်ဘျီန့ၣ် တဲဝဲက့ၤထီၣ်က့ၤဝဲလၢအကစၢ်တဝီန့ၣ်လီၤ. က့ၤထီၣ်က့ၤဝဲလၢအကစၢ်တဝီန့ၣ် မ့ၢ်က့ၤထီၣ်ကစၢ်တဝီဧါ က့ၤတုၤဂၤတုၤဂၤဒုးတဲတဘၣ်ဘၣ်နီၤ, ဖုတယီဒုးပာ်သူၣ်ပာ်သးလီၤက့ၤဘၣ်, ဆိကမိၣ်သးလၢက့ၤထီၣ်ဒုးက့ၤထီၣ်လီၤတဲဝဲ. နာ်က့န့ၣ်နၤ ဖုတယီန့ၣ်နီၤ အိၣ်က့ၤဝဲဒၣ်ဖဲတဝီန့ၣ်တဲဝဲ. တနံၤဘၣ်တနံၤ တသီဘၣ်တသီဘျီန့ၣ် ပှၤဖုတယီန့ၣ်နၤ လၢမုၢ်နၤခီပဖီမုၢ်န့ၣ် တဲဝဲနီၤ ပှၤအပှၤဒူဖိတဝီန့ၣ် ကိးပသူထီၣ်တဂၤနီၤ, ဝ့ၢ်တၢ်ဘံၣ်အကီး တၢ်ဘံၣ်အကီး တၢ်ဘံၣ်အကီးနၤ ဝံၤလၢတၢ်ဘံၣ်အကီးလီၤဒီး ပှၤဒူဖိတဝီဒီးတဝီဃူယဲနီၤ ဖုတယီတဝီန့ၣ်ဝဲ ဂဲၤထၢၣ်မးန့ၣ် ခီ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  ဝ့ၢ်ဖုတယီမးန့ၣ် ကိးဂဲၤထၢၣ်ဖုတယီန့ၣ်နၤ, ပှၤဖုပှၢ် ပှၤဖုပှၢ် ဖိမုၣ်ပၢ် ဖိမုၣ်ပၢ် နဂဲၤထၢၣ်ကနၣ်ကွၢ်တဘျီဖိနၤ, ဒီးနပှၤဒူဖိတဝီကိးပသူတဂၤ မတၤဒုလဲၣ် တဲတဘၣ်ဘၣ် တၢ်ဘံၣ်အကီးတဲဝဲ. ဖုတယီန့ၣ်ဂဲၤထၢၣ်မးရီၤနၤ ပှၤဒိးဝဲနၤန့ၣ် တၢ်ဘံၣ်အကီး တၢ်ဘံၣ်အကီးနၤ ဝ့ၢ်ဖုတယီန့ၣ်နၤ ခးချ့ထီၣ်ဘၣ်ဘၣ်န့ၣ် ကဲပှၤမုၣ်ပှၢ်ဧၢ ကလဲၤကွၢ်ကွၢ်တဘျီဖိနီၤ, သးကဲဝဲတဝီသးပှၢ်တဂၤအသိးဒုးကဘၣ်မၤလၢပှဲၤနီၤမူဒါလီၤ. ဝဲညိလီၤန့ၣ်လဲၤလီၤ ဆီဆီဆီနၤ ပှၤသနာ်က့ပှၤဒူဖိတဝီသ့ၣ်တဖၣ်န့ၣ်နီၤ အိၣ်ပာ်လၢဖုတယီမဲာ်ညါန့ၣ် အိၣ်တဂၤခံဂၤယဲနၤ, ပှၤတကၠိလၢအကျါတဂၤနၤ ကိးပသူထီၣ်ဝဲနၤ, လဲၤကိးတဝီသးပှၢ်ဖုတယီဒ်နၤဧၢ, ပှၤတကၠိဖုတယီန့ၣ်နၢ်ဟူထီၣ်ဝဲနၤ, ဖုတယီန့ၣ်လဲၤတုၤလၢဟံၣ်ခီၣ်ထံးလံနၤ, တလိၣ်လဲၤကိးသးလီၤဘၣ် သးဟဲတုၤလံ, ဒိၣ်ဖုတုၤလံဧါ, ဟဲထီၣ်ဟဲထီၣ်ဟဲထီၣ်ကွၢ်ကွၢ်တဘျီဖိနၤ. ပှၤကၠိဖုတယီန့ၣ် ညီအိၣ်ထီၣ်လၢဟံၣ်ပူၤန့ၣ် ကွၢ်လီၤဝဲန့ၣ်နၤ တၢ်ဘံၣ်အကီးနီၤ ပှၤလီၤဂာ်အပျံၤလံမဲာ်ဘှဲၣ်န့ၣ်တဲဝဲ အပျံၤလံမဲာ်ဘှဲၣ်န့ၣ် လီၤဂာ်တၢ်ဘံၣ်အကီး တဲဝဲ ဖီၣ်လီၤဝဲကိာ်ဘိန့ၣ်နၤ, ဖုတယီန့ၣ်သံကွၢ်သံဒိးထီၣ်ဝဲန့ၣ်နၤ, အတမ့ၢ်ဘၣ် တၢ်ဘံၣ်နကိးဒ်လဲၣ်, တၢ်ဘံၣ်အကီး တၢ်ဘံၣ်အကီးမၤစၢၤ ထုးထီၣ်က့ၤထံ တၢ်စုခံပာ်အံၤ ထံမိၢ်လံၤမိၢ်ပှၢ်ဝဲ ဘံၣ်အကီးလဲၤလိနၤ. ပှၤဖုတယီန့ၣ် ကွၢ်လီၤဘျါနီၤ အဝဲဒုးတညီဘၣ် တညီဘၣ်တညီ ကဲကဲကဲ, ဖိသ့ၣ်လံၤသ့ၣ် လဲၤဟံးန့ၢ်ထံတဘျၢၣ် လဲၤဟံးန့ၢ်ထံတဘျၢၣ်နီၤ, ပှၤကၠိဝဲဘျၢၣ်န့ၢ်ထံတဘျၢၣ်ဃဲနီၤ တၢ်ဖုတယီဒုး ပှၤသ့ၣ်ညါလီၤနီၤ, ဖုတယီန့ၣ်ဘျၢၣ်ထံတဘျၢၣ်ဃဲနီၤ ကဲ အဝဲအံၤန့ၣ်နီၤ သးကကျဲလီၤဝဲသ့ၣ်ဃံၣ်တက့ၢ်ဒံးတဲဝဲ. ဖုတယီန့ၣ်နီၤ ထုးထီၣ်ဝဲလၢ ပ ကတဲမးထဲကူအဝဲ အကဆိးန့ၣ်နီၤ ပှၤသးပှၢ်လၢညါပာ်တၢ်ထဲကူကဆိးနံၣ်ကဆိးမုာ်မးတဲဝဲ, ထုးထီၣ်သ့ၣ်က့ၤတက့ၢ်နီၤ သ့ၣ်က့ၤတက့ၢ်သ့ၣ်မနုၤလဲၣ်တဲဘၣ်အီၤတဲဝဲ, ဝဲဟံးန့ၢ်ဝဲဒီးလၢၢ်လၢၢ်တဲဝဲဂိၤလီၤဝဲ, အဝဲဂိၤဂိၤဂိၤဖျဲးလီၤနၤ ပှၤကၠုၣ်လီၤဝဲဒၣ်ဖဲထံကျါန့ၣ် သ့ၣ်က့ၤတက့ၢ်ဃဲနီၤ တကၠိရိတၢ်အူတၢ်ပီလံတဲဝဲ, ရိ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 တဖျဲးဝဲနၤ ဖုတယီၤန့ၣ်တဲထီၣ်ကဲ ပျၢ်စုပျၢ်ခီၣ်ကိးဂၤဒဲး မၤစိအီၤနီတဂၤတဂ့ၤ, ပှၤဖုတယီၤန့ၣ် ကၠိနၤ လူလီၤဝဲဖဲပှၤတဂၤန့ၣ် ဃိသၣ်ဃံလိာ်န့ၣ် ဖြူလီၤလီၤဒံး နသးပ့ၤနီၣ်သးတဲဝဲ, သးပ့ၤနီၣ်သးန့ၣ် တဲဝဲဒၣ်လီၤဂာ်ဒ်သိးပှၤဖုလီၤဟံၣ်ပူၤတဂၤတဲဝဲ, ပှၤဖုလီၤဟံၣ်ပူၤန့ၣ်နၤ တယၢၢ်ဂ့ၤမးပှၤတဂၤတဲဝဲ ညိလီၤဆီနၤဝံၤ ပှၤကွၢ်လီၤဖဲဃီထိးနါန့ၣ် ပှၤထံၣ်တၢ်နီတမံၤဘၣ်နၤ, ဖုတယီၤန့ၣ်ကွၢ်ဝဲဘျါနၤ, ကွၢ်ဝဲလီၤ ဖုတယီၤန့ၣ်တဲတၢ်နီတမံၤဘၣ် နာ်က့ဖုတယီၤန့ၣ်ကွၢ်က့ၤဝဲဖဲတၢ်ဘ့ၣ်အကိးတဂၤတဲဝဲ, ဖုတယီၤန့ၣ်ကွၢ်က့ၤဝဲကယီကယီကယီလီၤန့ၣ် နပှၤဖုတယီၤန့ၣ်မၤန့ၢ်အီၤဒီးလုၢ်ဖိနဲၣ်ဖိတဖျၢၣ်ဝဲနၤ နီၣ်ထီၣ်သးကယီကယီ ပှၤကစၢ်လီၤဘှံးယ့ၢ်တဲဝဲ, ခဲန့ၣ်ဘျီန့ၣ် ဖုတယီၤန့ၣ်နၤ တဲထီၣ်အီၤဒၣ်ကဲဖုလံၤဧၢနီၤ နတူၢ်ဝဲဒၣ်ဒ်လဲၣ်နီၤ, အိၣ်ဟံၣ်လၢတဂၤဒီးယ့ၢ်လီၤပှၤတဂၤန့ၣ်တဲဝဲ ကန့ၢ်ဝဲ 30 ဘျဲၣ်ဘျဲၣ်န့ၣ်နီၤ, မ့ၢ်ဘၣ်တဲကၠီပှၢ်နီၤယ့ၢ်လီၤ ခဲန့ၣ်ဘျီန့ၣ်နီၤ ကွၢ်ဝဲဖုတယီၤမဲာ်န့ၣ်ကယီကယီကယီ အံၤ သးအိၣ်မုာ်လံနီၤ, သနာ်က့သးလီၤဘှံးနၤတဲဝဲ, ဝဲနလီၤဘှံးန့ၣ် နတူၢ်ဝဲဒၣ်မုာ်လံမ့ၢ်လံ ဖုတယီၤတဲဝဲနီၤ, သနာ်က့မ့ၢ်တၢ်ကဲထီၣ်သးန့ၣ်နၤဒ်လဲၣ် တချုးလၢတၢ်ဘ့ၣ်နကိးဒံးဘၣ်န့ၣ် ပှၤတမ့ၢ်ဘၣ် နတဝီသးပှၢ်ဖုတယီၤဧၢ, ဒ်လဲၣ်ခီန့ၣ် တဲတဘၣ်ဘၣ်နီၤ, လဲၤလၢသံးလဲၤလၢဃုာ်ဟးက့ၤဒီးအီၣ်မ့ၤအီထံဝံၤ, တီၢ်လီၤဖဲသၣ်လၣ်အူဒီးတၢ်ကိၢ်တၢ်ကဲဒီး ကကၠိၣ်နၤကစူၣ်လီၤပျိၢ်တကၠီ, ကစူၣ်လီၤပျိၢ်တစဲးဖိတဲဝဲ, လၢစူၣ်လီၤပျိၢ်ဒီးကွၢ်ဝဲဖဲခိၣ်ဒီန့ၣ်လၢတပှၢ်ဂၤခိၣ်န့ၣ် ဒီးတၢ်ဆူခံပၤယါလဲၣ် တဲတဘၣ်ဘၣ်နီၤ, ထံၣ်မိၢ်လံမိၢ်ပှၢ်ပှၤစုအိၣ်ခံပၤတဲဝဲ, တဘျီဃီဒီးသးဖုးဘၣ်သးသးနၤ ဝ့ၢ်ဝဲညိလီၤဝဲန့ၣ် တၢ်ဆူခံပၤန့ၣ်တဲဝဲ ဘ့ၣ်ဝဲသးကိးန့ၣ်တဲဝဲ ဘ့ၣ်ဝဲသးကိးန့ၣ် တုၤလၢခဲအံၤန့ၣ်နၤ နမ့ၢ်တဟဲဘၣ်ဒုးဘၣ်ဒီးသံနၤဧၢနီၤ, ဖုတယီၤန့ၣ်နီၤ ကနၣ်တၢ်ယီၤခီ ယီၤခီ ယီၤခီနၤ, တၢ်ဝဲဒုးအိၣ်ဒီးကစူၤကစၢ်လီၤနီၤ, တၢ်ကဲထီၣ်သးအံၤလီၤတူၢ်လီၤဆီခံမံၤလံမုၢ်နီၤ, တၢ်တမံၤန့ၣ်ဒီး ဒိၣ်ဖုကဆီကစၢ်အကျါတဂၤန့ၣ်နီၤ ကဲထီၣ်ဒ်န့ၣ်, အဝဲအံၤဒီးကဲထီၣ်လၢသးတဝီဖိဒီးနီၤ ဝဲပှၤဂဲၤတၢ်အူတၢ်ပီကအိၣ်တဂၤဂၤ တဲတဘၣ်ဘၣ်နၤ, ဖုတယီၤန့ၣ် ခးမါဆ့ၣ်ဝဲနီၤ, တဆိကမိၣ်ကမၣ်ဝဲညီဘၣ် သနာ်က့ဆိကမိၣ်ဝဲဒ်န့ၣ်လီၤနီၤ, တဆိကမိၣ်ကမၣ်ဒိၣ်ဖုဝဲ အိၣ်လၢတဝီခိၣ်ထီၣ်ဟဲလီၤထံၣ်အီၤတဂၤန့ၣ် ဒ်ယဒီးက့ၢ်ဘၣ်, တဆိကမိၣ်ကမၣ်ကြီတၢ်ဘၣ် ဖုတယီၤန့ၣ်ဝဲ ဖုတယီၤတဲဝဲကဲ အဝဲအံၤဘၣ်ကိၢ်ဘၣ်ဂီၤတဂ့ၤနီၤ, အဝဲဒုးခဲမုၢ်ဆ့ၣ်န့ၣ်နီၤ ပကမၤန့ၢ်လုၢ်နီၢ်တခိၣ်, ပကမၤန့ၢ်လုၢ်နီၢ်တခိၣ်န့ၣ် ပကဝီၤတံၢ်ဃာ်ဝဲပတဝီန့ၣ် ပကဒီသဒၢဝဲ ဘၣ်ဃးလၢတၢ်ယိၤတၢ်ပျဲၤတၢ်ဝံတၢ်နါနီၤ, ဘၣ်ဃးလၢတၢ်တဂ့ၤတဝါဘၣ်န့ၣ်နီၤ နုာ်လီၤတဝီပူၤတန့ၢ်ဘၣ်နီၤ, နုာ်လီၤတဝီပူၤန့ၢ်ထဲပှၤကညီလီၤမ့ၢ်နီၤ, နာ်က့န့ၣ် ကဘၣ်မၤဒ်န့ၣ် ပတဝီအံၤဒီး တၢ်ကဲထီၣ်သးဒ်အံၤတဲဝဲ ခဲန့ၣ်ဘျီန့ၣ်နီၤ ပှၤဒူဖိတဝီဖိသ့ၣ်တဖၣ်ဒီး အိၣ်တကိးက့ၤဝဲကၠီပှၢ်တဂၤန့ၣ်တဲဝဲ ဖိမါအိၣ်လီၤယံၢ်ဘၣ်ပှၤန့ၣ်, တဲဝဲဘၣ်ဃးလၢတၢ်ကဲထီၣ်သးတၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ, တဲပျးဝဲတတီၤဘၣ်တတီၤတဆီဘၣ်တဆီလီၤန့ၣ်ဒီး ဖုတယီၤန့ၣ် ကနၣ်ဒီးတၢ်ဘူးထီၣ်လၢဖီဖီမုၢ်တကွၢ်နၤလံ ကဲ မ့မ့ၢ်ဒ်န့ၣ်ဒီး ဖုကက့ၤဆိတဘျီဝီနီၤ, အဝဲအံၤဒီးတီၢ်ပြၢသးသ့လံနီၤ, တၢ်ကီတၢ်ခဲတအိၣ်နီတမံၤဘၣ်, ပျံၤတၢ်တဂ့ၤအီၤပှၢ်ဧၢ, အဝဲအံၤန့ၣ်နီၤ, သးမၤဘျါနၤဝံၤလံတဲဝဲ, တၢ်ဘၣ်ယိၣ်ဘၣ်ဘှီတအိၣ်နီတမံၤဘၣ်, ခဲမုၢ်ဆ့ၣ်မးနီၤ ပကလူၤစၢ်ကွၢ်ပတဝီဃၢၤဒီး ပကကဝီၤတံၢ်ဃာ်ဒီးလုၢ်တၢ်အူတၢ်ပီမ့ၢ်နီၤ. ခဲန့ၣ်ဘျီန့ၣ် တဂၤလၢကစၢ်ဟံၣ်ကစၢ်ဃီဒီးတီၢ်ပြၢသးန့ၣ်လီၤ. တုၤလၢတီၢ်ပြၢဘျီဒီး ပကတဲမးတုၤလၢမုၢ်ဆ့ၣ်ဝီနံၤဘျီန့ၣ်နီၤ, ဖုတယီၢ်န့ၣ်နီၤ ခဲန့ၣ်ကဝီၤတံၢ်ဃာ်ဝဲအတဝီဒီးလုၢ်ဖိနဲၣ်ဖိမိၢ်မိၢ်နီၢ်နီၢ်နီၤ, ကဝီၤတံၢ်ဃာ်မတၤဝံၤလီၤ အိၣ်က့ၤဝဲဒ်န့ၣ်လီၤတဲဝဲ. တနံၤဘၣ်တနံၤ တနံၤဘၣ်တနံၤနၤ, ပှၤပကတဲလီၤလၢဖါတံၢ်နီၤ အဝဲကူၣ်အၢကူၣ်သီထီၣ်တဂၤန့ၣ် တဲဝဲနီၤ, တၢတဘျီန့ၣ် ကူၣ်အၢကူၣ်သီဝဲကဆီကစၢ်န့ၣ်မ့ၢ်နီၤ, တၢ်လဲၤအီၣ်ဘၣ်တၢ်ဒိးတၢ်လၣ်တစဲးဖိလီၤတဲဝဲ, တၢ်ဃ့ဒီးကစၢ်မိၢ်မိၢ်နီၢ်နီၢ်လီၤနီၤ, သးအၢထဲန့ၣ်ညါနၤတဲဝဲ. ခံမံၤတမံၤနီၤန့ၣ်နီၤ အဝဲပကတဲမးခီဖျိလၢအဝဲဖုတယီၢ်န့ၣ်နီၤ မၤစၢၤဘၣ်ဝဲကဆီကစၢ်န့ၣ် အဝဲသးတမုာ်ဘၣ်နီၤ, ဂဲၤဝဲဒၣ်လၢဖုတယီၢ်ပှၤဒူဖိတဝီဖိ တကးဒံးဘၣ်နီၤ ပှၤအသးတမုာ်ဒံးဘၣ်နီၤ, အသးတမုာ်ဒံးဘျီန့ၣ် တဲဝဲဒၣ် အတၢ်န့ၣ်ဒ်လဲၣ်ခီလဲၣ် တဲတဘၣ်ဘၣ်နီၤ, အတၢ်န့ၣ်ကူၣ်ဝဲဖုတယီၢ်ဒ်လဲၣ်ဒ်နၤ ပှၤပျၢ်လီၤဝဲတၢ်မုၢ်ဃၢ်တဲဝဲ, ပျၢ်လီၤဝဲတၢ်မုၢ်ဃၢ်န့ၣ်နၤ ပှၤတၢ်မုၢ်ဃၢ်ဒုန့ၣ်နၤဧၢနီၤ မဲာ်သၣ်မုာ်ယူၤနၤတဲဝဲ, တကၠိလၢဖီဖီမုၢ်ကွၢ်နၤန့ၣ်နီၤ ပှၤတၢ်ကိးပသူသီၣ်တခါ တဲဝဲလၢတဝီခိၣ်ထီၣ်န့ၣ်, နာ်က့သ့ၣ်န့ၣ် တဲဝဲဝဲလီၤတဝီပူၤတန့ၢ်ဘၣ်နၤတဲဝဲ, ဖုတယီၢ်တၢ်အူတၢ်ပီန့ၣ် ဖးဆူညါတဲဝဲ ဝဲလီၤတဝီပူၤတန့ၢ်ဘၣ်နၤ ပှၤကိးပသူမးရူရူနၤ ဝံၤပှၤဒူဖိတဝီဖိသ့ၣ်တဖၣ် တုၤလၢနၢ်ဟူလီၤညါနီၤ ပျံၤတၢ်ဖုးတၢ်ဝဲသု ဒီးတဝီဆံးဘၣ်နီၤ ဒီးပှၤကညီတအါထီၣ်ယ့ၢ်ဘၣ်နၤ, ကိးပသူဝဲဘ့ၣ်ခံထံၣ်ယၤသၢထံၣ်ယၤနၤ ဝံၤတကၠိဖိပှၤဒူဖိတဝီသ့ၣ်ကလၢာ်ထီၣ်လံနၤ ဝံၤတဝီသးပှၢ်ဧၢ နနၢ်ဟူဧါနၤ, တၢ်ကလၢၤကမၢတခါအံၤဒုးလီၤပျံၤလီၤဖုးရၤမးလီၤ မတၤလဲၣ် တဲတဘၣ်မးနၤ ပှၤတဂၤဂၤကန့ၣ် ခံဂၤဂၤကန့ၣ်နၤ ပှၤတကၠိလၢပျံၤတၢ်သ့တဖၣ်အံၤဒုး အိၣ်ဟံၣ်အိၣ်ဃီတဘူၣ်လၢၤဘၣ်တဲဝဲ, လဲၤအိၣ်ဝဲလၢဖုတယီၤဟံၣ်န့ၣ်ဃဲဒၣ်, ဖုတယီၤန့ၣ် ကနၣ်တၢ်ကယၢ်ခီ ယၢ်ခီ ယၢ်ခီနီၤ ကိးပသူကိးပတီၤဝဲတဖျၢၣ်ဝဲယ့ၤတဲဝဲ, တဖျၢၣ်လီၤန့ၣ် ဖုတယီၤန့ၣ် ဆိကမိၣ်သးကလီၤမၢ်တဲဝဲ တလီၤမၢ်ဘၣ်နၤ, နမ့ၢ်တလီၤမၢ်ဘၣ်ဒုး မၤတဘၣ်ဘၣ်နီၤ, အဝဲဒုးနဒူနကွါအိၣ်လီၤဘၣ်နီၤ, ဖုတယီၤန့ၣ်နၤ တဲထီၣ်ဝဲဖိသ့ၣ်လံၤသ့ၣ်ဧၢ, စံၣ်လီၤဟံၣ်ပူၤနီတဂၤတဂ့ၤအီၤ အိၣ်ခိးသးဖဲအံၤကဲလံ, သးကလဲၤကွၢ်လၢတၢ်သီၣ်ကလုၢ်တဘျးဖိတဲဝဲ ဖုတယီၤန့ၣ် ဝံထီၣ်ဝဲဒီးထၢၣ်တၢ်ဘ့ၣ်လၢပျၢၤတဖျၢၣ်နီၤ, ဝံထီၣ်ဝဲလီၤန့ၣ် ညိလီၤဝဲဆီတဲဝဲ ဖျိးလီၤ, ဖျိး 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 ပှၤတဖျၢၣ်ဝဲယ့ၤနီၤ, ဝံတဖျၢၣ်ဝဲလီၤနၤဧၢ, တဲဝဲလီၤဂာ်ဒ်သိးတၢ်ဖးဒိၣ်ကိးပသူန့ၣ် တဲဝဲ, တၢ်ဆူးတၢ်ဆါဘၣ်အီၤ, တဲဝံကိးပသူလံနၤတဲဝဲ, ကိးပသူဒီးကိးပသူ, ကိးပသူဒီးကိးပသူနၤဧၢ, ပှၤတဖျၢၣ်ဝဲလီၤ လီၤဂာ်လီၤဃံၤ တဲဝဲလီၤဃံၤဝဲဖဲ တဝီကတီၢ်ထံးတဘိဒ်ယုာ်န့ၣ်, ဘၣ်ဒီးမိၢ်ပှၢ်ဒုးဖးဒိၣ်ညါတဲဝဲ လီၤဃံၤဝဲန့ၣ် ဘၣ်ဝဲသ့ၣ်ဖိဝၣ်ဝဲန့ၣ် ကါတဘှံးသီၣ်မး ပြူၤပြူၤပြးပြးကယၢ်န့ၣ်တဲဝဲ, ဝ့ၢ်ကြီ လီၤဃံၤဝဲန့ၣ်, ပှၤတဖျၢၣ်ဝဲန့ၣ် တၢ်ကလုၢ်ဘၣ်ဘှ့ၣ်တံၢ်ဒီး တၢ်တမံၤမးတသီၣ်လီၤဘၣ်တဲဝဲ, ဖဲတၢ်ကလုၢ်ဘှ့ၣ်တၢ်တသီၣ်လီၤဘၣ်ဆၢကတီၢ်န့ၣ်နီၤ တကၠိတၢ်ခီၣ်လီၢ်သီၣ်လၢ ပကတဲမးဖုတယီၤလဲၣ်န့ၣ်နၤ, ဟးက့ၤဝဲဘူးထီၣ် ဘူးထီၣ်ဘူးထီၣ်န့ၣ် ထံၣ်ဝဲလၢဖုတယီၤနီၤ အဝဲဒုးတၢ်မၤဝံၤလံနီၤ, ဘၣ်မနုၤဃိလဲၣ်, တၢ်လၢတၢ်ဒူန့ၣ်ကွၢ်အိၣ်လီၤ, တၢ်လၢတၢ်ဆူၣ်န့ၣ် ဘၣ်မၤလီၤကၢ်အီၤဒီး, ဖုတယီၤန့ၣ်တဲလီၤကဲ ဖိသ့ၣ်လံၤသ့ၣ်နီၤ, ဒ်သိးသးဒုးတမံၤလၢသးတဲဂ့ၤလီၤသးတမံၤဘၣ်, နသုသ့ၣ်ညါဝဲ ယစုကံခီၣ်ခံ ယတၢ်သ့တၢ်ဘၣ်လီၤတမ့ၢ်ယၤနၤ, ပှၤသ့ၣ်ညါလီၤ ဖုဧၢ, အါကိၢ်အါထါနၤလီၤဖု တဝီဖျၢၣ်အံၤ, တဝီသးပှၢ်ဒီးနၤလီၤနီၤ, ဘၣ်ဃးလၢတၢ်အူတၢ်ပီသရၣ်ဒီးမ့ၢ်ဒၣ်နၤလီၤဖုဧၢတဲဝဲ မ့မ့ၢ်ဒ်န့ၣ်ဂ့ၤလံဖုဒံး, ဘၣ်နီတမံၤဘၣ်နီၤ, ဆိကမိၣ်ဆိကမးတၢ်တဂ့ၤနီၤ, ခဲမုၢ်ဆ့ၣ်န့ၣ် သုလဲၤကွၢ်ဝဲဖဲတဝီဃၢၤန့ၣ် သုကထံၣ်လီၤ, သနာ်က့အမိၢ်ပှၢ်ဒုးဟးဂီၤလံ, သးမၤဟးဂီၤလၢာ်လံမ့ၢ်နီၤ, နာ်က့အိၣ်တ့ၢ်က့ၤအလီၢ်လၢ ပကတဲမးသ့ၣ်ကၢ်ဝၣ်ကၢ်အလီၢ်လီၤတဲဝဲ ခဲန့ၣ်ဘျီန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ် တၢ်ပျံၤတၢ်ဖုးစးတစဲးဖိနီၤ, ခဲန့ၣ်နၤ ဘၣ်နီၤနီၤဒုးမ့ၢ်တ့ၢ်ဝဲဖု ပကတဲမးဟံၣ်အိၣ်တနီၤလီၤမ့ၢ်နီၤ, တီၢ်ပြၢတနီၤ တဲဝဲတုၤလၢမုၢ်ဆ့ၣ်ဝီလီၤနီၤ, ဒ်သိးဖုတယီၤတဲန့ၣ် အဝဲသ့ၣ်လဲၤကွၢ်ဝဲတဲဝဲ, အဝဲသ့ၣ်လဲၤကွၢ်ဝဲန့ၣ် ထံၣ်ဝဲတပှၢ်တၢၢ်လီၤ, ဒီးအၢၣ်အလီၢ်န့ၣ် တဲဝဲဒၣ်သ့ၣ် တဲဝဲတဖိးဟုနီၤ, သ့ၣ်န့ၣ် ပထဲခီၣ်ကံၣ်ဒုၣ်ဒိၣ်န့ၣ် ခီၣ်ကံၣ်ဒုၣ်သ့ၣ်တဖၣ်န့ၣ် ပှ့ၤကါလီၤဝဲဒ်န့ၣ်နၤ, တဲဝဲဒၣ်အိၣ်ဝဲအလီၢ်န့ၣ်နၤ, လီၤဂာ်သိးပှၤကညီတဂၤဒုးကဘၣ်လီၤဖးဒိၣ်ညါတဲဝဲ, ပှ့ၤဘၣ်နီၤနီၤဒီးကွၢ်တၢ်န့ၣ် အလီၢ်အကျဲန့ၣ် ထံၣ်က့ၤဝဲန့ၣ်နီၤ ကိးပူၤအီၣ်မးတဂၤ တဂၤတဂၤဒီး တၢ်မုၢ်ဃၢ်ဒီးတကးသုနၤတၢ်ဒုး သနာ်က့န့ၣ်နီၤ ဖုတယီၤန့ၣ် တပျံၤတၢ်တဖုးတၢ်တဘၣ်ယိၣ်ဘၣ်ဘီတၢ်နီတမံၤဘၣ်နီၤ, အဖိအလံၤသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီတၢ်လီၤနီၤ. ဖုတယီၤန့ၣ်ထီဘိန့ၣ် ကဘၣ်ဟ့ၣ်ဆူၣ်အီၣ်ဝဲပှၤသ့ၣ်တဖၣ်န့ၣ် အဂံၢ်အဘါလီၤတဲဝဲ, ဘၣ်မနုၤဃိလဲၣ် ဘၣ်ယိၣ်လၢကပျံၤတၢ်မ့ၢ်နီၤ. အိၣ်ဝဲယံာ်ထီၣ်ယံာ်ထီၣ်ယံာ်အလီၢ်န့ၣ်နီၤ မ့ၢ်ဘၣ်တဲလၢအဖုန့ၣ်နၤ ဖဲတၢ်ဒိးတၢ်လၣ်ကစၢ်န့ၣ် တၢ်အူတၢ်ပီသရၣ်န့ၣ်နီၤ သူဝဲတၢ်အူတၢ်ပီကနဲတဂ့ၤတဝါဘၣ်လီၤတဲဝဲ. သူအီၣ်တၢ်တမံၤဂ့ၤတမံၤဂ့ၤန့ၣ်နီၤ အါတက့ၢ်လၢအဝဲ တအီၣ်ဒီးတအီၣ်ဒီးယ့ၢ်ဘၣ်နီၤ. သနာ်က့န့ၣ် ပာ်အုၣ်ဂီၤဝဲဒ်န့ၣ်နီၤ ပှၤလဲၤဃ့အီၣ်ဒီးတဒုးအီၣ်ဝဲညီယ့ၢ်ဘၣ်နီၤ. သနာ်က့န့ၣ် ဟံၣ်ဖိဃီဖိတဒၢးန့ၣ် တဲဝဲပံဒံဒီဒၢးနီၤ. ခဲန့ၣ်ဘျီန့ၣ် တဲဝဲတယံာ်တမီၢ်လီၤန့ၣ် တဝီသးပှၢ်လၢအခိၣ်ထီၣ်န့ၣ်ဟဲလံနီၤ. တဝီသးပှၢ်လၢပကတဲမး တဝီခိၣ်ထီၣ်န့ၣ်ဟဲလီၤလီၤတဲဝဲ. ဟဲလီၤဝဲဘူးထီၣ်ဘူးထီၣ်ဘူးထီၣ်လီၤန့ၣ်နီၤ ပှၤလူၤစးဝဲဒၣ်ဖုတယီၤ ဖုတယီၤဟံၣ်အိၣ်ဖဲလဲၣ်နီၤ. တဝီသးပှၢ်နၤဧၢ ပှၤန့ၣ်ကဲတဲဝဲ. ပှၤဒူဖိတဝီဒုးနဲၣ်အီၤဖဲန့ၣ်နီၤ ဒုးနဲၣ်အီၤဖဲန့ၣ်နီၤန့ၣ် ပှၤတဝီသးပှၢ်န့ၣ်ဒီး ပှၤတဂၤခံဂၤလီၤယ့ၢ်ဘၣ်နီၤ. ဟဲဒၣ်ဒုးဒီးတၢ်ကိၢ်တၢ်ကဲၤဂ့ၢ်ဂီၢ်အူလီၤယ့ၢ်လီၤတဲဝဲ. ကွၢ်နီၣ်ကၠိလၢဖုတယီၤဟံၣ်ပူၤန့ၣ်နၤ ဒီးဖျီၣ်ဒိၣ်ဖုတဲဝဲ နၤန့ၣ်တဝီသးပှၢ်နၤ. ဒ်သိးတဲဒုးဘၣ်မုာ်ဒိၣ်ဖုဘၣ်ခိၣ်ထံနၤ သးဒုးတဝီသးပှၢ်တဲဝဲ. အိ အဝဲအံၤဒုးဒိၣ်ဖုဧၢနီၤ လိၣ်မးနၤတၢ်မၤစၢၤတမံၤမံၤနီၤ လိၣ်မးတၢ်မၤစၢၤဒုးတမံၤဘၣ်တကးဘၣ် ခံမံၤသၢမံၤန့ၣ်နီၤ လိၣ်မးတၢ်မၤစၢၤဖးဒိၣ်ညါ. အဝဲအံၤန့ၣ်နီၤ လဲၤထီၣ်အိၣ်တကိးကွၢ်နၤလၢဟံၣ်ပူၤတတဲတတီၤဖိဘၣ်ကသ့ဧါနၤနီၤ အဲၣ်ဒိးတဲတကိးကွၢ်တနၤဒိၣ်ဖု. အိ သ့လီၤဒိၣ်ဖုဧၢနီၤ သးတဝီဒုးသးတူၢ်လိာ်ပှၤညီဒုး ဒီနံၤဒီနၤလီၤလီၤ ပှၤတမှံၤတပျီၤလၢဆၢလၢ်မ့ၢ်ဂ့ၤ နီၤလၢတဝီခိၣ်ထီၣ်မ့ၢ်ဂ့ၤနီၤ သးတူၢ်လိာ်အီၤခဲလၢာ်လီၤဒီး သးအံၤသးတခွဲးဆါတၢ်ဒူၣ်တၢ်ဆၢဘၣ်တဲဝဲ. လဲၤထီၣ်ဆ့ၣ်နီၤဝဲကျိးကျးကျိးကျးနၤ ဆ့ၣ်နီၤဝဲဃဲနၤ. ပှၤဒိၣ်ဖုဧၢနီၤ အဝဲဒုးမ့ၢ်မၤကရူၢ်မၤကမၣ်နၤမ့ၢ်ဂ့ၤနီၤ အဝဲဒီးမ့ၢ်ဆိကမိၣ်ကမၣ်နၤမ့ၢ်ဂ့ၤနီၤ မ့ၢ်မၤအၢမၤသီနၤမ့ၢ်ဂ့ၤနီၤ နာ်က့န့ၣ်နီၤ ပျၢ်ပတၢ်ကမၣ်နၤဒိၣ်ဖု နာ်က့နၤ သးပှၤဒူဖိတဝီဖိဒုး ခဲအံၤဒုးတၢ်ကဲထီၣ်သးဒီးနၤတဂၤနီၤ ဟူးတကဲဂဲၤတကဲလၢၤဘၣ်နီၤ လၢမဟါတဟါလံနၤတဲဝဲ. နာ်က့သ့ၣ်န့ၣ်နီၤ ပှၤတဂၤဒ်လဲၣ်ခီလဲၣ် အမိၢ်ပှၢ်တကုာ်န့ၣ်ဒုး အုၣ်ထီၣ်လံနီၤ ချံပဲနၤတဲဝဲ. သနာ်က့န့ၣ် အဃိသၣ်ခံတကုာ်န့ၣ်နီၤ ပှၤတဲတၢ်ဒုးတဲတၢ်သီၣ်ကနးနၤတဲဝဲ. နာ်က့န့ၣ် နအီၣ်ဝဲမီၤထူ နဒုးအီၣ်မီၤကျိဒီးအီၣ်မီၤကျိ, နဒုးအီၣ်မီၤထူဒီးအီၣ်မီၤထူနီၤ ပစိာ်သီၣ်ဒုန့ၣ် တနၤခံနၤလံ ပှၤတဂၤဒုတသံဘၣ်နၤ အဝဲအိၣ်ဒ်န့ၣ်လီၤတဲဝဲ မ့ၢ်အမိၢ်ပှၢ်တကုာ်ဒုနကွၢ်တဘူၣ်လၢၤဘၣ် တဲဝဲအုၣ်ထီၣ်လၢာ်လံ အဃိသတးဃံလၢာ်လီၤတသံဘၣ်တဲဝဲ ဖုတယီၢ်န့ၣ် ကနၣ်လၢယၢ်ခီ ယၢ်ခီ ယၢ်ခီလီၤဒီး အဝဲဒုးကဘၣ်မ့ၢ်ဖဲတဂၤဃီဃီနီၤ ကူၣ်အၢကူၣ်သီဝဲသးပှၤဒူဖိတဝီဖိမ့ၢ်ဂ့ၤနီၤ ကူၣ်အၢကူၣ်သီဝဲကဆီကစၢ်မ့ၢ်ဂ့ၤဒုး ကဘၣ်မ့ၢ်ပှၤသ့ၣ်တဖၣ်န့ၣ်လီၤ ပှၤတဂၤလီၤမ့ၢ်နီၤ ခဲလီၤဖုတယီၢ်န့ၣ် ဆိကမိၣ်ဒၣ်အဆၢကတီၢ်န့ၣ်နီၤ ပှၤတဲထီၣ်က့ၤဝဲဒ်လဲၣ်န့ၣ် ပှၤခံမံၤတမံၤဒီး ဒိၣ်ဖုဧၢနီၤ အဝဲဒုးပှၤတဂၤန့ၣ်ဘၣ်တကးဘၣ်တဲဝဲ အဖိအမါသ့ၣ်တဖၣ်န့ၣ် ဆိက့မၤဒီဒၢးန့ၣ်တဲဝဲ ကလဲၣ်တဲတဘၣ်မးနၤ ဟံၣ်ဖိဃီဖိတဒၢးန့ၣ်တဲဝဲ နာ်က့န့ၣ်နီၤ အဝဲနဲၣ်ကၠိယၤလၢတဝီဆၢလၢ်တဲဝဲ ဖဲသုတဝီအံၤတဲဝဲ မ့ၢ်တဝီသးပှၢ်ဟဲမၤဘျါက့ၤသးဖိသးမါဒ်အံၤနီၤ သးကစၢ်န့ၣ်နီၤ တဘၣ်နီတမံၤဘၣ် သးဖိသးမါမ့ၢ်လီၤ မ့ၢ်ဘျါန့ၣ်ကဲလီၤနီၤ ခဲန့ၣ်ဘၣ်ဒီးဒုးကလိၣ်ဘၣ်နၤနၤဒိၣ်ဖုဧၢနီၤ အဝဲဒုးဒီးဝံသးစူၤနီၤ တိစၢၤမၤစၢၤဝဲပှၤထံၣ်ပကဲဝဲပှၤကူပှၤကညီမိၢ်ဖိဒ်သိးလီၤတဲဝဲ ဖုတယီၢ်န့ၣ်နၤ ကနၣ်တၢ်ယၢ်ခီ ယၢ်ခီ ယၢ်ခီ အကွၢ်တအိၣ်ဘၣ် ဒိၣ်ဖုအကွၢ်တအိၣ်ဘၣ်နီၤ အဝဲဒုးမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ အဝဲဒုး အိၣ်ခိးတတဲာ်တီဖိဘၣ်ကသံယၤနၤတဲဝဲ ခဲန့ၣ်ဘျီဒီးတဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ်နီၤ ပှၤတမှံၤသ့ၣ်တဖၣ်တဲထီၣ်က့ၤဝဲကဲဒိၣ်ဖု မ့မ့ၢ်ဒ်န့ၣ်ဒီးမၤကရီတစဲးဖိနီၤ လိၣ်ဘၣ်တၢ်မၤစၢၤဒုး ကိၢ်ကိၢ်ဂီၤဂီၤလီၤနၤတဲဝဲ အိ ဒ်န့ၣ်ဧါ ကဲ မ့မ့ၢ်ဒ်န့ၣ်န့ၣ် အိၣ်ခိးသးဖဲသးဟံၣ်သးဃီယီၤ ဟးနါကံၣ်နါကိၤထီၣ်တဂ့ၤနီၤ အဝဲန့ၣ်နီၤ သးကလဲၤကွၢ်လၢသးမါဃုာ်တဖျၢၣ် သးကလဲၤတဲကျၢၤဘၣ်သးဖိသးမါအံၤတဲဝဲ ဖုတယီၢ်န့ၣ် သးပှၢ်နာ်က့သ့ၣ်န့ၣ်နီၤ မ့ၢ်ပှၤကညီတဂၤလၢခိၣ်ဘှံးခံဘှံးနီၤ ပှဲၤဂံၢ်ပှဲၤဘါနီၤ လီၤဂာ်တၢ်အိၣ်ဆူၣ်အိၣ်ချ့ဂ့ၤမးပှၤန့ၣ် အဝဲထိလီၤဝဲခိၣ်လၢအမါဃုာ်န့ၣ် ဖးယံာ်ညါတဲဝဲ တကၠိန့ၣ်ပၢၢ်ထီၣ်လံနီၤ ဟးက့ၤဝဲဆီၣ်ဆီၣ်ဆီၣ်ချ့မးနၤတဲဝဲ ကဲ တဝီသးပှၢ် အဝဲဒုးပကက့ၤထီၣ်လီၤနီၤ ကတုၤလၢတဝီဒုးဘၣ်သ့ၣ်မုၢ်ဟါနၤ ဒ်သိးတဲန့ၣ်မုၢ်ဟါလီၤယဲလီၤတဲဝဲ က့ၤလီၤန့ၣ် ဝံထီၣ်ဝဲဒီးထၢၣ်တၢ်ဘ့ၣ်လၢန့ၣ်နီၤ တၢ်ဖိတၢ်လံၤလၢအရ့ဒိၣ်ရ့ဒိၣ်န့ၣ်ဝဲ ဝံထီၣ်ဝဲလီၤန့ၣ်နီၤ တချုးလဲၤထီၣ်ဝဲန့ၣ် တဲဝဲနီၤ ဘါထီၣ်ဝဲဖီပယါစ့ၢ်န့ၣ် တဲထီၣ်ဝဲဒ်လဲၣ်န့ၣ် ကဲ ဖံဖးဒိၣ်ဖုဖးဒိၣ်ဧၢနီၤ အံးထွဲကွၢ်ထွဲယၤ ယကလဲၤတၢ်တဘျီညါအံၤနီၤ ပူၤဖျဲးဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးနီၤ ခဲဒုးသးလိၣ်ဘၣ်သုတၢ်မၤစၢၤလီၤနီၤ တဲထီၣ်ဝဲဒ်န့ၣ်နီၤ ဝံတဝီသးပှၢ်ဒီးပှၤဒူဖိတဝီန့ၣ် ကွၢ်သးယၢ်ခီယၢ်ခီန့ၣ် ကၠီၣ်ထံသးယ့နၤ ဖုအဝဲဖုတယီၢ်န့ၣ်နီၤ အဝဲဃ့ထီၣ်ဝဲဒီးဖုဖးဒိၣ်ဖံဖးဒိၣ်ဒ်န့ၣ်လီၤန့ၣ် ဘူၣ်ထီၣ်ဘါထီၣ်တၢ်ဘျီန့ၣ် ဖျိးလီၤတဲဝဲ ကဲ တဝီသးပှၢ်ဖျိးလီၤတဲဝဲ ခဲန့ၣ်ဘျီန့ၣ် တဲဝဲနီၤ ကိးသးတဝီသးပှၢ်န့ၣ် က့ၤထီၣ်ဝဲလၢတဝီခိၣ်ထီၣ်နံၣ်လီၤနီၤ က့ၤလီၤတဲဝဲ က့ၤ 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 က့ၤနၤ ပှၤဘူးလီၤလၢ ပှၤဖီမုၢ်လီၤဒီး ပှၤမံထီၣ်ဘူးဒၢးဘူးဒၢးလံနီၤ တဝီဒုဒိၣ်န့ၣ် ဖုတယီၢ်တဝီတဲဝဲ က့ၤတုၤဝဲဒၣ်ဖဲတဝီဘျီန့ၣ် တဲဝဲဒၣ်ကွၢ်ဝဲဒၣ်လၢတဝီကတီၢ်ထံးတဘူးတယံၤဘၣ်န့ၣ် ထံၣ်ဝဲပှၤဟံၣ်တဖျၢၣ်ဒီး ပှၤဟံၣ်တဖျၢၣ်ဒုး ပှၤတမှံၤတပျီ ပှၤတမှံၤတပျီဝဲလဲၣ်နီၤ ပှၤဒူဖိတဝီဒုးပှဲၤပှဲၤဝဲဟံၣ်ပူၤန့ၣ်နီၤ ဘၣ်နီၢ်နီၢ်ဒုးနၤ ဒီးအံၣ်အုထါအီသံးအီမံၤဒီးအိၣ်လီၤနီၤဒီးနီၤ တၢ်န့ၣ်ဒုးကဘၣ်မ့ၢ်ဖဲပှၤသံဂၤန့ၣ်ဟံၣ်လီၤမးနီၤ အဝဲသံတဂၤသံလၢ်ဘၣ်ဒီးဝဲလီၤပျံၤတပှၢ်လီၤမးနီၤ ခဲန့ၣ်နၤ တဝီသးပှၢ်တဲထီၣ်ဝဲကဲ အဝဲအံၤန့ၣ်နီၤ ဒိၣ်ဖုဧၢနီၤ နကွၢ်ကွၢ်နီၤ ဟံၣ်တဖျၢၣ်န့ၣ်လီၤနီၤ တၢ်ကဲထီၣ်သးဒီးဟံၣ်ဖိဃီဖိဒ်န့ၣ်တဲဝဲ သနာ်က့န့ၣ်နၤ ကဲ ပကထိလီၤခိၣ်ဖဲဟံၣ်လၢပကလဲၤလီၤတဲဝဲ အဝဲသ့ၣ်န့ၣ်မၤချ့ထီၣ်ဝဲခီၣ်တစဲးဖိဘျီနီၤ က့ၤဝဲဘူးထီၣ် ဘူးထီၣ် ဘူးထီၣ်န့ၣ်နီၤ တဝီသးပှၢ်န့ၣ် က့ၤတုၤဝဲဟံၣ်ခီၣ်ထံးနၤ တဲထီၣ်ကဲ ဖိသ့ၣ်လံၤသ့ၣ်ဧၢနီၤ အဝဲဒီးသုးယံၤထီၣ်သးဒီး တၢ်ကၠိၣ်တကုာ်န့ၣ်တဘျးဖိတဲဝဲ အဝဲဒုးပလဲၤကိးသရၣ်တုၤလံတဲဝဲနီၤ ဖုယီၢ်န့ၣ်တဲဒၣ် သးဒုးသးဟဲမၤစၢၤသုဒူဖိတဝီဒ်န့ၣ်ဒီးနီၤ နာ်က့ဒုးသးတမ့ၢ်သရၣ်ဘၣ်နီၤ ဖုတယီၢ်န့ၣ်ကွၢ်လီၤနၤ ကွၢ်လီၤန့ၣ် တဲဝဲနီၤ ဝ့ၢ်ဒီးအဝဲထံၣ်ထီၣ်ဝဲဖုတယီၢ်န့ၣ်နၤ ဝ့ၢ်ဒီးပှၤတဂၤဒုးအလိၤဒုးပိာ်ထီၣ်လၢာ်လံ တဲဝဲနီၤ စုအခီၣ်န့ၣ်လီၤဂာ်သွံၣ်သွံၣ်တအိၣ်လၢၤဘၣ်သံလံမး ဒ်သိးကလံၤဖံးအဝဲညီန့ၣ်တဲဝဲ နာ်က့သ့ၣ်န့ၣ် လၢအခိၣ်တကိးန့ၣ်နၤ ဒူဟၢနၤဧၢ ခိၣ်သၣ်ဃံလၢာ်လီၤတဲဝဲ ဝ့ၢ်ဝဲကွၢ်ဝဲဖုတယီၢ်န့ၣ် ဝ့ၢ်ခိၣ်သၣ်ဃံလၢာ်လီၤပျံၤလီၤဖုးရၣ်နၤတဲဝဲ ကွၢ်ဝဲဖုတယီၢ်န့ၣ်နၤ ဝ့ၢ်အ့ၣ်ဃံမဲဖဲန့ၣ်နၤ လီၤဂာ်ဒ်သိးတဲတၢ်ဒုးတဲတၢ်တဘၣ်ဘၣ်တဲဝဲ ဘၣ်ဒီးကပှံၤထီၣ်ဖုတယီၢ်ဖးဒိၣ်ညါနၤ ဖုတယီၢ်န့ၣ်ကွၢ်လီၤကယီကယီကယီန့ၣ် နၤဂ့ၤဂုာ်မးခိၣ်သၣ်ဃံယဲလီၤနီၤ ဖုတယီၢ်န့ၣ်နၤ ဖဲအဝဲဂ့ၤဂုာ်ခိၣ်သၣ်ဃံဆၢကတီၢ်န့ၣ်နီၤ တဲထီၣ်က့ၤဝဲပှၤအိၣ်လၢဖီပယါစံးမဲာ်ညါသ့ၣ်တဖၣ်န့ၣ် ကဲဖိသ့ၣ်လံၤသ့ၣ်နီၤ ပျဲဆိတစဲးဖိနီၤ ကဲန့ၣ်ဖုတယီၢ်န့ၣ် လဲၤတုၤဘူၣ်ထီၣ်ဘါထီၣ်ဝဲဖီပယါစံးနီၤ ဝံၤလီၤန့ၣ်နီၤ ဃ့ထီၣ်တၢ်ဒီး ဖုဖးဒိၣ်ဖံဖးဒိၣ်ဒ်န့ၣ်အသိးတဲဝဲ ဃ့ထီၣ်ဝဲတၢ်ဒ်န့ၣ်လီၤန့ၣ်နီၤ ဖုတယီၢ်န့ၣ်နီၤ ပှၤကွၢ်လီၤဝဲနၤ ပှၤတဝီသးပှၢ်ဧၢနီၤ နတဲလၢအဖိအမါဆိက့ဒုးသးမၤဘျါန့ၢ်လီၤနီၤ သးကူစါယါဘျါန့ၢ်လီၤနီၤ နာ်က့သ့ၣ်န့ၣ်မ့ၢ်လၢအကစၢ်န့ၣ်နီၤ သးကူစါယါဘျါဒုးတန့ၢ်ဘၣ် ဘၣ်မနုၤအဃိလဲၣ်န့ၣ် အဝဲအံၤစးထီၣ်လၢအညၣ်ဘီၣ်ဂၤတုၤလီၤလီၢ်ခဲအံၤန့ၣ်နီၤ ပှၤပှၤဒုးသူတၢ်ဒုး ဘၣ်ဃးလၢတၢ်အူတၢ်ပီဒုးမၤအၢမၤသီတၢ်လဲၤလဲၤလီၤနီၤ. အဂ့ၤတကွဲးဘၣ်တအိၣ်ဘၣ်နီၤ. ဘၣ်ဃးလၢတၢ်အူတၢ်ပီသ့ၣ်တဖၣ်အံၤ က့ၤဂဲၤက့ၤအီၤလီၤ, က့ၤအီၣ်က့ၤအီၤလီၤနီၤ. အဝဲအံၤဒုးပှၤတဂၤဒုးဘၣ်သ့ၣ်သ့ၣ်န့ၣ်နီၤ မ့မ့ၢ်လၢပကတဲမးနဘူၣ်သးလၢသံအဃိသၣ်ဃံဒီးသံယဲၢ်ဒုးသးမၤဘၣ်လီၤ. ဘၣ်မနုၤဃိလဲၣ် သးမၤဟးဂီၤက့ၤဝဲတၢ်အူတၢ်ပီသ့ၣ်တဖၣ်မ့ၢ်ဝံၤလီၤန့ၣ် ဘၣ်သ့ၣ်သ့ၣ်အဃိသၣ်ဃံန့ၣ်နီၤ ကဆီလဲသးတဘျီဃီလီၤန့ၣ် ကကဲထီၣ်က့ၤပှၤသံလီၤ. အဃိသၣ်ဃံလၢာ်န့ၣ် အနီၢ်ကီၢ်န့ၣ်နီၤ တမ့ၢ်လၢအမိၢ်ပှၢ်လၢၤဘၣ်, တမ့ၢ်လၢကစၢ်ဃိသၣ်ဃံလၢၤဘၣ်. မ့ၢ်ဝဲတၢ်အူတၢ်ပီလၢအသူတ့ၢ်သ့ၣ်တဖၣ်အံၤ တၢ်က့ၤအိၣ်ဖှိၣ်ဖဲန့ၣ်လီၤ ဟးထီၣ်တန့ၢ်ဘၣ်. ပှၤမၤဟးဂီၤတၢ်တန့ၢ်ဘၣ်နီၤ. သနာ်က့သးမၤဟးဂီၤဒီးအကစၢ်ဒုးကသံလီၤတဲဝဲ. ကဲ နသုဆိကမိၣ်ဆိကမးယါလဲၣ်, နသုပာ်ယံာ်ယံာ်ယါတသ့ဘၣ်နီၤ. တၢ်သ့ၣ်တဖၣ်ကဲထီၣ်က့ၤလၢအတၢ်ထုးဃၢနီၤ, ကဘၣ်က့ၤလံက့ၤဝဲတဘၣ်ဘၣ်မးနီၤ. ပှၢ်ကၠိတဝီသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီနၤဝ့ၢ်ဖု တၢ်လၢဖုတယီတဂၤဒီးမိၢ်နီၢ်မုၢ်နီၤ, ခဲန့ၣ်သံကွၢ်သံဒိးထီၣ်ဝဲဖိမါန့ၣ်နၤ တဝီသးပှၢ်န့ၣ်. ကဲ ဒိၣ်မုၢ်ပှၢ် ကဲ ဖိသ့ၣ်လံၤသ့ၣ် နသုဆိကမိၣ်ဆိကမးယါလဲၣ်အံၤ သုပၢ်တဂၤအံၤ ဒ်သိးဖုတယီတဲဝဲတၢ်ဂ့ၢ်တၢ်ကျိၤဝဲအံၤ နသုဆိကမိၣ်ကွၢ်ဒံး. အဝဲဒုးပာ်ယံာ်ယံာ်ဒုးတညီဘၣ်, လီၤပျံၤတလီၤပျံၤယံာ် လီၤဆီလီၤဆီရၤမး. အမိၢ်ပှၢ်တကုာ်ဒုးနအုၣ်နဖံးထီၣ်လၢာ်လံတဲဝဲ. ခံဘျီန့ၣ် အမါန့ၣ်ဒီးဟီၣ်ဒီးယဲလီၤနီၤ, မၤတဘၣ်ဘၣ်နၤ, ပှၢ်မ့မ့ၢ်လၢအဃိသၣ်ဃံလၢာ်န့ၣ် ဘၣ်ဒီးဒုး အဝဲအမိၢ်ပှၢ်တကုာ်မးဒီးဂဲၤထၢၣ်မ့ၢ်န့ၢ်ဒုးကဒီးဖိဝဲဖုတယီခါအံၤ ခါအံၤနၤ, ပှၢ်မဲာ်သၣ်န့ၣ်နၤ အိၣ်မးလံဟဲနၤတဲဝဲ. ပှၢ်တကၠိနၤဧၢ အါထီၣ်ဝဲကိာ်ပူၤန့ၣ်လီၤ ဂၤဒ်သိးကအီၣ်နၤန့ၣ်တဲဝဲ. ဖုတယီန့ၣ်ကွၢ်လီၤဝဲန့ၣ် တမ့ၢ်လၢကစၢ်လၢၤဘၣ်, မ့ၢ်ဝဲတၢ်အူတၢ်ပီလၢတဂ့ၤတဝါဘၣ် စိကမီၤက့ၤအိၣ်ဖှိၣ်ဖဲန့ၣ်လီၤနီၤ. ခံန့ၣ်အမါန့ၣ်ဒီးဟီၣ်ဒီးယဲ အဖိလံၤသ့ၣ်တဖၣ်န့ၣ်တဲထီၣ်ဝဲန့ၣ်နီၤ. အဝဲအံၤဒုးဒ်သိးအဝဲဖုတယီတဲန့ၣ်ဘၣ်လီၤနီၤ, သးဝၤအံၤလၢန့ၢ်ထီၣ်သးသီသီခါလံ, အိၣ်တဝီဒုးတဝီတဘျုးဖျၢၣ်ညါနီၤ, ပှၤပျံၤပှၤဖုးဘၣ်အီၤနီၤ. သနာ်က့ပှၤယူးယီၣ်ပာ်ကဲအီၤ ပှၤတဲဒၣ်ဒီးလၢအမုာ်နာ်က့သ့ၣ်နီၤ, ခီဖျိလၢအဝဲန့ၣ်ပာ်ဒိၣ်ပာ်ထီအသးနီၤ, အိၣ်ဒီးတၢ်ရ့ပှၤခူပှၤကညီန့ၣ်နီၤ, အါတက့ၢ်လၢပာ်ဒိၣ်ပာ်ထီအသးဒီးမၤဆူးမၤဆါပှၤညီဒုး ဒ်သိးသးသ့ၣ်ညါသမျးဒုးဖးအါညါ သးတဲအီၤ ပီၢ်ယၢ်လီၤနသး, နတၢ်သံသးဘၣ်န့ၣ်အိၣ်လီၤ သူအီၤကျဲလၢအဂ့ၤနီၤ, နာ်က့န့ၣ် တဒိကနၣ်ယၤဘၣ်. သနာ်က့န့ၣ် အၢၣ်လီၤယၤနီၤ, သနာ်က့န့ၣ် တဲဝဲသးတမၤလၢၤဘၣ်, သးတမၤလၢၤဘၣ်ခါန့ၣ် သးနၢ်ဟူဒုးဖးယံာ်လံ. အဝဲအံၤန့ၣ်နီၤ ကဘၣ်မ့ၢ်ဒီး ကစၢ်တၢ်ဒီးကစၢ်န့ၣ် က့ၤဂဲၤက့ၤအီၤလီၤနီၤ. အမါန့ၣ်ထံၣ်ထွဲဝဲသ့ၣ်ညါပိာ်ခံဒ်န့ၣ်ဒၣ်, တၢ်လၢတၢ်အူတၢ်ပီသရၣ်နီၤ အၢအၢသီသီတဂၤန့ၣ်မ့ၢ်နီၤ. ခဲန့ၣ်ဘျီန့ၣ်နီၤ တဝီသးပှၢ်တဲထီၣ်ကဲ အဝဲဒုးမၤတဘၣ်လၢၤဘၣ်နၤဧၢနီၤ, ဒိၣ်ဖုတယီ အဝဲဒုးတၢ်ခဲလၢာ်ဒုးကအါလီၤလၢနစုပူၤလီၤနီၤ. ပှၢ်ဖုတယီန့ၣ်နၤ တဲထီၣ်ကဲ မ့မ့ၢ်ဒ်န့ၣ်နီၤ ကဲ အဝဲဒိၣ်မုၢ်ပှၢ်နီၤ, ကဲအဝဲဒၣ်ဖိဒိၣ်ကၢ်လံၤနီၤ, လံၤဖိဖိဖိသ့ၣ်တဲဝဲ နာ်က့သ့ၣ်န့ၣ် သုဆိကမိၣ်ဆိကမးယဲလဲၣ် သုပၢ်တဂၤအံၤ ဘၣ်နီၢ်နီၢ်ဒီးတဲထီၣ်က့ၤဝဲအဖိလံၤသ့ၣ်တဖၣ်န့ၣ် ကွၢ်လၢနၤလီၤဖုဧၢနီၤ. အမါဒီးတဲထီၣ်ဝဲယဲ ကွၢ်လၢနၤလီၤ ဒိၣ်ဖုပှၢ်ဧၢ အဝဲမၤတဘၣ်လၢၤဘၣ်နီၤ. သနာ်က့ဒီးမိၢ်ပှၢ်တကုာ်အုၣ်လၢာ်လံဒီး အကစၢ်တဂၤ အဃိသၣ်ဃံဘျီဃိလဲၤလိာ်လီၤထံယၤတဘၣ်လီၤယဲဘၣ် န့ၣ်တဘျုးသီလံတဲဝဲ. ကဲ မ့မ့ၢ်ဒ်န့ၣ်နီၤ တီပြါသးယံၤထီၣ်စဲးဖိလီၤ. ပှၢ်တကၠိဝဲဆိးနီၤလီၢ်ခံ ပှၤတီပြါသးယံၤထီၣ်စဲးဖိတဲဝဲ. ပှၤတီပြါသးယံၤထီၣ်စဲးဖိလီၤန့ၣ် ဖုတယီန့ၣ် ထုးထီၣ်ဝဲတပၢၤဟီၣ်ခိၣ်ဒ်သိးစတံဖျၢၣ်တဲဝဲ သနာ်က့န့ၣ်နၤ ထးဒီဖျၢၣ်လီၤနၤ. အိၣ်မးကကြ့ဒ့သူပ့ၤန့ၣ်တဲဝဲ. အိၣ်ဒီးအ့ကွဲးနီၤ အိၣ်ဒီးမတၤဒုမတၤဒုလၢတဲတဘၣ်ဘၣ်တဲဝဲ. ပှၢ်တပၢၤလၢတပျၢၤဖးန့ၢ်နၤတဲဝဲ. ဖုတယီန့ၣ်နီၤ ပှၢ်ပာ်လီၤဝဲတပၢၤလၢန့ၣ်ခဲန့ၣ်ဃဲနီၤ. ပာ်လီၤဝဲတပၢၤလၢန့ၣ်ဖဲန့ၣ်ဃဲလီၤန့ၣ် ထုးထီၣ်ဝဲလၢအထၢၣ်ပူၤန့ၣ် ဃီတဘိတဲဝဲ. ဃီတဘိန့ၣ် ဆံးဆံးဖိလီၤတဲဝဲဒၣ် ကအိၣ်ဖဲတထးလီၤနီၤ. သနာ်က့န့ၣ် ဃီဆံးဆံးဖိတဘိန့ၣ် ပာ်လီၤဝဲဒၣ်ဖဲတပၢၤလၢန့ၣ်ကပၤန့ၣ်ဃဲနီၤ. တကၠိဘျီန့ၣ်နၤ ထုးထီၣ်ဝဲဒီးခိၣ်ဖၢၣ်သူသူတဘ့ၣ်နီၤ. ခိၣ်ဖၢၣ်သူသူတဘ့ၣ်လီၤဂာ်ဒ်သိးတၢ်ဘ့ၣ်န့ၣ်တဲဝဲလီၤဂာ်ခိၣ်ဖၢၣ်နီၤ. ကဲ သီၣ်သဲတဂ့ၤအီၤတဲဝဲ. ပှၢ်တကၠိဖုတယီန့ၣ်နၤ ပှၢ်ဘါထီၣ်က့ၤဝဲဖီပယါစံးဖၠၣ်နီၤ. ဃ့ထီၣ်တၢ်ဒီးဖုဖးဒိၣ်ဖံဖးဒိၣ်မတၤဝံၤလီၤန့ၣ်နၤ ရိးလီၤတၢ်အူတၢ်ပီလံ ဖုတယီတဲဝဲ. ဖုတယီန့ၣ်ရိးလီၤနီၤ ရိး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 နၤ ပှၢ်တဖျၢၣ်ဖိနၤဧၢနီၤ ကလံၤန့ၣ်နၤ အိၣ်ဖဲလဲၣ်အိၣ်ဖဲလီၤတဲဘၣ်ဘၣ်နၤ. ဖဲတဝီပူၤန့ၣ်နၤ ကလံၤန့ၣ်ဟဲမးဟူ ဟူ ဟူနၤ အိၣ်ပှၤပျံၤပှၤဖုးတၢ်နၤဧၢ ပှၤကစံၣ်လီၤလီၤနၤ. သနာ်က့တဝီသးပှၢ်န့ၣ်တဲဝဲယ့ စံၣ်လီၤနီတဂၤဂ့ၤ စံၣ်လီၤနီတဂၤဂ့ၤနီၤ အိၣ်အီၤဂၢၢ်ဂၢၢ်နီၤ. အဝဲအံၤန့ၣ်နီၤ မ့ၢ်ဝဲတၢ်သ့တၢ်ဘၣ်အစိကမီၤလီၤနီၤ. ဖုတယီန့ၣ်နၤ ရိးလီၤရိးရိးတဖျၢၣ်ဖိလီၤနၤဧၢ တဲဝဲဒၣ်ဖဲ တၢ်အူတၢ်ပီသရၣ်လၢအအၢသီသီတဂၤ အဃိသၣ်ဃံလိၤန့ၣ် နၤဝ့ၢ်ကိးပသူလံနၤဧၢ တဲဝဲ. အကစၢ်န့ၣ် အါထီၣ်ဝဲကိာ်ပူၤန့ၣ် နၤကိးပသူနၤဝ့ၢ်တကၠိဝဲဒ်သိးတၢ်သူသူဖိန့ၣ်သ့ၣ်တဖၣ်န့ၣ် တဲဝဲဒၣ်. လီၤဂာ်နကွၢ်ဒုးနကွၢ်အီၤဖီသ့လီၤနီၤ နကွၢ်အီၤဖီသ့လီၤတဲဝဲ. နာ်က့န့ၣ် ဖုတယီန့ၣ်တဲထီၣ်ဝဲဒ်လဲၣ်န့ၣ် တဘၣ်မၤစိာ်ပှၤခူပှၤကညီနီတဂၤဂ့ၤနီၤဖဲအံၤ ဟးက့ၤထီၣ်ဃီန့ၣ် ဟးက့ၤဝဲလီၤဖဲတပၢၤပူၤအံၤအီၤနီၤ. ကွၢ်တၢ်န့ၣ်နၢ်လိၤလီၤယံၤဘၣ်ဒီး ဘၣ်မနုၤအဃိလဲၣ် တၢ်ဖုတယီဒုးအတၢ်ဆူၣ်န့ၢ်အီၤဒ်န့ၣ်လီၤန့ၣ်နီၤ ဂဲၤဝဲဖုတယီတန့ၢ်ဘၣ်တဲဝဲ. တၢ်ကသူသ့ၣ်တဖၣ်န့ၣ် ဟးထီၣ်ဝဲဝဲ တၢ်ဃိသၣ်ဃံလၢအလိၤန့ၣ် ကယီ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 တဲဝဲ တုၤလၢလီၤမၢ်လၢာ်လီၤန့ၣ်နီၤ ဖုတယီန့ၣ်နၤ ထုးထီၣ်ဝဲဃီတဘိလီၤန့ၣ်နီၤ ဖျီၣ်တံၢ်ဃာ်ဝဲဒၣ်ဒီး ခိၣ်ဖၢၣ်သူသူဘ့ၣ်န့ၣ် ခရာနၤ, ဖီၣ်တံၢ်ဃာ်လီၤဘိၣ်ဘံဝဲဃ့ဃ့ဖိနၤ အိၣ်ဆိးတံၢ်ဃာ်ဝဲတဝီလီၤန့ၣ်နီၤ ရိးလံဒီးတၢ်အူတၢ်ပီန့ၣ်ဝဲရိးရိးရိးတဖျဲးနၤ က့ၤဆူလီၤက့ၤဖဲထၢၣ်ပူၤန့ၣ်ဃဲနၤ, ဆူလီၤဝဲဖဲထၢၣ်ဝံၤလီၤန့ၣ်နီၤ တကၠိၢ်ဖိသတူၢ်ကလာ်န့ၣ် တဲဝဲဒၣ်ဖဲတၢ်အူတၢ်ပီသရၣ်အၢသံသံနီၤ အမိၢ်ပှၢ်ဒုးသံလံ အဃိသၣ်ဃံတသံဘၣ်န့ၣ် နကစၢ်ဧၢ အဃိသၣ်ဃံဖျၢၣ်တလီၤဂာ်ပှၤဃိသၣ်ဃံလၢၤနီၤ, လီၤပျံၤလီၤဖုးနၤဧၢ, ဘီၣ်ပာ်လီၤကအိ မဲာ်သၣ်ချံလီၤကအိတဲဝဲ, တၢ်န့ၣ်တသီခံသီလံတၢ်တလီၤဂာ်ပှၤကညီလၢၤနီၤ, ဝ့ၢ်တဝီသးပှၢ်ဒီးပှၤဒူဖိတဝီဒီးအဖိအမါသ့ၣ်တဖၣ်န့ၣ် ကွၢ်လီၤဝဲန့ၣ် အုၣ်အုၣ်ဒီးယါဂီၢ်လီၤ, ဘၣ်ဒီးဒုးဂ့ၤလၢဖုတယီလီၤ, အဝဲမ့ၢ်ဖုတယီဒုးဘၣ်ဒီးကအိၣ်ညီယါလဲၤလိၤဒုး, အမိၢ်ပှၢ်တကိးဒုး အုၣ်ထီၣ်ဒုး နအိၣ်ဟံၣ်ပူၤဘူၣ်ဝဲလဲၣ်, ကနၢဖးရၤနၤ, အဝဲအံၤနကွၢ်ဒ်န့ၣ် ကဲထီၣ်က့ၤဝဲဒ်သိးပှၤကၠိၣ်တကုာ်မိၢ်မိၢ်နီၢ်နီၢ်သံဝဲဂ့ၤဂ့ၤဝါဝါန့ၣ်လီၤ. ဖုတယီတဲထီၣ်ကဲ အဝဲအံၤန့ၣ်ဂ့ၤလံနီၤ တဝီသးပှၢ်ဝံၤဒီးလံ ခဲမုၢ်ဆ့ၣ်ဒုးလဲၤခူၣ်လီၤလီၤ မၤဂ့ၤမၤဝါထီၣ်က့ၤသံလံ. အဝဲအံၤန့ၣ်နီၤ ဘၣ်ဃးလၢတၢ်အူတၢ်ပီတဂ့ၤတဝါဘၣ် အိၣ်ဖဲတပၢၤဖျၢၣ်ပူၤန့ၣ်နီၤ သးကမၤဟးဂီၤက့ၤခဲလၢာ်လီၤ. အဝဲအံၤန့ၣ် သးကဘၣ်က့ၤမၤဟးဂီၤက့ၤဒီး မ့ၣ်အူဖးဆါတဝီန့ၣ်မ့ၢ်နီၤ, တၢ်သ့ၣ်တဖၣ်န့ၣ် ကဘၣ်မၤဟးဂီၤက့ၤလီၤ. နမ့ၢ်တမၤဟးဂီၤက့ၤဘၣ်န့ၣ်နီၤ အဝဲဟးလၢကလံၤကျါကလီကျါ မ့ၢ်ဘၣ်ပှၤတဂၤဂၤန့ၣ်နီၤ ပှၤတဂၤန့ၣ် ကဲထီၣ်ပှၤနါသံလီၤ တဝီသးပှၢ်ဧၢ တဲဝဲ. ဝ့ၢ်ဒီးကွၢ်လၢနမၤဘၣ်န့ၣ်နၤ ဒိၣ်ဖုဧၢ, ဝဲဒုးလီၤကမၢကမၣ်ရၤမးနၤ, ထံၣ်ဘၣ်ဒုးထံၣ်ဘၣ်နီတဘျီဘၣ်နၤ, ဝ့ၢ်နတၢ်သံတၢ်ဘၣ်တဂၤ မ့ၢ်လဲၤန့ၢ်ယံာ်ဖဲလဲၣ် ဒိၣ်ဖု. ပှၤတဝီသးပှၢ်န့ၣ် သံကွၢ်သံဒိးထီၣ်ဝဲဒ်န့ၣ်လီၤန့ၣ်နီၤ, ဖုတယီန့ၣ်တဲထီၣ်ဝဲဒ်လဲၣ်ဒ်လဲၣ်န့ၣ်, သးန့ၢ်လၢသးဖုဖးဒိၣ်သးဖံဖးဒိၣ်လီၤနီၤ. ကဲ ကးထံကးကိၢ်တၢ်တဂ့ၤနီၤ ကးဘၢထီၣ်က့ၤဒီးယၣ်န့ၣ်တဲဝဲ ခဲန့ၣ်နၤ ပှၤကၠိၣ်တကုာ်န့ၣ်နီၤ ပှၤကးဘၢထီၣ်က့ၤဝဲဒီးယၣ်မိၢ်မိၢ်နီၢ်နီၢ်လီၤန့ၣ်နီၤ, ခဲန့ၣ်ဘၣ်တဲလၢအဖုၣ်န့ၣ်နီၤ, ဖုတယီန့ၣ်တဲထီၣ်ဝဲကဲ အဝဲအံၤန့ၣ် သးကသံကွၢ်သုနီၤ, မ့ၢ်ဧါတမ့ၢ်ဧါနီၤ, သနာ်က့န့ၣ် မ့မ့ၢ်ဒီးတဲလၢမ့ၢ်, မ့တမ့ၢ်ဘၣ်တဲလၢတမ့ၢ်ဘၣ်မ့ၢ်နီၤ. အဝဲအံၤန့ၣ်နီၤ ဘၣ်ဃးလၢနပၢ်အတၢ်သ့တၢ်ဘၣ်သ့ၣ်တဖၣ်အံၤ သိၣ်လိဂုာ်နဲၣ်လိနသုအိၣ်တဂၤဂၤယၤဒီး ပှၤကၠိၣ်အမါန့ၣ်နၤ တဲထီၣ်ဝဲသးဒုးတမၤလိဘၣ်သးနီတဘျီလီၤယဲၢ်ဘၣ်တဲဝဲ, ဖုအဝဲဒိၣ်ဖုပှၢ်တယီဧၢတဲဝဲ, ကဲလၢနဖိနလံၤကျါမ့ၢ်နီၤ, ခဲန့ၣ်တၢ်အူတၢ်ပီသရၣ်ဖဲသံတဂၤန့ၣ်နီၤ အမါန့ၣ်သံကွၢ်သံဒိးထီၣ်ဝဲအဖိလံၤန့ၣ်, ကဲဖိမုၣ်ဖိခွါဧၢ, တကျၢၤသုပၢ်ဒုးခိၣ်လီၤဘၢတသံဒံးဘၣ်န့ၣ်, ဘၣ်ဃးလၢတၢ်သ့တၢ်ဘၣ်မ့ၢ်နီၤ တၢ်အူတၢ်ပီသ့ၣ်တဖၣ်န့ၣ် မၤလိသုတဂၤဂၤဒီးတဂၤဂၤဧါ တမၤလိပှၤနီတဂၤဘၣ်တဲဝဲ, မ့ၢ်တမၤလိသုဘၣ်န့ၣ် ဘၣ်နီတမံၤဘၣ်. ဖုတယီန့ၣ်ကွၢ်လီၤက့ၤတၢ်, မ့ၢ်တမၤလိဘၣ်သုဘၣ်ဒုး တၢ်ကီတၢ်ခဲတအိၣ်ဘၣ်နီၤ အကွၢ်တအိၣ်ဘၣ်ကဲ, မ့မ့ၢ်ဒ်န့ၣ် တဟါညါဒုး ပကစိာ်သီဂုာ်လိာ်သးယါလီၤနီၤ. စးထီၣ်ဖဲန့ၣ်နီၤ ဖုတယီန့ၣ် စိာ်သီစၢၤဝဲနီၤ တဲပျးဝဲဘၣ်ဃးလၢပှၤဂ့ၤဝဲတၢ်အူတၢ်ပီနီၤ, တၢ်အူတၢ်ပီဒီးအဂ့ၤဒ်န့ၣ်နီၤမ့ၢ်နီၤ, စံးပျးဝဲအဂ့ၢ်အကျိၤနီၤ ဒီဒီနၤတဲဝဲ တုၤလၢမုၢ်ဆ့ၣ်ဝီဘျီန့ၣ်နီၤ ပှၤတ့ထီၣ်န့ၢ်က့ၤဝဲပှၤတဂၤန့ၣ်နၤ တလါမိၢ်မိၢ်နီၢ်နီၢ်နီၤ ပှၤဘိၣ်ထီၣ်လၢချီၣ်ထိပူၤ ပှၤပာ်လီၤဝဲဖဲတလါဘျီန့ၣ် ပှၤယီၤထီၣ်လၢပှၢ်ယီၤပူၤန့ၣ်လီၤ. တၢ်သွၣ်ခိၣ်လီၤတံၢ်လီၤဆဲးတအိၣ်ဘၣ် ဆၢကတီၢ်ဖဲန့ၣ်တဲဝဲ တိၤဖဲန့ၣ်ခူၣ်လီၤသးဖဲလီၤနီၤ, လိၤဖဲန့ၣ်ခူၣ်လီၤသးဖဲလီၤတဲဝဲ သနာ်က့တပာ်ပနီၣ်ဝဲတၢ်သွၣ်ခိၣ်လီၤတံၢ်လီၤဆဲးဘၣ်တဲဝဲ, ပှၤလၢညါတသိးန့ၣ်နီၤ ဖးယံာ်လံတဲဝဲ ခံနုာ်လီၤန့ၣ် တဲဝဲတုၤဝဲပှၢ်ပူၤလီၤဒီး ခူၣ်လီၤက့ၤဝဲနီၤ ဒ်သိးဖုတယီန့ၣ်နီၤ ပှၤကညီအလုၢ်အလၢ်နာ်ဝဲသ့ၣ်ခိၣ်မုၢ်ဃါနီၤ, တၢ်သ့ၣ်တဖၣ်န့ၣ် တဲဝဲနီၤ အါက့ၤဝဲဒၣ်ဆံကူဆံကၤဒီးသ့ၣ်ခိၣ်မုၢ်ဃါ ထိကဖၣ်သးကမဲာ်ဝဲမၤဂ့ၤမၤဝါဝဲဒ်န့ၣ် ခူၣ်ဘံၣ်ခူၣ်ဘၢလီၤဝဲဝံၤလီၤန့ၣ်နီၤ ပှၤဒူဖိတဝီဖိဒီးအဖိအမါဒီးဖုတယီန့ၣ် ထိးလီၤခိၣ်ဒီးဟဲက့ၤက့ၤဝဲဒၣ်လၢတဝီပူၤန့ၣ်လီၤ. ဟဲက့ၤလီၤတုၤလၢတဝီလီၤန့ၣ် ဖုတယီန့ၣ်တအိၣ်ဖဲအဟံၣ်လၢၤဘၣ်တဲဝဲ, ဖုတယီန့ၣ်က့ၤအိၣ်သကိးက့ၤဝဲတဝီသးပှၢ်နီၤ တဝီသးပှၢ်န့ၣ်စံးဘျုးစံးဖှိၣ်အီၤဒိၣ်မးနီၤ တဝီသးပှၢ်န့ၣ်စံးဘျုးစံးဖှိၣ်အီၤလီၤဒီး မ့ၢ်ဘၣ်တဲလၢဖုန့ၣ်နီၤ အဝဲဖုတယီန့ၣ်အိၣ်ဖဲန့ၣ်တနံၤယဲတဲဝဲ တုၤလၢလဲၤပူၤကသးတနံၤလီၤန့ၣ် တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ်နီၤ က့ၤလီၤဆှၢက့ၤဝဲဖုတဝီလၢအကစၢ်တဝီန့ၣ်လီၤ. က့ၤလီၤဆှၢက့ၤဝဲဖုတဝီလၢအကစၢ်တဝီလီၤန့ၣ်နၤ မ့ၢ်ဘၣ်တဲလၢအဖုန့ၣ်နီၤ ပှၤဖုတယီန့ၣ်အိၣ်က့ၤဝဲဖဲအကစၢ်တဝီန့ၣ်ဝဲ တနံၤဘၣ်တနံၤ တသီဘၣ်တသီနီၤ ပှၤတၢ်ဆၢကတီၢ်ဒုးလဲၤသးဖးယံာ်မးယါတဲဝဲ ပှၤတကၠိန့ၣ် ပှၤတမှံၤဟဲထီၣ်ဝဲခံဂၤတဲဝဲ, ပှၤတမှံၤဟဲထီၣ်ဝဲခံဂၤန့ၣ်နၤ ပှၤဟဲတဘျီဃီန့ၣ်နၤ တစးတၢ်နီတမံၤဘၣ်တဲဝဲ, တဘျီဃီန့ၣ် ဟဲတခီလီၤလၢဖုတယီဟံၣ်န့ၣ်တဲဝဲ, ဝဲဖု, ဒိဖျိ တဝီသးပှၢ်အိၣ်ယၤနၤ ဒိဖုတၢ်, ဝံၤ အဝဲပကတဲမးဖုတယီန့ၣ်နၤ ဘၣ်လၢဘျးရှးနီၤ, ဘၣ်လၢပှၤသူထီၣ်ဟံၣ်အဆၢကတီၢ်ဒီး ယ့ၢ်လီၤတဲဝဲပိၢ်န့ၣ်နီၤ, ဘၣ်နီၢ်နီၢ်ဒုးဒိးထီၣ်ဟံၣ်ခိၣ်ဒီးဝံၤတနီၤဒီးယံာ်လံ တၢ်ကိၢ်ဂၤဆၢကတီၢ်န့ၣ်တဲဝဲ, ဖုတယီန့ၣ်ကွၢ်လီၤဘျးနီၤ ဘၣ်လၢပှၤကဆီကွၢ်ကစၢ်တဂၤဒီး ဖုအဝဲဖုတယီမၤဘျါဝဲခီလၢညါန့ၣ်တဂၤတဲဝဲ, ဟဲထီၣ်ဝဲဘူးထီၣ်ဘူးထီၣ်ဘူးထီၣ်နၤ က့ အဝဲအံၤနီၤ အဝဲဒိၣ်ဖုပှၢ်ဧၢနီၤ ဟဲထီၣ်အိၣ်တကိးနၤဒုးတုၤလီၤလံနၤ, အၢ ဒီးသူၣ်ခုသးခုယံၤနၤ, စးထီၣ်ဖဲသုပှ့ၤကဆီဝံၤသုက့ၤလီၤဒီးလီၤမၢ်စၢၢ်လိၤတဲဝဲ တထံၣ်လၢသုပၢၢ်ထီၣ်နီတဂၤလၢၤဘၣ်နၤ, ဒီးသးတယုၢ်ဘၣ်သုယၤဒီး ပလီၢ်သုဒၣ်သုကျဲၤထီၣ်ပှ့ၤကဆီဒီးဘၣ်နၤ, အပှၤဒိၣ်ဖုပှၢ်ဧၢတဲဝဲ ဟဲတဘျီညါဒုးတမ့ၢ်လဲၤပှ့ၤကဆီဘၣ်နၤ လိၣ်ဘၣ်နတၢ်မၤစၢၤတမံၤနၤ ဒိၣ်ဖုနၤ ဆိကမိၣ်ဆိကမးယဲလဲၣ်နီၤ သနာ်က့ဒုးလိၣ်ဘၣ်နတၢ်မၤစၢၤဒုးတမံၤလၢဆံးဆံးဖိဘၣ်, လိၣ်ဘၣ်နတၢ်မၤစၢၤဒုးလိၣ်ဘၣ်ဖးဒိၣ်ညါဒိၣ်ဖုဧၢ. ခဲန့ၣ်ဘျီန့ၣ် ဖုတယီန့ၣ် ကနၣ်တၢ်ကယီကယီကယီကဲ မ့မ့ၢ်ဒ်န့ၣ်နီၤ နသုလိၣ်ဘၣ်ယတၢ်မၤစၢၤဒိၣ်ဒိၣ်မုၢ်မုၢ်တဘၢဘၢအံၤညါန့ၣ်နီၤ တဲပျးဝဲဒ်နီၤ မတၤဒုးတၢ်ဂ့ၢ်တၢ်ကျိၤလဲၣ်နၤ. ခဲန့ၣ်ဘျီန့ၣ်နၤ ကဆီကွၢ်ကစၢ်န့ၣ်နၤဧၢ ကွၢ်ဃီၤက့ၤဝဲဖုတယီန့ၣ်နၤ ပှၤတမ့ၢ်ဘၣ် ဒိၣ်ဖုဧၢ ဒ်အံၤလီၤနီၤ. အံၤ အဝဲဒၣ်ပဟဲလၢညါ ပဟဲပှ့ၤကဆီန့ၣ် ပဟဲဒၣ်လွံၢ်ဂၤတမ့ၢ်ယၤ အၢ နသုဟဲလွံၢ်ဂၤ လၢအကျါတဂၤန့ၣ် ဒိၣ်ဖုတဂၤန့ၣ်နီၤ အမါန့ၣ်မ့ၢ်ကဲထီၣ်သးဒ်လဲၣ်တဲတဘၣ်ဘၣ်. စးထီၣ်ဖဲလဲၤဃုအီၣ်ဃုအီၣ်တၢ်နီၤ ဟးက့ၤဝဲန့ၣ်နၤ မုၢ်ဘၣ်န့ၢ်အီၤတဲဝဲ, မုၢ်ဘၣ်န့ၢ်အီၤလီၤန့ၣ်နီၤ သနာ်က့အဖိန့ၣ်ဟးက့ၤလံ အကစၢ်န့ၣ်ဟးက့ၤလံဘၣ်. အပၢ်န့ၣ်စးထီၣ်ယ့နီၤ တမ့ၢ်ဘၣ် ဖိခွါဧၢ, နာ်က့မိၢ်မိၢ်တဟးက့ၤဒီး အၢ မိၢ်မိၢ်ဟးက့ၤလီၢ်ခံန့ၣ်ဝဲ အိၣ်ခိးအိၣ်ခိးဖးယံာ်ညါ တဲဝဲ သနာ်က့န့ၣ်နၤ တထံၣ်ပၢၢ်ထီၣ်ဘျီဒီး အပၢ်န့ၣ်စးထီၣ်ယ့ နသုလဲၤဃုအီၣ်တၢ်န့ၣ် ကျဲဖဲတဘိလဲၣ် ကျဲဖဲန့ၣ်ဖဲန့ၣ် တဲပျးဝဲဘျီန့ၣ် လဲၤဃုက့ၤအမါဒီးအဖိဒီးအဝၤန့ၣ်နီၤ လဲၤဃုက့ၤဝဲဒၣ်အမါန့ၣ် ထံၣ်ဝဲအမါန့ၣ် လီၤဃံၤဝဲဒၣ်လၢအဝဲတဝီဃၢၤန့ၣ်, လီၤဃံၤဝဲတဝီဃၢၤန့ၣ်နၤ လီၤဂာ်ဒ်သိးတနီၣ်သူၣ်နီၣ်သးလၢၤဘၣ်နီၤ ခဲန့ၣ်ဘျီဒီး ဟးက့ၤပုၢ်ဝဲအမါန့ၣ်, ဟးက့ၤပုၢ်ဝဲအမါလၢတဝီဘျီန့ၣ်နၤ ခဲန့ၣ်စးထီၣ်ဖဲန့ၣ် အမါန့ၣ်နၤ မတၤဒုးဆါလဲၣ် မတၤဒုးတၢ်ကဲထီၣ်သးဒ်လဲၣ်တဲဘၣ်ဘၣ်. မုၢ်နၤခီန့ၣ်နီၤ တမံဘၣ်နီၤ သူၣ်ဂဲၤဖးကျုနၤ အ့ၣ်လီၤစုအ့ၣ်လီၤခီၣ်နၤ ခိၣ်ဖရူနၢ်ဖးရၢနၤဧၢ နာ်က့န့ၣ် ကိးလီၤသးလၢယၤယၤလဲၤလဲၤလီၤနီၤ နာ်က့န့ၣ်နၤ နီၢ်ကီၢ်န့ၣ် အဝဲန့ၣ်မ့ၢ်ဒၣ်နီၢ်ပိာ်မုၣ်ပိာ်မၢၤနီၤ နီၢ်ကီၢ်န့ၣ်တကြၢးတဲလိာ်သးဒ်န့ၣ်ဘၣ်တဲဝဲ, နာ်က့ဆဲးဒူဆဲးဟ့သးနၤ အိၣ်ထီၣ်အိၣ်လီၤတၢ်န့ၣ် လီၤဂာ်ဒ်သိး ပကတဲမးနီၤ တၢ်ကဲထီၣ်သးဒီးမံၤထံယၤဒုးတဘၣ်ဘၣ်နၤ ဒိၣ်ဖု, သနာ်က့နတၢ်လဲၤခီဖျိအိၣ်နီၤ နသ့ၣ်ညါတၢ်ဒ်အံၤ ဘၣ်သ့ၣ်နလဲၤကွၢ်ကွၢ်တဘျးဖိနကသ့ၣ်ညါလီၤနီၤ. မုၢ်ဆါခီန့ၣ်မံလီၤတဲဝဲ တနီၣ်အီၣ်မ့ၤအီထံဘၣ်နၤ, မုၢ်နၤခီန့ၣ်ဂဲၤထၢၣ်န့ၣ် မဲာ်သၣ်အိၣ်မးလံဟဲ, ကိးဖရူနၢ်ဖးရၢနၤဧၢတဲဝဲ. ခဲန့ၣ်ဘျီဖုတယီန့ၣ် ကနၣ်တၢ်ကယီကယီကယီ, နာ်က့တၢ်မ့ၢ်တၢ်ဒၢးအကျီအမံၤမံၤဧါ ဒီးတဲတဘၣ်ဘၣ်နၤ, အၢဒီးလဲၤကွၢ်ကွၢ်တဘျးဖိဒိၣ်ဖု အဝဲဒီးလိၣ်ဘၣ်တၢ်မၤစၢၤလီၤနီၤ, နာ်က့ဘၣ်ဃးလၢစုဘိးခီၣ်လဲနီၤ ဘၣ်ဃးလၢဘိးလဲသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ, ပအံးထွဲကွၢ်ထွဲတိစၢၤမၤစၢၤနၤသ့လီၤ. ဖုတယီန့ၣ် ကွၢ်ဃီၤက့ၤဝဲဒၣ်ကဆီကွၢ်ဒီးအသကိးနီၤ ဖဲဘှီဝဲခီၣ်တၢ်ကဲထီၣ်သးတဂၤန့ၣ်မ့ၢ်နီၤ. အဝဲဒုးတဘၣ်ဒုးတဘၣ်နီတမံၤဘၣ်ဒိၣ်ဖု, နာ်က့န့ၣ်နီၤ ခိးကနၣ်ကွၢ် သနာ်က့သုမံတ့ၢ်ကွၢ်တနၤဘၣ်ကသ့ဧါနၤ, အီသ့လီၤသ့လီၤဒိၣ်ဖု, နသုမံတ့ၢ်တနၤမ့ၢ်သ့န့ၣ်နီၤ အဝဲဒီးဟါလီၤခီဒီးသးဖိသးလံၤမ့ၢ်ဟဲက့ၤဒီးသးမါန့ၣ်, သးကတဲကျၢၤဘၣ်ဒ်နီၤ နာ်က့ဒီးသုတဝီဒုးကဖးယံာ်ညါသးဆိကမိၣ်န့ၣ်, ဒီးယံာ်ဝဲသုဒိၣ်ဖု, သနာ်က့နက့ၤလီၤကွၢ်နီၤ အဝဲမ့ၢ်ဘၣ်လၢပကတဲမးနီၤ ကျဲမ့ၢ်ဘူးဒုးကိညၣ်ဒံးတဲဝဲ, မ့ၢ်တရံးယံာ်ထီၣ်ကျဲတကုာ်ဒုးကဘၣ်တနံၤဒီးတမုၢ်ထူၣ်ညါတဲဝဲ. သးဆိကမိၣ်ဒီးဒ်န့ၣ်နၤ ဒိၣ်ဖုကဲ မ့မ့ၢ်ဒ်န့ၣ်နီၤ ကိးဘှံးအိၣ်သးနီၤ အီထံအီနိ, သနာ်က့ဒီးသးကဖီမ့ၤဖီထံဒ်နၤ. ဖုတယီန့ၣ်နီၤ ကရီဒိထီၣ်မ့ၤဒိထီၣ်ထံဖီတ့အီၣ်တၢ်မံနီၤ တကၠိဒီးအဖိအမါတဟဲက့ၤတုၤလီၤယဲလီၤတဲဝဲ ခဲန့ၣ်ဒီးအီၣ်မ့ၤအီထံမတၤဝံၤလီၤန့ၣ်နီၤ ဖုတယီန့ၣ် ကွၢ်ဃီၤက့ၤအမါန့ၣ်ဃဲဃဲဃဲနၤ. ကဲ ပှၤမုၣ်ပှၢ် အဝဲအီၣ်မ့ၤအီထံဝံၤလီၤနီၤ တချုးလၢမံဂဲၤဒံးဘၣ်ဒီး အဲၣ်ဒိးတဲသကိးနၤစဲးဖိနၤ. ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်နၤ ပှၤဖုပှၢ်နီၤ အမါန့ၣ်နၤ ဟဲဆ့ၣ်နီၤဖဲခဲန့ၣ်ဃဲနီၤ. ခဲန့ၣ်တဲထီၣ် အဝဲဒုးတမ့ၢ်တၢ်ဂ့ၢ်တၢ်ကျိၤနီတမံၤဘၣ်နီၤ အဝဲပှၤမုၣ်ပှၢ် ဘၣ်မနုၤဃိလဲၣ်န့ၣ်နီၤ ဒိၣ်ဖုတဂၤခံဂၤအံၤ လိၣ်ဘၣ်တၢ်မၤစၢၤဒိၣ်ဒိၣ်မုၢ်မုၢ်လီၤ. အပူၤကွံာ်လၢညါဟဲထီၣ်ပှ့ၤကဆီန့ၣ် ဒီသကိးလွံၢ်ဂၤ လၢအကျါဒိၣ်ဖုတဂၤန့ၣ် အမါန့ၣ်မ့ၢ်တၢ်ကဲထီၣ်သးဒီးဒ်လဲၣ်တဲဘၣ်ဘၣ်. သနာ်က့ဒီးတဲဝဲအပိၢ်န့ၣ်နီၤ မုၢ်ဆါခီဒုးမံဒီနံၤလီၤ. မုၢ်နၤခီတမံဘၣ် သူၣ်ကဲၤဖးကျူအ့ၣ်လီၤစုအ့ၣ်လီၤခီၣ်နီၤ ကွၢ်တၢ်န့ၣ် မဲာ်သၣ်အိၣ်မးလံဟဲ ခံတိၢ်တိၢ်သၢတိၢ်တိၢ်နၤ ဒူဒူဟ့ဟ့ရၤမးနီၤ ကလဲၤကွၢ်ကွၢ်တဘျီဘိနီၤ တၢ်ဆါတခိၣ်န့ၣ် မတၤဒုးတၢ်ဆါလဲၣ်တဲတဘၣ်ဘၣ်နၤ. ခဲန့ၣ်ဘျီန့ၣ်နၤ အမါန့ၣ်နၤ တဝံဒိၣ်ခံဃၢဘၣ်နီၤ ဘၣ်ဃးလၢဖုတယီဟးမၤစၢၤပှၤခူပှၤကညီသ့ၣ်တဖၣ်န့ၣ်နီၤ တူၢ်လိာ်ဝဲခဲလၢာ်လီၤနီၤ. ခဲန့ၣ်တဲထီၣ်က့ၤဝဲအၢဒီးပှၤဖုပှၢ်လဲၤတိစၢၤမၤစၢၤကွၢ်ဒ်နီၤ နာ်က့ဒီးဖဲနသ့နသ့ဒီးနမၤကွၢ်နီၤ မ့ၢ်ဘျါဒီးဘၣ်သ့ၣ်သ့ၣ်ဒီး အကစၢ်ဒီးကသူၣ်ခုသးခုဖးဒိၣ် အန့ၣ်မ့ၢ်ကဆီကွၢ်ဒီးဒိၣ်ဖုကတဲထီၣ်ဝဲ သးလိၣ်အတၢ်မၤစၢၤဒုးဖးဒိၣ်နီၤ အကစၢ်ဒုးဟဲထီၣ်ချုးဘၣ်တဲဝဲ ဘၣ်မနုၤဃိလဲၣ်န့ၣ် ကဘၣ်အံးထွဲကွၢ်ထွဲဒၣ်အမါတဂၤန့ၣ်နီၤ, ပျဲလီၤလၢကီးလးဒ့တဘူၣ်ဘၣ်နၤ, ပျဲလီၤလၢကီးလးဒ့န့ၣ် လူၤဖီၣ်ပှၤထိၣ်လူၤဖးဝဲဆီနၤ, ဘၣ်လူၤအ့ၣ်ဝဲဆီ လူၤအ့ၣ်ဝဲထိၣ်ဝဲဆီပှၤ ဘၣ်ယိၣ်လၢကအ့ၣ်ဘၣ်ဖိဒံဖိသၣ်လီၤအံၤ, ကဘၣ်အိၣ်ဃာ်ဝဲမးမးလီၤ တုၤစံၣ်လီၤဝဲကီးလးဒ့ဘၣ်နၤ. အိ တဘၢဘၢန့ၣ်ညါနၤ ဒိၣ်ဖုတဲဝဲ, တဘၢဘၢန့ၣ်ညါအဃိန့ၣ် ပဟဲထီၣ်လၢအဝဲပဒိၣ်ဖုသဝီသးပှၢ်အဝဲ ဖါတယီအံၤ ပလိၣ်ဘၣ်န့ၣ် တၢ်ဂ့ၢ်တၢ်ကျိၤန့ၣ်န့ၣ်နီၤ မၢလဲၤကွၢ်ကွၢ်တဘျီဖိဒ်န့ၣ်လီၤ. အိ ဘၣ်နီတမံၤဘၣ် ဘၣ်နီတမံၤဘၣ်နီၤ, နာ်က့ဒီးကွၢ်ယၤနီၤ သနာ်က့လဲၤအီၤ အဝဲပှၤဖုပှၢ်တဘၣ်နီတမံၤဘၣ်. သးဝဲဒီးခဲမုၢ်ဆ့ၣ်ဒီးကဘၣ်လဲၤလၢသံလၢဃုာ်န့ၣ်နီၤ ကလဲၤမၤပျီက့ၤဝဲတၢ်လီၢ်တက့ၢ်န့ၣ်ဒံး, ဘၣ်ဒီးသးလီၤဘှံးလီၤတီၤယ့ၣ်နီၤ အီၣ်မ့ၤဝံၤဒီးသးကမံလီၤ. ဖါတယီတဝီသးပှၢ်တၢ်အူတၢ်ပီသရၣ်မါန့ၣ်နီၤ က့ၤဝဲလၢဒၢးပူၤဒီးမံဝဲန့ၣ်လီၤ. နီၤ တုၤလၢမုၢ်ဝါလီၤနၤ ဖီတံၤအီၣ်အီၣ်မ့ၤအီထံဝံၤနီၤ, မုၢ်ဝါထီၣ်ပံလ့လ့ ပံလ့လ့နီၤ, ပဝဲပကတဲမး သရၣ်တၢ်အူတၢ်ပီဖါတယီန့ၣ် တဲထီၣ်က့ၤဝဲ အမါန့ၣ်နၤ, ကဲ ပှၤမုၣ်ပှၢ်ဧၢ ကလဲၤလီၤ. ပှၤမုၣ်ပှၢ်မ့ၢ်မ့ၢ်မ့ၢ်, စံၣ်လီၤဘျီန့ၣ် က့ၤဝဲလၢကဆီကွါတဝီန့ၣ်လီၤ. က့ၤလီၤတဲဝဲ, က့ၤတက့ၢ် က့ၤတက့ၢ် က့ၤတက့ၢ်နၤ, ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤတၢ်ကရီကဒါတၢ်ယၤတဲတဘၣ်အီၤဒီး က့ၤတုၤလၢပကတဲမးအဝဲတဝီန့ၣ် ဘၣ်လၢဖီဖီမုၢ်နီၤ, ဘၣ်လၢဖီဖီမုၢ်က့ၤဝဲလီၤဖဲတဝီဃၢၤတၢ်တကွံာ်တကွီၢ်န့ၣ် တဲဝဲနၤ လၢဒိၣ်ဖုအမါကဲထီၣ်သးတဂၤန့ၣ် နၤလၢဟံၣ်န့ၣ် တၢ်ကိးပသူလံနၤဧၢ. လီၤဂာ်လၢပှၤပိာ်မုၣ်ပှၢ်ကလုၢ်န့ၣ်ဘၣ်ဒီး ကသီၣ်မးခံကထၢ ခံကထၢနၤ ပှ့ၤပှၤဒူဖိတဝီကွၢ်ဖိတၢ်ဒီဒူၣ်န့ၣ်ဝဲ, ကိးပသူမးဧၢ, ပှၤဘူၣ်သးအီတၢ်သွံတၢ်သွဲ, ဘူၣ်သးအီတၢ်သွံတၢ်သွဲနၤ ပှၤကိးပသူထီၣ်ဝဲဒ်န့ၣ်လီၤတဲဝဲ. ဝ့ၢ်တကၠိကဆီကွါဒီးဒိၣ်ဖုန့ၣ် ကွၢ်ဃီၤဝဲဒၣ်ဖုတယီန့ၣ်ဘျါနၤ, ပှၤဒိၣ်ဖုဧၢ နကနၣ်ကွၢ်ဒ်နနၢ်ဟူလီၤမ့ၢ်ယၤဝဲအံၤ, ကနဲၣ်န့ၣ်မးန့ၣ် နလဲၤတတုၤဒံးဘၣ်နီၤ, နနၢ်ဟူအကလုၢ်လီၤ လီၤပျံၤရၣ်တဲဝဲ, နလဲၤကွၢ်ကွၢ်တဘျီဖိနၤ, ကဲ မ့မ့ၢ်ဒ်ဒီးပှၤယမၤယဲလီၤသ့ဘၣ်နီၤ, အဝဲဒီးဟဲတုၤဘၣ်လံ ကဲထီၣ်သးဒ်ဘၣ်မၤလၢအဝံၤအတဲလီၤ. ဖုတယီန့ၣ်နီၤ မၤချ့ထီၣ်ဝဲခီၣ်ဒီး ကဆီကွါန့ၣ် လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ ပှၤတကၠိဖိနၤဧၢ, အဝဲဒူဝဲဟ့နၤ ဆဲးဒူဆဲးဟ့သးလီၤနၤ ပှၤအဝၤဒီးပြဲးတန့ၢ်လၢၤ, ပှၤဒူဖိတဝီဖိဒီးပြဲးတန့ၢ်လၢၤဘၣ်နီၤ, တဘျီန့ၣ်ဒုးနၤ အဝဲညီလီၤဝဲဟံၣ်ပူၤန့ၣ် ဘၣ်ဒီးကလူၤအ့ၣ်ဖိသၣ် မ့ၢ်ကလူၤအ့ၣ်တၢ်ဖိတၢ်လံၤဟးတဲတဘၣ်ဘၣ်. တကၠိဖုတယီန့ၣ်သ့ၣ်ညါဝဲလံနီၤ, ပှၤဝဲဒုးဆူၣ်ထီၣ်ဒူထီၣ်နီၤ. ဖုယီန့ၣ်လဲၤတဘျီဃီလၢပှၤကျါန့ၣ်နၤ, ဟ့, ပတုာ်, တဘၣ်ဆဲးဒူဆဲးဟ့သး တဒူန့ၣ်ဟ့တဘၢဘၢမ့ၢ်ဘၣ်ယမနုၤလဲၣ်. ဝ့ၢ်တကၠိပှၤဒူဖိတဝီသ့ၣ်တဖၣ်တုၤလၢနၢ်ဟူထီၣ်ဝဲ ပကတဲမးနီၤ ဖုတယီကလုၢ်လီၤန့ၣ် နဝဲပတုာ်မၤခရူနၤဧၢ တၢ်မုၢ်ပှၢ်တဂၤတဲဝဲ. နာ်က့ပှၤဒူဖိတဝီသ့ၣ်န့ၣ် ကွၢ်ထံမးဝဲ ဖုတယီန့ၣ်နၤတဂၤ တဂၤတဂၤတဂၤနၤ ပှၤတကၠိထံလၢကဆီကွါဒီးအဝဲ ဒိၣ်ဖုအခီၣ်န့ၣ် ပၢလီၤန့ၣ်နၤ ဝ့ၢ်တကၠိဖိတၢ်မုၢ်ပှၢ်အဝၤ အဝၤန့ၣ် ကွၢ်စၢၤဃီၤဝဲလၢကဆီကွါအိၣ်န့ၣ် ဒီးဒိၣ်ဖုနလဲၤကိးဖုတယီဟဲက့ၤလံဧါသု, ဒီးဟဲက့ၤလံမ့ၢ်အံၤ ဖုတယီ, အဝဲကွၢ်နီၣ်ဝဲဖုတယီတဘၣ်ဘၣ် ပှၤတဂၤန့ၣ်ဘၣ်ဒီး ကွၢ်ဝဲကယီယီဒီးဖုတယီဒီး ဖုဧၢ မၤစၢၤကွၢ်ထံဒိၣ်ဖုတဲဝဲ, ပှၤသးမါတဂၤအံၤ ဒ်လဲၣ်ခီလဲၣ် တဲတဘၣ်ဘၣ်နၤ. တကၠိနၤဧၢ အမါန့ၣ်ကွၢ်ဃီၤမဲာ်သၣ်ဟံးညီနၤ, နဆိကမိၣ်နလဲၤကိးသရၣ်နာ်က့သ့ၣ်ဒုး နဆိကမိၣ်လၢနကနၢၤသးသု, ညီဝဲလဲၣ် ညီဝဲညီဝဲနၤ ပှၤတကၠိဖိဖုတယီန့ၣ်နီၤ, ထုးထီၣ်ဝဲဒၣ်လၢအထၢၣ်ပူၤန့ၣ် ထုးထီၣ်ဝဲဒ်သိးဂ့ၢ်တဲဝဲ, ဂ့ၢ်ဒ်သိးအဝဲဘံပာ်ဝဲဘံပာ်လီၤဃဲၣ်လီၤကယီ ကယီကယီကယီနီၤ ပှၤပဒူးပဒ့ၣ်ဝဲဒၣ်ထံအဝဲယံၤနၤ, ပှၤဖုတယီလဲၤဝဲဘူးထီၣ် ဘူးထီၣ်ဘူးထီၣ်နီၤ, ဖုတယီန့ၣ်နၤ တဲထီၣ်ဝဲကဲ က့ၤထီၣ်ဟံၣ်ပူၤ, က့ၤထီၣ်ဟံၣ်ပူၤမ့ၢ်က့ၤထီၣ်ဟံၣ်ပူၤလဲၣ်နၤ. ဝ့ၢ်ဝဲကွၢ်ဝဲဖုတယီန့ၣ်နၤ အဝဲတဖိဝဲဖုတယီန့ၣ်တဲဝဲ လၢတဖိဖုတယီလီၤ အဝၤန့ၣ်ဖီၣ်ဝဲတန့ၢ်လၢၤဘၣ်နၤ, အဝၤန့ၣ်တဲထီၣ်ဝဲပှၤဒူဖိတဝီဖဲသ့ၣ်တဖၣ်န့ၣ်နၤ ဝ့ၢ်ဒိၣ်ဖုဧၢ မၤစၢၤဒ်နၤတဖိသရၣ်လံတဲဝဲ, ပှၤဖီၣ်တန့ၢ်ဘၣ်နီၤ တဆ့စုတဆ့ခီၣ်နၤ တကၠိဖုတယီန့ၣ် တဲထီၣ်ဝဲပျၢ်အီၤ မၢဟဲလၢအိၣ်အံၤဒီး မၢဟဲလၢအိၣ်အံၤဘၣ်နီတမံၤဘၣ်. လဲၤဝဲလီၤဖုတယီန့ၣ် ဖုတယီဖျ့ဝဲခိၣ်ကဒိပှၢ်န့ၣ်နၤ ဆွး ကိးပသူလံနၤ ဝ့ၢ် ဆါကမါ ဆါကမါနၤဝ့ၢ်, အဝဲက့ၤထီၣ်စံၣ်လၢဟံၣ်ပူၤန့ၣ်ဝဲ, အဝဲက့ၤထီၣ်တစံၣ်လၢဟံၣ်ပူၤနီၤ ဖုတယီန့ၣ် ထုးထီၣ်ဝဲပျံၤတဘိနၤဧၢ, ရိပဒိးပဒ့ၣ်ဝဲတၢ်အူတၢ်ပီတဖျဲနၤ, တဲထီၣ်ဝဲပှၤဒူဖိတဝီဖိဒီး ပှၤဒူဖိတဝီဖိဒီး ကဆီကွါန့ၣ်မ့ၢ် ကဲလဲၤဖီၣ်စၢၤထီၣ်လံနီၤ. တကၠိဒီးပှၤဟံးန့ၢ်ဝဲလုၢ်တဘိဖးထီဒီးဝဲ ပှၤလဲၤထီၣ်တုၤလၢဟံၣ်ပူၤလီၤ ပှၤဖီၣ်စၢၤထီၣ်လံနၤ. ပှၤဖီၣ်စၢၤထီၣ်န့ၣ် မ့ၢ်နီၢ်ကီၢ်ဒုးမ့ၢ်ပှၤကညီမုၢ်ဆ့ၣ်မုၢ်ဂီၤဒုး နစၢၤထီၣ်ကကျၢၤဝဲလဲၣ် တၢ်လုၢ်ဘဲယိယိဖိလီၤနီၤ. ပှၤလၢအဂီၢ်န့ၣ် နအိၣ်မးဃ့ပန့ၣ်တဲဝဲ, ကိးပသူလံနၤဧၢ, ပျၢ်ယၤ ပျၢ်ယၤ ပျၢ်ယၤနၤ ဆါရၤမးနၤ, ကိၢ်အူကိၢ်ဖးရၤမး ပျၢ်ယၤနၤ. ပှၤဖုတယီန့ၣ် ကၠိဝဲကျဲၤထီၣ်လၢဟံၣ်ပူၤန့ၣ် ကယီကယီယီ ကဲကဲ ပျဲယံၤထီၣ်စဲး ပျဲယံၤထီၣ်စဲးနၤ. ဖုတယီန့ၣ် ကွၢ်လီၤန့ၣ် ကဲတဲကွၢ်ယၤဒံး, နမ့ၢ်မတၤတဂၤလဲၣ်နီၤ, နအိၣ်ဖဲလဲၣ်, မ့ၢ်တၢ်လီၢ်တၢ်ကျဲဖဲလဲၣ်, ပှၤကိးနမံၤမတၤတဂၤလဲၣ်, တဲပျးကွၢ်ယၤတဘျးဖိ. ဘၣ်မနုၤအဃိလဲၣ်, နကဘၣ်ဟဲဒၢးလီၤပှၤကညီ, နကဘၣ်အိၣ်လၢပှၤလိၤနီၤ, နကဘၣ်မၤတံာ်တာ်ပှၤဟံၣ်ဖိဃီဖိ, နကဘၣ်မၤကီမၤခဲမၤဘံဘူစၢၤသွဲပှၤကညီတဘၢဘၢအံၤညါလဲၣ်, တဲကွၢ်ယၤတဘျးဖိ, တဲမ့ၢ်တတဲဘၣ်လဲၣ်, တတဲဘၣ်ယကမၤနၤ, ယကမၤနၤ. ဝံၤဝဲကွၢ်လီၤဝဲဖု တယီမဲာ်သၣ်န့ၣ် အိၣ်မးဟံးညီနၤ, လၢဆဲဒူဆဲဟ့နၤ, ဖုတယီယါလီၤလံနၤ, ခိၣ်ဒိပှၢ်ဒီး ပကတဲမးဂ့ၢ်ထံန့ၣ် ဆွါ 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 ဝဲကိးပသူတၢ်မ့ၢ်ကဲကျီၢ်န့ၣ်နၤ, နၤ ပှၤကနၣ်ဝဲတလိၤညါဘၣ်နၤဧၢ. က့ၤ တဲကွၢ်ဒံး ကိးလီၤနသးဒံးနၤ. ပှၢ်တကၠိဝဲတနီၤလံနၤဧၢ, ဝဲတနီၤလီၤဝဲတဲဝဲဒ်လဲၣ်န့ၣ် သးဝဲအံၤန့ၣ်နီၤ တဘၣ်ဖျ့သးဒီးနီၣ်က့တဂ့ၤအီၤ, သးကတဲပျးဒၣ်ဝဲဝဲ. သးတဖျ့နၤဘၣ်, နမ့ၢ်တဲပျးဝဲဒုး ယကမၤတုၤလၢနအုၣ်ပိာ်လီၤလံဒဲး. ပှၢ်တဲဝဲဒ်လဲၣ်န့ၣ် သးဝဲအံၤန့ၣ်နီၤ သးမ့ၢ်ဝဲဒၣ်နီၤ တၢ်နါအၢမုၣ်ပှၢ်, တၢ်နါအၢမုၣ်ပှၢ်. သးအိၣ်ဝဲဖဲကစၢၢ်တလူၢ်န့ၣ်တယၤ, သးအိၣ်ဝဲသးတၢ်လီၢ်တၢ်ကျဲဖဲလီၤနီၤ, တၢ်မုၣ်ပှၢ်ဖဲသးဒၢးလီၤတဂၤအံၤ လဲၤဖဲသးတၢ်လီၢ်တၢ်ကျဲန့ၣ် တပာ်လံာ်ပာ်ကဲသးဘၣ်, ဟးဖှံန့ၣ် တဃ့ဒီးသးဘၣ်. ဟးနါစံၣ်နါစိၤ, ဟးခၢကပၤသးလီၢ်သးကျဲသးလီၢ်မံလီၢ်ဂဲၤနီၤ, ပမ့ၢ်ဘၣ်တဲန့ၣ်နၤ ဟးဖှံနာ်က့သ့ၣ်န့ၣ်နီၤ, ဟးဖှံဖဲသးလီၢ်သးကျဲသးလီၢ်မံလီၢ်ဂဲၤလီၤနီၤ. အဃိန့ၣ် သးကွၢ်ဒုးတဘၣ်လၢၤဘၣ်နီၤ, တလၢဝဲတၢ်သိၣ်တၢ်သီလံအဃိန့ၣ် သးဒၢးလီၤဒီးသးမၤဆူးမၤဆါအီၤလီၤ. ဘၣ်တၢ်ကိးသးလၢတၢ်နါအၢမုၣ်ပှၢ်, သးအိၣ်ဖဲကစၢၢ်တလူၢ်န့ၣ်ခီၣ်ထံးလီၤမးနီၤ. တဲပျးဝဲဒ်န့ၣ်ဒ်န့ၣ်တဆီတဆီလီၤန့ၣ်နၤ, အိၣ်အံၤပှၤဒူဖိတဝီဖိဒီး အဝၤသ့ၣ်တဖၣ်န့ၣ်နၤ တကဆီကွၢ်န့ၣ် ကွၢ်ထံလိာ်သးအိၣ်အံၤဒီးတဲလီၤ. အိၣ်အံၤဒီးမ့ၢ်ပျုၢ်ထီၣ်ရီၤလီၤလဲၣ် ဒိၣ်ဖုတမါအံၤ လၢဃုာ်ဝဲတၢ်ဝံတၢ်နါဒၢးအီၤမုၢ်လၢဝဲ. နၤ ခိးကွၢ်ဒ်နၤ ပှၢ်ကၠိဖုတယီတဲထီၣ်ကဲ မ့မ့ၢ်ဒ်န့ၣ်နီၤ အဝဲလဲၤခၢကပၤဘၣ်ဝဲနလီၢ်နကျဲ ဟးဖှံဘၣ်ဝဲနလီၢ်နကျဲနီၤ, လဲၤယီၢ်ခၢကပၤဘၣ်ဝဲနလီၢ်နကျဲန့ၣ်နီၤ, ခဲအံၤဒီးအိၣ်လၢအလိၤလီၤတဂ့ၤ ဟးထီၣ်က့ၤ နလိၣ်ဘၣ်မတၤလဲၣ်နီၤ, နအဲၣ်ဒိးအီၣ်မတၤလဲၣ်, တၢ်လၢနလိၣ်ဘၣ်န့ၣ်ဃ့ထီၣ်နီၤ, ပကဟ့ၣ်လီၤဒၣ်ဝဲနၤ, သနာ်က့န့ၣ် မၤဆူးမၤဆါလီၤအီၤတဂ့ၤ ပှဲၤဘၣ်လံနီၤ, တၢ်ဝဲတကြၢးတဘၣ်ဘၣ်, ကဲထီၣ်န့ၣ် တၢ်ဒ့ဒူတၢ်ဒဲးဘးယ့ၣ် အံၤနအိၣ်လၢအပူၤန့ၣ်နီၤ, သနာ်က့အကစၢ်တကျၢၤဘၣ်. ဖဲနမၤဒီးအဝဲမၤဝဲလီၤနီၤ, ဖဲနကဂဲၤအီၤဒီးအဝဲဂဲၤဝဲလီၤနီၤ, နာ်က့တၢ်ဝဲအံၤန့ၣ် မ့ၢ်တၢ်ကျဲတဘိလၢတဂ့ၤတဝါဘၣ်. ပှၢ်တကၠိဝဲကနၣ်ထံဖံဖိနၤ, သးကတဲနၤလိၤလိၤလီၤနၤဧၢ တဲဝဲ. နာ်က့ဒုး နမ့ၢ်သရၣ်ဒုးသးသ့ၣ်ညါလီၤနီၤ, သးဒုးကၠိတနၢၤနၤဘၣ်. အဝဲအံၤန့ၣ်နီၤ သးမုၣ်ပှၢ်တဂၤမ့ၢ်သ့မ့ၢ်ဘၣ်န့ၣ်နီၤ သးကက့ၤကိးကွၢ်ထံၣ်နၤ, က့ၤအိၣ်ဒၣ်ဝဲဒီးသးလၢသးလီၢ်သးကျဲန့ၣ်, ဘၣ်မနုၤအဃိလဲၣ်နီၤ သးကဘၣ်ဟံးဃာ်အီၤလီၤ, ပှၤဒုးဘၣ်သ့ၣ်သ့ၣ်ဒီးသးပျၢ်အီၤတသ့ဘၣ်နၤ. ပှၢ်တကၠိဖုတယီန့ၣ်ကွၢ်လီၤန့ၣ် နသ့ဝဲလဲၣ်, တသ့ဘၣ်တသ့ဘၣ်နီၤ, အံၤပှၤအိၣ်ဒီးပှၤဒံၣ်ဆံးဖိဆံး ပှၤအိၣ်ဒီးပှၤဖိပှၤဝၤ, နကက့ၤကိးပှၤညီ နကမၤသံပှၤညီနီၤ, တၢ်န့ၣ် မ့ၢ်ကဲထီၣ်တၢ်သံတၢ်ပှၢ် ပှၤဖိပှၤဝၤအိၣ်တ့ၢ်လၢလီၢ်ခံန့ၣ် ဘၣ်ပှၤသူၣ်ပှၤသးတမုာ်ဘၣ်. နတသ့ၣ်ညါအီၤ ယကဘၣ်မၤနၤနၤ, ပှၢ်ဝဲပျံၤထီၣ်တၢ်ကယီကယီနၤဧၢတဲဝဲ. ပှၢ်ဝဲပျံၤထီၣ်တၢ်ကယီကယီလီၤဂာ်အမဲာ်တမုာ်နါတမုာ်အီၤနၤ, အဝဲစိာ်လီၤခိၣ်စိာ်လီၤနၢ်ဝဲအိၣ်ဃဲ တဲဝဲတသီၣ်တသဲလၢၤဘၣ်. ဘၣ်ဒီးဒုးအဲၣ်ဒိးမၤသံဝဲတၢ်မုၣ်ပှၢ်န့ၣ် ဖးဒိၣ်ညါနီၤ ဖဲဒၢးဝဲတဂၤန့ၣ်. ဖုတယီန့ၣ်တဲထီၣ်ကဲ အဝဲအံၤတၢ်ဆၢကတီၢ်တအိၣ်လၢၤဘၣ်မနီၤ, ဘူးဒီးလၢမုၢ်ဝီလံ ဘၣ်မံဘၣ်ဂ့ၤဒံး, အဝဲအံၤန့ၣ် နဟးထီၣ်မ့ၢ်တဟးထီၣ်ဘၣ်လဲၣ်. နမ့ၢ်တဟးထီၣ်ဘၣ်န့ၣ်နီၤ ယကအိးဆိးတံၢ်ဃာ်နၤနၤ ယက့ၤကိးနၤလီၤ တဲဝဲ. ပှၢ်ဖုတယီတဲထီၣ်ဝဲတၢ်ဒ်န့ၣ်လီၤန့ၣ်နၤ ဝံၣ်ဝဲပျံၤထီၣ်တၢ်ယံၤနၤဧၢ. ကဲ မ့မ့ၢ်ဒ်န့ၣ်နီၤ ယကက့ၤ, ယကက့ၤမ့ၢ်က့ၤမၤဆူးမၤဆါယၤတဂ့ၤနီၤ. နမ့ၢ်က့ၤန့ၣ် ယတမၤဆူးမၤဆါနၤဘၣ်. နာ်က့သ့ၣ်န့ၣ် နလိၣ်ဘၣ်မတၤလဲၣ်နီၤ တဲဟီ, ဘၣ်ဃးလၢပှၤတဂၤသးသမူန့ၣ် နတဘၣ်ဟးထုးထီၣ်နီတစဲးတဂ့ၤနၤ. ပှၢ်တကၠိနၤဧၢ, အဝဲဃ့ထီၣ်ဝဲဒ်လဲၣ်န့ၣ် ဃ့ထီၣ်ဝဲ ထိးတဒု တဲဝဲ. ထိးတဒုန့ၣ်နီၤ ကဘၣ်မ့ၢ်ထိးလၢပကတဲမးနီၤ မ့မ့ၢ်အမိၢ်နာ်က့သ့ၣ်န့ၣ်နီၤ တဘၣ်ကၠီဝဲနီတဘျီဘၣ်တဲဝဲ. အဲၣ်ဒိးအီၣ်ဝဲဒီဒုလီၤ. မၤသံန့ၢ်သးမ့ၢ်ဝံၤန့ၣ် ချီထီၣ်န့ၢ်သးဒီဒုန့ၣ်နီၤ, ချီဒီဒုမ့ၢ်ဒီး လဲၤပာ်ထီၣ်ဖဲကစၢၢ်န့ၣ် တ့ထီၣ်ဒီးအလီၢ်အကျဲန့ၣ်. သနာ်က့န့ၣ် နသုပာ်လီၤမ့ၢ်န့ၣ် ဟးက့ၤလီၤ. လၢခံလၢလာ်န့ၣ်နီၤ သိၣ်ဖိသိၣ်လံၤ ဘၣ်ဃးလၢယတၢ်လီၢ်တၢ်ကျဲတၢ်လီၢ်တကဝီၤန့ၣ်နီၤ တဘၣ်လဲၤမၤဘူးနီတဂၤတဂ့ၤ. မ့ၢ်လဲၤမၤဘူးန့ၣ်နီၤ ဒ်သိးတၢ်ကဲထီၣ်သးဒ်သိးတၢ်မုၣ်ပှၢ်တဂၤဒုး သးကမၤပှၤကညီဒ်န့ၣ်လီၤ. ကဲ မ့မ့ၢ်ဒ်န့ၣ် ဂ့ၤလံဂ့ၤလံနီၤ, အဝဲအံၤ နတဘၣ်မၤပံၤပိာ်ပှၤ ပှၤဒူဖိတဝီဖိနီတဂၤတဂ့ၤနီၤ, ပှၤဒူဖိနာ်က့သ့ၣ်န့ၣ် တမၤပံၤပိာ်နၤဘၣ်. နာ်က့တဂၤလၢကစၢ်လီၢ်ကစၢ်ကျဲန့ၣ် နကဘၣ်က့ၤယ့ၢ်လီၤနီၤ, ပှၤဒူဖိတဝီနာ်က့သ့ၣ်န့ၣ် ဃုအီၣ်ဃုအီတၢ်န့ၣ် ပကတဲပလီၢ် ပကတဲဝဲသ့ၣ်ကိးဂၤဒဲးလီၤ, ဘၣ်ဃးလၢနတၢ်လီၢ်တၢ်ကျဲန့ၣ် ပတလဲၤလၢၤဘၣ်မးနီၤ. တကၠိလီၤနၤ ဖုတယီန့ၣ် တဲထီၣ်ဝဲဒ်န့ၣ်လီၤန့ၣ် တၢ်မုၣ်ပှၢ်န့ၣ် ကၠိလီၤတဲဝဲလီၤဃံၤတဲဝဲ. လီၤဃံၤလီၤန့ၣ် တဲဝဲဒၣ်တကၠိဝဲလၢတဝီဃၢၤန့ၣ် တၢ်ကိးပသူထီၣ်ဝဲတခါ တဲဝဲ. တၢ်ကိးပသူထီၣ်ဝဲတခါန့ၣ်နၤ ထိလီၤခိၣ်န့ၣ်လိၤဝဲဒၣ်ဖဲ ကဆီကွါတကိးအမါလဲၤဃုအီၣ်ဝဲဒၣ်န့ၣ်တဲဝဲ. က့ၤကိးပသူန့ၣ်လီၤဂာ်ပှၤသူၣ်ဒိၣ်သးဖျိးနီၤ, ပှၤဖုတယီၢ်န့ၣ်သ့ၣ်ညါဝဲလံနၤဧၢနီၤ, တၢ်ဝဲဒုးကဘၣ်မၤအီၤမူးမူးနီၢ်နီၢ်လီၤမးနီၤ, မ့ၢ်တမၤအီၤမူးနီၢ်နီၢ်ဒုးတညီဘၣ်ပှၤ နာ်က့ဒုးလဲၤလူၢ်အီၣ်ဒၣ်လဲၤပာ်အီၣ်ဒၣ်နာ်က့သ့ၣ်ဒုးကဘၣ်သိၣ်အသီတကဲးတမှဲးမးနၤ. ခဲန့ၣ်ဖုတယီၢ်န့ၣ်တဲလီၤကဲ အဝဲအံၤန့ၣ်နီၤ ဒိၣ်ဖု နမါဒုးနီၤ ဟံးန့ၢ်အီၤန့ၣ်နီၤ ဒုးအါန့ၢ်အကိာ်ပူၤနီၤ သးကမၤန့ၢ်အီၤထံအူနီတခွးဖိတဲဝဲ လဲၤလူၢ်နီတဘိနီၤ. ဖုတယီၢ်န့ၣ်နၤ မၢန့ၢ်ဝဲကဆီကွါန့ၣ် ဘျၢၣ်န့ၢ်ထံဘျၢၣ်န့ၢ်နိဒၣ်ဝံၤလၢာ်လီၤန့ၣ်နီၤ ခဲန့ၣ်ဒုးအီလီၤဝဲထံအူထံပီနီၤ မၤန့ၢ်ဝဲလူၢ်န့ၣ်နီၤ တကၠိၢ်ဒီးတၢ်မုၣ်ပှၢ်န့ၣ်က့ၤနီၣ်ထီၣ်က့ၤသးတဲဝဲ ပှၤတၢ်မုၣ်ပှၢ်န့ၣ်က့ၤနီၣ်ထီၣ်က့ၤသးလီၤန့ၣ်နီၤ ပှၤကစၢ်န့ၣ်တဲဝဲဒၣ်တကဲကဲတကဲကဲနၤ လီၤဂာ်ဒ်သိးလီၤဘှံးနီၤ ဂံၢ်ဘါတပှဲၤဘၣ်နၤ. ခဲန့ၣ်ဘျီန့ၣ်နီၤ ဖုတယီၢ်န့ၣ်သံကွၢ်သံဒိးထီၣ်ဝဲကဲ ဒိၣ်မုၣ်ပှၢ်ဧၢနီၤ တၢ်ကဲထီၣ်သးနၤဒ်လဲၣ်နၤ. ပှၤတဲတဘၣ်ဘၣ် နၤဒိၣ်ဖုပှၢ်နၤ ပှၤတၢ်အံၤဒုးအိၣ်ဘၣ်က့ၤလၢတၢ်ကပီၤလီၤနီၤ. စးထီၣ်ဖဲသးလဲၤဃုအီၣ်ဒၣ်သးက့ၤန့ၣ်နီၤ သနာ်က့န့ၣ် ဖဲတဝီဃၢၤန့ၣ်နၤ လီၤဂာ်ပှၤပုၢ်ထီၣ်သးတဂၤနၤ အံၣ်ဒီးသးပှၤပုၢ်ထီၣ်ဝဲသးတဂၤန့ၣ် ဃၢဒၣ်မ့ၢ်ဧါနၤ. သးက့ၤဖဲတဝီဃၢၤဒီးသးတနီၣ်သူၣ်နီၣ်သးလီၤလီၤ ဃံၣ်ညီလီၤဂာ်သးအိၣ်တၢ်ခံးသူကျါ တဲဝဲသးတထံၣ်ပူၤနၢကျဲဘၣ်နၤ. ကလဲၤဖဲလဲၣ် ကက့ၤဖဲလဲၣ် တသ့ၣ်ညါနီတမံၤဘၣ်တဲဝဲ. ခဲန့ၣ်ဘျီဒီး မ့ၢ်ဘၣ်တဲလၢအဖုန့ၣ်နီၤ အဝၤဒီးကဆီကွါန့ၣ်နီၤ ဘၣ်ဃးလၢအဝဲ ပကတဲမးဖုတယီၢ်နီၤ ကူစါယါဘျါအီၤမၤဟးထီၣ်က့ၤတၢ်နါလၢအလိၤလီၤန့ၣ်နီၤ တဲပျးအီၤနၤ ဝ့ၢ်ဝဲပျံၤတၢ်ရၣ်နၤဧၢ. အဝဲတဲထီၣ်က့ၤအဝၤယဲဒီးမ့ၢ်ဒီးပှၤဖုပှၢ်တၢ်လီၢ်တက့ၢ်န့ၣ် သးလဲၤန့ၣ်တဲဝဲ သးစူၢ်ကံၢ်ထီၣ်သးခိၣ်ဖီထီၣ်တဲဝဲ လီၤဂာ်ဒ်သိးသးပျံၤတၢ်ကယီကယီနီၤ တၢ်ဒိးတၢ်လၣ်ဘၣ်ဃးလၢသံၣ်ဘိးပှၢ်ပူၤန့ၣ် တၢ်တီၤန့ၣ် တၢ်ဒိးတၢ်လၣ်အါတပှၢ်လီၤတဲဝဲ. အဝဲန့ၣ်မၤနီၣ်ဃာ်နီၤ လၢသံၣ်ဘိးပှၢ်ပူၤန့ၣ်မ့ၢ်ဟး နခိၣ်မ့ၢ်ကဖီထီၣ်စူၢ်ကံၢ်မ့ၢ်ထီၣ်န့ၣ် တၢ်သ့ၣ်တဖၣ်န့ၣ်အိၣ်ဒီးကစူၤကစၢ်လီၤနီၤ. ဖုတယီၢ်တဲထီၣ်အဲၣ်ဝဲဒုးဘၣ်ကိၢ်ဘၣ်ဂီၤလီၤတဂ့ၤနီၤ. ဒ်သိးနလဲၤမၤကမၣ်ဘၣ်ဆိအီၤအဃိန့ၣ်နီၤ အဝဲဒီးပကဘၣ်လဲၤလူၢ်ထီၣ်ထိးတဒု သနာ်က့ဒီးမၤတဘၣ်ဘၣ်. ခဲန့ၣ်ဘျီန့ၣ်နီၤ အဝၤဒီးအိၣ်က့ၤတကဲးနမှဲးနီၤ တမ့ၢ်လၢအိၣ်ဒိၣ်ဒိၣ်ယဲၢ်ဘၣ်ဒၣ် ပိာ်ဝဲကဆီကွါခံဒီး ကွၢ်ကဆီနီၤ ထုးသ့ၣ်ကဒံကဒါဒီးန့ၢ်အီၣ်က့ယံၤတဘၣ်ခံဘၣ်ဒ်န့ၣ်မးနီၤ. ခဲန့ၣ်ဘျီန့ၣ် လဲၤပူၤကွံာ်သးတနၤဘျီန့ၣ်နီၤ တုၤလၢမုၢ်ဆ့ၣ်ဝါဘျီန့ၣ် အဝၤန့ၣ် ဟးပှ့ၤန့ၢ်ဝဲထိးမိၢ်ကနီတဒုနီၤ ပှၤလၢဘီၣ်ဘီၣ်သိသိဖံးဖံးညၣ်ညၣ်တဲဝဲ ဃုန့ၢ်ဝဲပှၤတဘၢထးနီၤ ဃုန့ၢ်ဝဲပှၤတဘၢထးလီၤ ချီထီၣ်ဝဲဒီဒုနီၤတဲဝဲ. ကွၢ်ဝဲဆူအဒံးမတၤဝံၤလၢာ်လီၤန့ၣ် ပအိၣ်မးဝါကျံနီၤ ပၢက့ၤဝဲသူၣ်အပှ့ၤပျီတဲဝဲ ခဲန့ၣ်ချီဝဲမံလံအမံလံအဒီဒုလီၤန့ၣ်နီၤ. ဖုတယီၢ်န့ၣ်တဲနီၣ်ကဲ အဝဲပယီၤထီၣ်သ့လံနီၤ အဝဲသ့ၣ်န့ၣ်ယီၤထီၣ်ဝဲထိးဒုန့ၣ်တဲဝဲ. ဒီးကဆီကွါနီၤ ဒီးတၢ်မုၣ်ပှၢ်န့ၣ်အဝၤနီၤ ဒီးတၢ်အူတၢ်ပီသရၣ်ဖးဒိၣ်ဖုတယီၢ်န့ၣ်တဲဝဲ လဲၤထီၣ်ဝဲလၢတဝီဃၢၤန့ၣ်နီၤ. တဘူးတယံၤဒီးတၢ်လီၢ်တၢ်ကျဲတတီၤန့ၣ်ဘၣ်ဒုး နကဘၣ်လဲၤဘၢၣ်စၢၤဖးယံာ်ဘိယံာ်တဲဝဲပအိၣ်န့ၣ်မးနီၤ. ခဲန့ၣ် အဝဲသ့ၣ်န့ၣ် ဆီလီၤလီၢ်ဆီလီၤကျဲတ့ထီၣ်ဝဲဒ်သိး အဝဲဟံၣ်ဖိဆံးဖျၢၣ်ဒဲဖိဆံးဖျၢၣ်တဲဝဲ. တ့ထီၣ်ဝဲဘျီန့ၣ်နီၤ ဒွဲၣ်ထီၣ်ဒီးပနဲမတၤလီၤန့ၣ်နီၤ ခဲန့ၣ် ထုကဖၣ်သးကမဲာ်ထီၣ်ဝဲနီၤ တဲထီၣ်ဝဲကဲ တၢ်နါအၢမုၣ်ပှၢ်ဧၢ, အဝဲအံၤန့ၣ်နီၤ ပဟဲလူၢ်ဟဲပာ်အီၣ်နၤလံအီၤ တဘၣ်မၤတံာ်တာ်ပှၤဒူဖိတဝီလၢၤတဂ့ၤနီၤ. သနာ်က့နလီၢ်နကျဲအိၣ်နလီၢ်နကျဲ ပတဟဲမၤဘူးနလီၢ်ကျဲဘၣ်. သနာ်က့နတဘၣ်ဒၢးပှၤဒူဖိတဝီနီတဂၤတဂ့ၤ. နမ့ၢ်ဒၢးပှၤဒူဖိတဝီဖိနီတဘျီလီၤန့ၣ်နီၤ နၤဒုးသးကအိၣ်ဆိးတံၢ်ဃာ်နၤလီၤနီၤ. နကဘၣ်က့ၤပိာ်သးခံ, နဘၣ်က့ၤပိာ်သးခံနၤ. ဖုတယီၢ်န့ၣ်နီၤ ဃ့ဘါထုကဖၣ်သးကမဲာ်ဝဲယၤန့ၣ်ဝံၤလီၤန့ၣ် မ့ၢ်ဘၣ်လၢမၤတဲလၢဖုန့ၣ်မးနီၤ. ခဲန့ၣ်တဲထီၣ်က့ၤဝဲ တၢ်ပိာ်မုၣ်န့ၣ်အဝၤနီၤ ဒီးကဆီကွါန့ၣ်တဲဝဲကဲ, အဝဲဒုးဝံၤလံလီၤဖု ပကဘၣ်က့ၤလီၤတဲဝဲ. ထိလီၤခိၣ်န့ၣ်နီၤ က့ၤဝဲလၢတဝီပူၤန့ၣ်လီၤ. တုၤလၢဖုတယီၢ်န့ၣ်က့ၤတုၤလၢတဝီလီၤဒီး တဲပျးက့ၤဝဲတဝီသူၣ်က့သးပှၢ်ပှၤဒူဖိတဝီန့ၣ်နီၤ တၢ်လီၢ်တီၤန့ၣ်နီၤ မၢပှၤဖိဒံဖိသၣ်လၢဃုာ်ဒီးမုၢ်ဒံးမုၢ်ပှၢ်ပြ့ဒံပြ့ကဒီးနီၤ မၤနီၣ်ဃာ်လဲၤဃုအီၣ်တၢ်တဂ့ၤ. တၢ်ဝဲန့ၣ်အိၣ်ဒီးတၢ်နါအၢလီၢ်တဒုနီၤ အိၣ်ဒၣ်ဝဲကစၢ်လီၢ်ကစၢ်ကျဲန့ၣ်မးနီၤ. နာ်က့န့ၣ်လဲၤဘူးတဂ့ၤ. နာ်က့ဒီးနီတဘျီဒီး နသုမ့ၢ်တမၤပ့ၤပိာ်နီတကၠိၢ်ဘၣ်နီၤ မ့ၢ်ဟဲဒၢးပှၤကညီနီတဘျီလီၤန့ၣ် အဝဲဒုးအကျဲကတၢၢ်ဟုသးလၢာ်လီၤ ပှၤဝဲဒုး သးကမၤမူးနီၢ်နီၢ်ဒံး. နာ်က့အိၣ်ဒၣ်ဝဲကစၢ်လီၢ်ကစၢ်ကျဲန့ၣ်နီၤ. ခဲန့ၣ်ဘျီန့ၣ်နၤ လၢပှၤဒူဖိတဝီဖိအကျါသ့ၣ်တဖၣ်န့ၣ် တဲနီၣ်ဝဲယ့ၤနီၤ ပှၤတမ့ၢ်ဘၣ်နၤ အဝဲဒၣ် ပကတဲမးသရၣ်နီၤ ဘၣ်နီၤကိးဒိၣ်ဖုယံၤတဲဝဲ. ဒီးနမၤတၢ်သ့တဘၢဘၢအံၤဒီး နလဲၤအိၣ်ဆိးတံၢ်ဃာ်နကိးက့ၤခဲန့ၣ်ဘျီဃီဘၣ်လဲၣ်. ပှၤတဘ့ၣ်န့ၣ်ကဲထီၣ်က့ၤပှၢ် ပလဲၤဃုအီၣ်ဃုအီတၢ်ဘူးဝဲတဲဝဲ. အဝဲအံၤန့ၣ်နီၤ မ့ၢ်ဘၣ်တဲလၢအဖုန့ၣ် ပသ့ဝဲတၢ်အူတၢ်ပီနာ်က့သ့ၣ် ပကဲသရၣ်နာ်က့သ့ၣ်န့ၣ် အိၣ်ဒီးတၢ်သိၣ်တၢ်သီဒီးယ့ၤနၤဒိၣ်ဖုနီၤ. ပမၤတၢ်လၢတဂ့ၤတဝါနာ်က့သ့ၣ်ဒီး မ့ၢ်တမၤကမၣ်ပှၤဒိၣ်ဒိၣ်မုၢ်မုၢ်နီတမံၤအီၤဒီး မ့ၢ်ဘၣ်တဲန့ၣ်နီၤ အဝဲသ့ၣ်နကမၤအိၣ်ဆိးတံၢ်ဃာ်နီၤ. နကလဲၤဖီၣ်တမူဒံးအီၤနီၤ နကမၤအိၣ်ဆိးဆါဆူၣ်မဲာ်ကဲၤမဲာ်နာ်က့သ့ၣ်န့ၣ်နီၤ ကဲထီၣ်န့ၣ် ပတၢ်ဒဲးဒူတၢ်ဒဲးဘးယ့ၤနီၤ. တချုးလၢပမၤလိတၢ်အူတၢ်ပီဒံးဘၣ်န့ၣ်နီၤ ပအၢၣ်လီၤသးလၢသရူးသရၣ်မဲာ်ညါန့ၣ် မုၢ်မုၢ်နီၢ်နီၢ်လီၤ. ဘၣ်ဃးလၢတၢ်တဂ့ၤတဝါဘၣ်န့ၣ်နီၤ မ့ၢ်အိၣ်လၢကစၢ်လီၢ်ကစၢ်ကျဲန့ၣ် အိၣ်ဒၣ်ဝဲ. မ့ၢ်နမၤပ့ၤပိာ်ပှၤခူပှၤကညီဖိန့ၣ် အဝဲပမၤအီၤတသ့ဒီးက့ဘၣ် ဘၣ်မနုၤဃိလဲၣ်. တၢ်န့ၣ်အဝဲသ့ၣ်န့ၣ်နီၤ အိၣ်ဒီးအဝဲပကတဲမး တၢ်သ့တၢ်ဘၣ်ဒၣ်ဝဲယံၤမးနီၤ, ပမ့ၢ်မၤန့ၣ်ကဲထီၣ်ပတၢ်ဒဲးဒူတၢ်ဒဲးဘးတမံၤဒီးယံၤ အဝဲန့ၣ် ပမၤ ကၠူၣ်မဲာ်ကဲၤမဲာ် ကၠူၣ်ခီၣ်တကးတန့ၢ်နီၤယံၤဘၣ်နီၤ. ဖုယီၢ်န့ၣ်စ့ပၠးဝဲဘၣ်ဃးလၢတၢ်အူတၢ်ပီအဂ့ၢ်အကျိၤန့ၣ်နီၤ, တတီၤဘၣ်တတီၤတဆီဘၣ်ဆီဒ်န့ၣ်လီၤန့ၣ်နီၤ ပှၤနၢ်ပၢၢ်ဒီးယံၤနီၤ. ဘၣ်မနုၤအဃိလဲၣ်, တၢ်တဂ့ၤတဝါအိၣ်လၢအလီၢ်အကျဲနီၤ, နကလဲၤမၤဆူးမၤဆါညါဒီး ကဲထီၣ်တၢ်ဒဲးဒူတၢ်ဒဲးဘးယံၤမး ဘၣ်တဲန့ၣ် ကဲန့ၣ်ဖုတယီၢ်န့ၣ် အိၣ်က့ၤဝဲဖဲတဝီန့ၣ်နၤ ပှၤခံသီသၢသီယံၤ တဲဝဲ ကနၣ်ဒီးတၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်နီၤ. ဖုတယီၢ်န့ၣ်နၤ တဲထီၣ်က့ၤဝဲကဆီကွၢ်နီၤ ဒိၣ်ဖုဒီးအမါကဲထီၣ်သးန့ၣ် တဲထီၣ်က့ၤဝဲကဲဝဲဒုးကိၢ်ညၣ်လံနီၤ, နတၢ်ဆူးတၢ်ဆါတခိၣ်အံၤနီၤ ဘၣ်ဃးလၢတၢ်တဂ့ၤတဝါဒၢးနၤန့ၣ် ဒိၣ်မုၢ်ပှၢ် အဝဲဒုးဘၣ်သ့ၣ်ဒီးသးကွၢ်ဒုး ဃၣ်ဃၢၤဒုးတၢ်တအိၣ်နီတမံၤလၢၤဘၣ်နီၤ, သးဒီးသးကဘၣ်က့ၤထီၣ်လၢသးကစၢ်ဒူကစၢ်ဝီလီၤတဲဝဲ. ဖုတယီၢ်န့ၣ်နီၤ ပှၤဟ့ၣ်လီၤအီၤဖဲန့ၣ် စုလဲခီၣ်လဲတစှၤယံၤဘၣ်နီၤ, ခဲန့ၣ်ဒီးအကစၢ်န့ၣ် နီၢ်ကီၢ်န့ၣ်တဟံးဝဲဘၣ်, ပှၤဟ့ၣ်န့ၢ်ဆူၣ်အီၤနီၤ. ဒ်သိးတၢ်အူတၢ်ပီသရၣ်လၢညါနီၤ ပူၤက့ၤသ့ၣ်တဖၣ်နီၤ သံတ့ၢ်သ့ၣ်တဖၣ်န့ၣ်နီၤ တမၤစုလဲဒိၣ်ဒိၣ်ဘၣ်. တၢ်သ့ၣ်တဖၣ်န့ၣ် နွံပၢၤ နွံသ့ နွံဘၣ် ကဲလီၤနီၤ, တအီၣ်ပှဲၤဒိၣ်ဒိၣ်ဘၣ်နီၤ, ကဲကန့ၣ်မးတဲဝဲ. ခဲန့ၣ်လီၤန့ၣ်နီၤ ဖုတယီၢ်န့ၣ် တၢ်မၤဝဲပှဲၤနွံပၢၤနာ်က့သ့ၣ်န့ၣ် ပှၤဟ့ၣ်အီၤလၢအလီၤဆီ ပှၤဟ့ၣ်အီၤအိၣ်လီၤနီၤ, သနာ်က့အကစၢ်ဒီးကဘၣ်ဟံးဝဲဒၣ် ပှၤဟ့ၣ်န့ၢ်ဆူၣ်န့ၣ်န့ၣ်တဲဝဲ. ခဲန့ၣ်လီၤန့ၣ်နီၤ ကဆီကွၢ်ဒီး ပကတဲမးဒီးတကိးသ့ၣ်တဖၣ်န့ၣ် က့ၤထီၣ်ဆၢက့ၤဝဲဖုတယီၢ်လၢအကစၢ်တဝီန့ၣ်လီၤနီၤ. က့ၤထီၣ်ဆၢက့ၤဝဲလၢအကစၢ်တဝီလီၤ ဖုတယီၢ်န့ၣ် အိၣ်ဝဲဒ်န့ၣ်လီၤ. တနံၤဘၣ်တနံၤ တသီဘၣ်တသီ တသီဘၣ်တသီနီၤ ပှၤဖးယံၤဖိညါတဲဝဲ. နာ်က့န့ၣ် ဖဲဖုတဝီနီၤ ဖုအဝဲ ပကတဲမး ဖုတယီၢ်တဝီန့ၣ်တဲဝဲ. နာ်က့တၢ်အူတၢ်ပီလၢတၢ်လီၢ်ယံၤန့ၣ်နီၤ ဘၣ်ဒီးပှၤကညီလၢညါန့ၣ် စးပၠးအသးတၢ်သ့တၢ်ဘၣ်မုာ်မးနီၤ. တဝီဖျၢၣ်န့ၣ် မ့ၢ်ပှၤသ့ပှၤဘၣ်အိၣ်ယၤ မ့ၢ်ပှၤ မ့ၢ်ပှၤကျၢၤတၢ်အူတၢ်ပီဒိၣ်ဒိၣ်အိၣ်ယၤညါန့ၣ်မးနီၤ. နာ်က့တၢ်အူတၢ်ပီသရၣ်အိၣ်တဂၤဒီးယံၤနီၤ တၢ်အူတၢ်ပီသရၣ်တဂၤန့ၣ် ဘၣ်တဲန့ၣ်နၤ ပှၤဘၣ်ဒီးဒုး မုာ်နီၢ်ယံၤလီၤတဲဝဲ. အဝဲဟဲလီၤဝဲဒီးအပျဲၢ်ခံဂၤနီၤ အပျဲၢ်တဂၤန့ၣ် ကိးဝဲလၢဖုလံၤဖုလံၤလီၤ. သနာ်က့အယွဲၢ်ဒုးကပှၤန့ၢ်ဝဲဒၣ် ဖုတယီၢ်စဲးဖိတဲဝဲ. အတၢ်န့ၣ် ဟးဃုဝဲဒၣ်တဝီတဖျၢၣ်ဘၣ်တဖျၢၣ်နီၤ. ဟဲဘၣ်ဝဲဖဲကဆီကွၢ်တဝီနာ်က့သ့ၣ်န့ၣ် ပှၤသ့ပှၤဘၣ်တအိၣ်ဧါနီၤ အဝဲတမၤနၤစံၣ်နၤစိၤကြီတၢ်ယံၤဘၣ်တဲဝဲ. အဝဲထီၣ်ဝဲဒၣ်လၢအဝဲဖုတယီၢ်တဝီလီၤန့ၣ်နီၤ သ့ၣ်ညါဝဲဘျီဃီလီၤ တဝီဖိဆံးဖျၢၣ်လၢပှၢ်ယီၤပူၤနီၤ. အိၣ်ဒီးပှၤသ့ပှၤဘၣ်တဂၤဒီးယမုာ် အဝဲဒုးမုာ်နီၢ်လီၤနီၤ သနာ်က့အဲၣ်ဒိးစးပၠးဝဲမးနီၤ တၢ်သ့တၢ်ဘၣ်န့ၣ် အစိကမီၤကဆူၣ်ထဲလဲၣ်နီၤ. လၢမုၢ်နၤခီန့ၣ် အဝဲသ့ၣ်မံလၢတဝီဃၢၤတဲဝဲ. အဝဲမံလၢတဝီဃၢၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်တဲဝဲဒၣ် အဝဲရိးဒီးအဝဲတၢ်အူတၢ်ပီနၤဧၢနီၤ အဝဲပျၢ်လီၤဝဲမနုၤလဲၣ် တဲတဘၣ်အီၤတဲဝဲဒၣ်. ဝဲပျၢ်လီၤဝဲန့ၣ်လီၤဂာ်ဒ်သိးမ့ၢ်ကနဲဧါ မ့ၢ်ဖျၢၣ်ဧါနီၤ ပှၤဒီဒၢနီၤ ယူၤဝ့ၢ်ဝီၤဖဲ ဖုတယီၢ်ဟံၣ်ခိၣ်န့ၣ်ဝဲ. သီၣ်မးအိၣ်ဝါ အိၣ်ဝါ အိၣ်ဝါနီၤ ပှ့ၤ သနာ်က့နုာ်လီၤဟံၣ်ပူၤဒုး နုာ်လီၤဟံၣ်ပူၤဒီးယဲၢ်ဘၣ်တဲဝဲ မၤပျံၤမၤဖုးဝဲဒ်န့ၣ်နီၤ. ပှၤတကၠိလီၤဖုတယီၢ်မါန့ၣ် နီၢ်သးနၤဧၢ အံၤဟံးနၤ တၢ်ဒုးသီၣ်လဲၣ်နၤ ဝၤဝၤနၤ. အဝဲနီၢ်သးလီၤအံၤဒီးတၢ်ခါဒီးဒီဒူၣ်အသုနီၤ ဘၣ်ကလီဖျၢၣ်ဝဲတဲတဘၣ်အီၤနၤ. ပှၤအမါန့ၣ်ဒွဲၣ်ထီၣ်ဝဲဒၣ်ကၠွဲဘိတဘိတဲဝဲ. လဲၤစံၣ်ထီၣ်ဝဲလၢကီၤလၤဒ့လ့ကၠိဝဲဒံးကစၢ်ဧၢ, ဖျၢၣ်သ့ၣ်တဖၣ်န့ၣ် တဘ့ၣ်ဘ့ၣ်န့ၣ် ဒိးန့ၢ်စုခိၣ်သၣ်ဒံးတဲဝဲ. တၢ်ကွၢ်လီၤန့ၣ် တၢ်နမၤဒုးတမၤနီတမံၤဘၣ်တဲဝဲ သးအိၣ်မးဂီၤအိၣ်နၤ. ယူၤဝ့ၢ်ယူၤဝီၤဝဲဖုတယီၢ်ဟံၣ်ခိၣ်န့ၣ်နၤ ဝ့ၢ်တကၠိအမါန့ၣ် ညီအိၣ်ဝဲဟံၣ်ပူၤန့ၣ် ကြၢးနၤ. အိၣ်ပဲာ်ဝဲအိၣ်ဆီကြီန့ၣ်နၤ ကညိလီၤလီၢ်မံန့ၣ် ဝ့ၢ်ကနီၤနီၤကစုကစုနၤတဲဝဲ. ဝ့ၢ်ဖုတယီၢ်န့ၣ်နၤဧၢ နီၢ်သးဒီးဖျီပှၤမုၣ်ပှၢ်နၤတဂၤအံၤ. ပှၢ်အဖိန့ၣ်နီၢ်ထီၣ်သးယဲၢ်လီၤနီၤ ဝ့ၢ်အဖိန့ၣ်နီၢ်သးနၢ်ဟူဝဲတၢ်သီၣ်လၢဟံၣ်ခိၣ်န့ၣ်နၤ. ဝ့ၢ်ပၢ်ဧၢ တဲဝဲလၢဟံၣ်ခိၣ်န့ၣ်နၤ တၢ်ဒုးသီၣ်လဲၣ်. ဖုတယီၢ်န့ၣ် ဒိးဝဲနၢ်န့ၣ် တၢ်သီၣ်နၤဧၢ တၢ်ပှၤသးပှၢ်လီၤ ဘၣ်ဘျီဘျီနၢ်ကုတအၢအိၣ်နီၤယံၤမးနီၤ. ဖုတယီၢ်န့ၣ် ဒိးထံဒိးဆးဝဲနၢ်ကယီကယီလီၤန့ၣ်နၤ ပှ့ၤတၢ်သီၣ်လၢဟံၣ်ခိၣ်န့ၣ် ဝးဝးနၤ. ဝ့ၢ်ဖုတယီၢ်န့ၣ်သ့ၣ်ညါဝဲလံနီၤ. အဝဲအံၤန့ၣ်နီၤ တၢ်လၢဖျၢၣ်ဒီးယူၤလၢမုၢ်နၤခီလၢဟံၣ်ခိၣ်အံၤနီၤ. သနာ်က့ဟဲယူၤဝးဝးဝဲဒီး ပှၤဂဲၤတၢ်အူတၢ်ပီအိၣ်တဂၤဒီးနီၤ. ပှၤတကၠိဖုတယီၢ်န့ၣ်နၤဧၢ, ပှၤဝၤကံၣ်လီၤန့ၣ်နၤ, ဝၤကံၣ်လီၤတဲထီၣ်ဝဲအမါဒီးဖိန့ၣ် သီၣ်သဲနီၢ်ဂၤတဂ့ၤအီၤ, အဝဲအံၤန့ၣ် ပှၤဂဲၤတၢ်အူတၢ်ပီမး ဒ်အံၤတကလုာ်တဲဝဲ. ဖုတယီၢ်န့ၣ်နၤ ဝၤကံၣ်လီၤဖံးဝဲယဲနီၤ, ပှၤတကၠိရိးဝဲတၢ်အူတၢ်ပီလံနီၤ, ဖုတယီၢ်န့ၣ်ရိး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 နၤ ပှၤရိးဝဲတဖံးဝဲနၤ ပှၤဖးယံၤညါတဲဝဲ. ဖုတယီၢ်န့ၣ် အူသူၣ်လီၤဝဲဒၣ်ဖဲ အဝဲဒ်သိးဝဲအူသူၣ်လီၤဒ်သိးဝဲအူတၢ်န့ၣ်မးတဲဝဲ. တကၠိနၤဧၢ, ကဲထီၣ်မတၤလဲၣ်, တဲတဘၣ်ဘၣ်, တဲဝဲတၢ်ဖိလံၤဖိဃၣ်ဂၤဒုး တဘ့ၣ်ဘ့ၣ်န့ၣ် တဲဝဲဒၣ်ဒိးန့ၢ်ဖျၢၣ်ဒံးနၤ. တကၠိဝဲယိၤထီၣ်ဝဲလၢဟံၣ်ခိၣ်န့ၣ်နၤ လူၤအ့ၣ်ဝဲဖျၢၣ်တဲဝဲ. ဝ့ၢ်လူၤအ့ဝဲဖျၢၣ်ဒ်န့ၣ်နီၤ ပှ့ၢ်ဖျၢၣ်သ့ၣ်တဖၣ်လီၤတဲာ်မးတဘ့ၣ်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 နီၤ ပှ့ၢ်လီၤတဲာ်တဘ့ၣ်ဘ့ၣ်ဒီးလီၤမၢ်တဲဝဲ, လီၤတဲာ်ခံဘ့ၣ်ဘ့ၣ်ဒီးလီၤမၢ်နီၤ. ပှၤတကၠိဖုတယီၤန့ၣ် တုၤလၢရိးထီၣ်ဝဲတၢ်အူတၢ်ပီတဖျၢၣ်နီၤနၤ ဖျၢၣ်သ့ၣ်တဖၣ်လီၤမၢ်ပျီတဲဝဲ, ဖုတယီၤန့ၣ် ဒိးက့ၤအနၢ်ခိးကနၣ်ဝဲဃဲနီၤ. ပှၤတကၠိဖိလီၤနၤ တၢ်အူတၢ်ပီသရၣ်န့ၣ်နၤ ရိးဝဲတၢ်တဖျၢၣ်နီၤ ပှ့ၢ်ဖျၢၣ်သ့ၣ်တဖၣ်န့ၣ်နၤ ဟဲက့ၤလီၤတဲာ်ဝဲဖဲ အမဲာ်ညါန့ၣ် ပူၤပာ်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 နၤ ဝ့ၢ်တကၠိဝဲပျဲၢ်ပိာ်ခံဂၤန့ၣ် ကွၢ်ဒ်န့ၣ် မဲာ်သၣ်ချံကိာ်ပူၤအီၣ်ဘၣ်ယဲလီၤနၤ. ဝ့ၢ်ရၣ်ဧၢ, နပျၢ်လီၤဖျၢၣ်ဒီးအပူၤကွံာ်ဒုးတလီၤတဲာ်ယါနီတဘျီဘၣ်တဲဝဲ, နဖျၢၣ်သ့ၣ်တဖၣ်ဒီးဟဲက့ၤလၢနကစၢ်အိၣ်ဒီးလီၤတဲာ်မး ပူၤပူၤပာ်ပာ်တဘၢဘၢအံၤထံၣ်ယၤတဘၣ်လဲၣ်နၤ. ပှၤဝဲသးတမံဒံးဘၣ်နၤ သးတမံဒံးဘၣ် ဝဲပျၢ်လီၤဒ်လဲၣ်န့ၣ်နၤ. ဝဲထုးထီၣ်ဝဲလၢအထၢၣ်ပူၤန့ၣ်နီၤ ပှၤပျံၤဖိဆံးတဘိတဲဝဲ, အိၣ်ဒ်သိးဂုၢ်ကလီၤန့ၣ်တဲဝဲ, သနာ်က့ကထဲသိးခီၣ်မုၢ်ဝဲလဲၣ်နီၤ ကထဲသိးစုဆၣ်န့ၣ်တဲဝဲ. ဝဲပဒိးပဒ့ၣ်အီၣ်တၢ်ဖျၢၣ်နၤ ဝဲကွံာ်လီၤဝဲဒၣ်ဖဲတဝီဃၢၤန့ၣ်ဝဲ, ကွံာ်လီၤဝဲဖဲတဝီဃၢၤလီၤန့ၣ်နၤ လၢအဝဲဖုတယီၤဟံၣ်ဖဲလာ်န့ၣ်နီၤ လီၤဂာ်ဒ်သိးတၢ်ဘျုးသီၣ်တခါတဲဝဲ. တၢ်ဘျုးသီၣ်ဝဲရဲၣ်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 နၤ ပှၤဖုတယီၤန့ၣ်နၤ ပှၤမတၤဒုးသီၣ်လဲၣ်နီၤ ကွၢ်လီၤကွၢ်တဘျးဖိနၤ. ဖုတယီၤန့ၣ်လ့လီၤကွၢ်ဝဲန့ၣ်နၤ ထံၣ်ဝဲကလီၤတဘိနီၤ, ထံၣ်ဝဲကလီၤတဘိန့ၣ် ထဲသိးသးကံၤပိၤန့ၣ်တဲဝဲ တၢ်ဘံတ့ၢ်ဃာ်အဟံၣ်လံတဲဝဲ. သနာ်က့တၢ်အူတၢ်ပီစိကမီၤလီၤမ့ၢ်နီၤ တမ့ၢ်ဂုၢ်နီၢ်ကီၢ်ဘၣ်တဲဝဲ. သနာ်က့တၢ်ဘံတ့ၢ်အဟံၣ်န့ၣ် တမ့ၢ်လၢတၢ်ဘံတ့ၢ်တဘှံးပြးယါတမ့ၢ်ဘၣ် တၢ်ကဝီၤတ့ၢ်ဃာ်အဟံၣ်လီၤန့ၣ် အဃိသတးဃံတဖျၢၣ်န့ၣ်တဲဝဲ အါထီၣ်ကိာ်ပူၤန့ၣ်နီၤ တၢ်န့ၣ်အဝဲ ဒ်သိးဂုၢ်ကစီၤလီၤခိၣ်န့ၣ်တဲဝဲဒၣ် ကွၢ်လီၤဝဲဒၣ်ဖဲဖုတယီၤဟံၣ်ခိၣ်န့ၣ်နၤ မဲာ်သၣ်အိၣ်မးဂီၤအူနၤ ပှၤဖုတယီၤန့ၣ်သ့ၣ်ညါဝဲလံနီၤ အဝဲဒုးပှၤဂဲၤတၢ်ဒီးခါဒီးလံနၤ. ဖုတယီၤန့ၣ်ဝးက့ၣ်လီၤဝဲဘၣ်ဘၣ်န့ၣ်နီၤ ဖုတယီၤန့ၣ်နၤ ပှၤတဖျၢၣ်ဝဲယဲနီၤ ဝးက့ၣ်လီၤနၤ ရိးလီၤ ရိး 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 ရိးနၤ ဖုတယီၤန့ၣ်ရိးအူသူၣ်လီၤဝဲဖဲ ဒ်သိးအူတၢ်မကီးလီၤတဲဝဲ. အူဝဲဒ်န့ၣ်နီၤ ပှၤက့ၤထီၣ်ဝဲသီသံၣ်သူဖးဒိၣ်တဘ့ၣ်နၤ ဝံၣ်သီသံၣ်သူတဘ့ၣ်န့ၣ်ဒုး မ့ၢ်ဘၣ်တဲဒုး ပှၤဒူဖိတဝီသ့ၣ်တဖၣ်တနီၣ်သးနီတဂၤဘၣ်စ့ၢ်နၤတဲဝဲ. နီၣ်သးဝဲဒၣ်ဖုတယီၤဟံၣ်ဖိဃီဖိတဘိတဒူလီၤမ့ၢ်နီၤ. သီသံၣ်သူဘ့ၣ်န့ၣ် တယၢ်ထီၣ်ဝဲဒံးထံၣ်ထံၣ်န့ၣ်နၤ ပှၤတဲဝဲဒၣ်တပြံဘၣ်နၤ. ပှၤတကၠိဖိနၤဧၢ ထုးထီၣ်ဒီးကွဲၢ်ကၠီနၤ သီသံၣ်ဖးဒိၣ်ဘ့ၣ်န့ၣ်ဝဲ ထုးထီၣ်ကွဲၢ်ကၠီန့ၣ် တီတီဖဲဂုၢ်ဖးဒိၣ်တဘိန့ၣ်နၤ ခိၣ်ကဒိပှၢ်နီၤ ခိၣ်ကဒိပှၢ်န့ၣ် ကၠီကလးလီၤန့ၣ်နၤ ပှၤမ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ အဝဲဂုၢ်ဖးဒိၣ်တဘိန့ၣ်လီၤမၢ်လီၤတဲဝဲ. ဂုၢ်ဖးဒိၣ်တဘိန့ၣ်တုၤလၢလီၤမၢ်လီၤနၤ သီသံၣ်သူတဘ့ၣ်န့ၣ်နီၤ လူၤစၢ်ကွၢ်ထီၣ်ဖဲတဝီဃၢၤန့ၣ် ဝးဝးဝးနၤ ပှၤဖုတယီၤန့ၣ်နၤ ရိးပျၢ်က့ၤဝဲနီၤ ဘၣ်ယိၣ်လၢကလဲၤမၤအၢမၤသီဘၣ်ဝဲတၢ်အူတၢ်ပီသရၣ်န့ၣ်လီၤတဲဝဲ. ဖုတယီၤန့ၣ်ရိးပျၢ်လီၤန့ၣ်နၤ သီသံၣ်သူတဘ့ၣ်န့ၣ်နၤ ပှၤက့ၤယူၤဒၣ်လၢဖုတယီၤဟံၣ်ခိၣ်န့ၣ်လီၤမၢ်တဲဝဲ. လီၤမၢ်လီၤန့ၣ်နၤ တၢ်အူတၢ်ပီသရၣ်သ့ၣ်ညါဝဲလံနီၤ အဝဲအံၤန့ၣ် မၤတန့ၢ်ဘၣ်. ကဲဝဲဒၣ်လၢသးသရၣ်ဒံးနီၤ ပျဲၢ်ဧၢနီၤ ခဲမုၢ်ဆ့ၣ်ဒီးပကလဲၤအိၣ်တကိးဝဲလီၤနီၤ. ပှၤဝဲအံၤန့ၣ် မ့ၢ်ပှၤဂ့ၤပှၤဝါထံသူၣ်ထံသးန့ၣ်လီၤနီၤ. ဘၣ်ပာ်လၢသရၣ်ဒံး ပှၤဝဲဒုးတညီဘၣ်. ဂဲၤမဲာ်အါဒုးထံၣ်ဘၣ်တၢ်ဒဲးအါလီၤ. ယံာ်ယံာ်ဒီးကဲကီး ပတၢ်အူတၢ်ပီဒီးပကစၢ်ဒုးဟဲက့ၤမၤက့ၤပှၤဒီးတဲဝဲ. အဝဲဒုးဘၣ်ကိးလၢသရၣ်လီၤနီၤ. ခဲန့ၣ်ဘျီန့ၣ် တဲဝဲဒၣ် ဒီပျဲၢ်ဒီသရၣ်ခံဂၤန့ၣ်နီၤ တၢ်တနၤန့ၣ်မံတ့ၢ်ဝဲဒၣ်ဖဲပကတဲမးတဝီဃၢၤန့ၣ် တုၤလၢလဲၤပူၤကွံာ်သးတနၤလီၤန့ၣ်နီၤ ပၢၢ်ထီၣ်လံ တဲဝဲနၤ ကယီကယီကယီနီၤ ထံၣ်ဝဲပှၤဒူဖိတဝီသ့ၣ်တဖၣ်နီၤ လဲၤလၢသံၣ်လဲၤလၢဃုာ်ဂီၤသ့ၣ်တဖၣ်ဒီး နၤဖျိးယၤဖျိးနီၤ. သနာ်က့ဒီးတိၢ်နီၣ်သးဒီးကိးကၠိလိာ်သးန့ၣ်နီၤ ဒီးဖျိဖုပှၤတမှံၤဟီ ပှၤတမှံၤနၤ ဖုကလဲၤဟးလၢနသု ပကတဲမးသရၣ်အိၣ်မးတဲဝဲ. ပတဝီဒုးသရၣ်တအိၣ်ဘၣ်နၤ အိၣ်ဝဲဒၣ်ဖဲတဝီသးပှၢ်တဂၤလီၤတဲဝဲ. သနာ်က့နမ့ၢ်တဲလၢသရၣ်ဒီးဘၣ်လီၤက့ၤ အပှၤဒူဖိတဝီန့ၣ်တဲထီၣ်ဝဲဒ်န့ၣ်လီၤဝဲ. လဲၤလီၤဘူးထီၣ်ဘူးထီၣ်လဲၤသံကွၢ်ဝဲန့ၣ်နီၤ မ့ၢ်ဟံၣ်အိၣ်ဖဲလဲၣ်ဖဲလဲၣ်နီၤ နီၢ်ကီၢ်န့ၣ်မနၤကဒုး အဝဲခီဖျိလၢတၢ်အူတၢ်ပီတကိး တၢ်အူတၢ်ပီဒုးဝဲလူၤသးဘၣ်လီၤနီၤ လၢကလံၤတၢ်ကလီတဂၤန့ၣ်. နာ်က့ဝဲလဲၤလီၤက့ၤလၢမုၢ်ဝါလီၤန့ၣ် ကဘၣ်လူၤစးဝဲဒ်နီၤ လူၤစးဝဲဒၣ် ပကတဲမးတသ့ၣ်ညါအမံၤအသၣ်ဘၣ်နာ်က့ လူၤစးဝဲဒ်န့ၣ်နီၤ ပှၤလီၤတူၢ်လီၤဆီနီၤ အိၣ်တဂၤဂၤဒၣ် သံကွၢ်သံဒိးလီၤပှၤတဲအီၤနီၤ ပှၤလီၤတူၢ်လီၤဆီတအိၣ်နီတဂၤဘၣ်နီၤ ပတဝီဒုး ဝဲတဝီသးပှၢ် သနာ်က့ဘၣ်တၢ်ကိးအမံၤလၢဖုတယီၤ ဖုတယီၤတဲဝဲ. ဒီးလဲၤဒုးနဲၣ်ကွၢ်ပှၤတဘျးဖိနီၤ ခဲန့ၣ်သံကွၢ်သံဒိးဒီးပှၤလဲၤဒုးနဲၣ်အီၤန့ၣ်တဲဝဲ. ပှၤလံၤဒုးနဲၣ်အီၤန့ၣ်နီၤ ဖုတယီၤန့ၣ်ကွၢ်လီၤန့ၣ် သ့ၣ်ညါဝဲတဘျီဃီလီၤ. မနၤကဒုး တၢ်လၢပှၤစါဝဲတၢ်သံတၢ်ဘၣ် ဒ်ယၤတဂၤပၢၢ်ထီၣ်လံမုၢ်နီၤ. နာ်က့န့ၣ် တၢ်အူတၢ်ပီသရၣ်နာ်က့သ့ၣ်န့ၣ်နီၤ မ့ၢ်ဒၣ်ပှၤဂ့ၤပှၤဝါဒီးယဲလီၤ အဲၣ်ဒိးဟးစါပၠးဝဲဒ်န့ၣ်ဧါနီၤ. က့န့ၣ်လီၤနၤ ကွၢ်ဃီၤဝဲဖုတယီၤန့ၣ်ဃဲနၤ ဒီးဖျီဒိၣ်ဖု အီၣ်ဝံၤလံဧါနၤ. ဒီးအီၣ်ဒုးအီၣ်ဘၣ်ဒံးဘၣ်တၢ်ဒိၣ်ဖု ဒိထီၣ်ဒုးမံလၢာ်လံ မ့ၢ်လီၤဘဲဒုးအီၣ်ဒီးယဲလဲၣ်. ပှၤလဲၤထီၣ်အိၣ်တကိးကွၢ်တဲတကိးတၢ်နၤတဘျးဖိဘၣ်ကသ့ဧါနၤဒိၣ်ဖုတဲဝဲ. အိ သံလီၤဒိၣ်ဖုတဲဝဲ, လဲၤနီၢ်ဆ့ၣ်နီၤဝဲဃဲနီၤ, သံကွၢ်သံဒီလၢဖုတယီန့ၣ်နၤ, ပှၤ မၤယဲလဲၣ်ဒိၣ်ဖုနီၤ တဝီလၢအိၣ်လၢပှၢ်ယီၤပူၤဖုနီၤ, သးတဝီအိၣ်လၢပှၢ်ယီၤပူၤလီၤနီၤ, သနာ်က့ပတဝီဒုးတဝီဖိလီၤနီၤ, သနာ်က့ဒီးအိၣ်ဒီးပမၤအီၣ်ဃုာ်လီၤ ဘၣ်ဃးလၢထူအီၣ်စံာ်ထူအီၣ်ပှဲၤဒုး တအိၣ်ဘၣ်နၤဒိၣ်ဖု, အိ ဂ့ၤလီၤဒိၣ်ဖု နကစၢၢ်ခိၣ်ကလိကျါဒီး တၢ်နကမၤအီၣ်စံာ်မၤအီၣ်ပှဲၤဒီး တညီဒီးယံၢ်ဘၣ်နီၤ ဖဲးအီၣ်ဃုာ်ဖဲးအီၣ်သံၣ်န့ၣ် ဂ့ၤဒိၣ်တၢ်ဃီတဲဝဲ တဲသကိးတၢ်တဖျၢၣ်ဖိနၤ, ဖုတယီန့ၣ် ကွၢ်ဝဲအမဲာ်တူၢ်ထူၣ်ခံဘိန့ၣ် သ့ၣ်ညါဝဲလီၤနီၤ, ပှၤဝဲအံၤဒုးလၢမနၤဂ့ၤဂ့ၤညါန့ၣ် သးသ့ၣ်ညါလီၤ, သနာ်က့ ဟဲဂ့ၤဟဲဝါလီၤဒုးတဘၣ်နီတမံၤဘၣ်မးနီၤ. ခဲန့ၣ်ဖုတယီန့ၣ်နၤ, ပှၢ်ဆ့ၣ်နီၤအီၣ်ပၠးတဘျုးကိးညါ, ကိးညါကိးညါ အန့ၣ်အီၣ်မ့ၤတဝံၤတဝါနီၤ, တယိၣ်စီၤကွၢ်ပၠးဝဲပှၤတဂၤတဘျီနၤ, ပှၤတဂၤဒုးကနၣ်ဝဲ, ကဘၣ်သံကွၢ်သံဒိးကဘၣ်ကးလီၤမးနီၤ, နာ်က့ဒီးအဝဲဒုး လၢသးသရၣ်ဒံးနီၤ, ဂဲၤဝဲဖုတယီတန့ၢ်ဘၣ်ဒ်န့ၣ်တဲဝဲ တဲထီၣ်ဝဲပှၤတမ့ၢ်ဘၣ်ဒိၣ်ဖုနီၤ, အဝဲဒုးသးဒုးသးကတဲတၢ်လိၤလိၤဘျၢဘျၢလီၤနီၤ, ဘၣ်ဃးလၢလံၣ်အီၣ်လီတၢ်ဒုးသးတလံၣ်အီၣ်လီနီတဘျီလီၤယ့ၢ်ဘၣ်. နာ်က့န့ၣ်ဒိၣ်ဖု ပှၤနၤဒုးဘၣ်ဃးလၢနတၢ်သံတၢ်ဘၣ်လၢကလံၤကျါကလီကျါတက့ၢ်ဒုးပှၤအံၤ ပှၤမုၢ်နီၢ်လီၤနီၤ. သနာ်က့မနၤကန့ၣ်နၤ ဒိၣ်ဖုနီၤ သးပျၢ်လီၤဝဲသးဖိသးလံၤန့ၣ်နၤ အမျိုးမျိုးဘၣ်မျိုးမျိုးလီၤ, ပှၤမၤနၤတန့ၢ်ဘၣ်နၤတဲဝဲ ပျၢ်လီၤဖျၢဒီးဖျၢလီၤတဲ, ပျၢ်လီၤကလီၤဖးဒိၣ်ဒီးကလီၤဖးဒိၣ်လီၤမၢ်နၤတဲဝဲ, ပှၤနၤဒုး ဖးဆူၣ်ညါဒိၣ်ဖု, ဝဲဒုးပာ်ဂံၢ်ပာ်ဘါနၤကိးနၤလၢသရၣ်သ့လီၤနၤဒိၣ်ဖု. ဖုတယီန့ၣ် ကွၢ်နံၤနီၣ်ဝဲကမူၣ်ကမူၣ်ကမူၣ်နီၤ, အဝဲဒုးပာ်လၢသရၣ်ဒီးသ့နီၣ်ယ့ၢ်လီၤ, တပာ်ဘၣ်သ့နီၣ်ယ့ၢ်လီၤဒိၣ်ဖု. သးဝဲဒုးတမ့ၢ်လၢသရၣ်ဒိၣ်ဒိၣ်မုၢ်မုၢ်ဘၣ်နီၤ, အိၣ်ဖဲတဝီပူၤဒီး တစဲးတမှဲးဒီးသ့နီၣ်ယ့ၢ် ခံမံၤတမံၤဒီးကဲဒီးတဝီသးပှၢ်ဒီး အံးထွဲကွၢ်ထွဲပှၤဒူဖိတဝီဖိဒီး သးဟံၣ်ဖိဃီဖိ မၤဒ်အံၤအီၤဒ်အံၤ ပူၤကွံာ်ဝဲတနံၣ်နံၣ်တနံၣ်နံၣ်ဒ်အံၤလီၤဒိၣ်ဖုတဲဝဲ. အိ မ့ၢ်ဧါနၤ ပှၤဒိၣ်ဖုမ့မ့ၢ်ဒ်န့ၣ်ဒုး ကဘၣ်ဟဲအိၣ်ဟဲစိာ်နၤနၤဖဲလီၤဒိၣ်ဖု. ဘၣ်မနုၤဃိလဲၣ်န့ၣ် သးဒုးသးဖိသးမါတအိၣ်ဘၣ်နီၤ, သးအိၣ်ဒီးသးပျဲၢ်သးလံၤခံဂၤလီၤတဲဝဲ. သနာ်က့ဒီးကဘၣ်အိၣ်ဝဲဖဲနတဝီနီၤ, သနာ်က့နတဝီဒူဖိတဝီဖိသ့ၣ်တဖၣ်ဒီး တဝီဖိစၢ်မးနီၤ, နာ်က့ဒီးသးကဟဲအိၣ်ဝဲဒ်နၤ. နာ်က့န့ၣ် ပျၢ်န့ၢ်သးတၢ်ကမၣ်ယီၤ ဒိၣ်ဖုဝံသးစူၤ, မဟါကဒုးသးစးပၠးဝဲတၢ်သံတၢ်ဘၣ်ယ့ၣ်နီၤ, သးဒုးသးတဲနၤဘျၢဘျၢလီၤနၤ, သးဟဲတဝီတဘျုးဖျၢၣ်ညါနီၤ. သနာ်က့ဒုးသးဒုးသးသ့ၣ်ညါယ့ၣ်နီၤ, ပှၤကညီလၢတၢ်သံတၢ်ဘၣ်ဒုးတအိၣ်နီတဂၤဘၣ်. သးဟဲလီၤဖဲနတဝီကတီၢ်ထံးမၤဘၣ်သးလၢပှၤသံပှၤဘၣ်ကအိၣ်တဂၤနၤ. သနာ်က့န့ၣ် ဆူၣ်ထဲလဲၣ်ကစၢ်ထဲလဲၣ်ဒီး ပစးပၠးကွၢ်ဒီး ပှၤနတၢ်ဖးဆူၣ်ညါဒိၣ်ဖု, သးမ့ၢ်ဂဲၤနၤဒုးသးဂဲၤနၤန့ၢ်ဘၣ်. သနာ်က့ဒီးခီဖျိလၢသးဂဲၤကမၣ်ဘၣ်ဒ်ဒီး ဝံသးစူၤအီၤဒိၣ်ဖု ပျၢ်န့ၢ်သးတၢ်ကမၣ်ယ့ၣ်, ပာ်ဒ့ၣ်ပာ်ကမၣ်သးတဂ့ၤဒိၣ်ဖု. ဖုတယီန့ၣ် ကွၢ်ဃီၤဘျးနၤနံၤနီၣ် ဟဲ ဟဲ ဘၣ်နီတမံၤဝဲလဲၣ် ဒိၣ်ဖုနၤတဂၤအံၤ, ပှၤကညီလၢတၢ်အၢမ့ၢ်သ့ၣ်ညါတၢ်ဂ့ၤန့ၣ်နီၤ, သနာ်က့န့ၣ် ပကတဲမးနီၤ ဂ့ၤထီၣ်သ့လီၤမးနီၤ. ပှၤကညီလၢတၢ်အၢလံတကံတသ့ၣ်ညါတၢ်အၢဘၣ်န့ၣ် တသ့ၣ်ညါတၢ်ဂ့ၤဘၣ်ဒ်န့ၣ် ပှၤသ့ၣ်တဖၣ်န့ၣ် ဘှီဘၣ်ကီမးနၤဒိၣ်ဖု. တဲန့ၣ်ဘၣ်ဒီးယဲဒိၣ်ဖု သးတူၢ်လိာ်နၤလီၤတဲဝဲ. ခဲန့ၣ် တၢ်အူတၢ်ပီသရၣ်ဒီးပျဲၢ်ခံဂၤန့ၣ်နီၤ ဃ့အိၣ်ဝဲလၢဖုတယီတဝီလီၤန့ၣ်နီၤ, ဖုတယီန့ၣ်တူၢ်လိာ်မုာ်အီၤလီၤတဲဝဲ. တုၤလၢဆၢကတီၢ်ဘၣ်လီၤန့ၣ်နီၤ ဟဲထီၣ်အိၣ်ဝဲဒီးဖုတယီဖဲန့ၣ်တဲဝဲ, ဖဲဖုတယီတဝီန့ၣ်မးနီၤ. အိၣ်ဝဲဖဲဖုတယီတဝီလီၤန့ၣ် တဲဝဲနီၤ, ဖုတယီဒီးအီၤန့ၣ်နီၤ, မ့ၢ်ဘၣ်တဲန့ၣ်နၤ တဝီတဖျၢၣ်ဘၣ်တဖျၢၣ်နီၤ, ပှၤကညီလၢလိာ်ကွဲဝဲတၢ်အူတၢ်ပီမ့ၢ်တသ့ဘၣ်နီၤ, ဟးအူသံဝဲညီ လိၣ်သံဝဲညီ ဘၣ်ဃးလၢပှၤကစူၤပှၤကစၢ်အၢသီနီၤ, သိၣ်ဝဲသီဝဲတန့ၢ်အီၤသ့ၣ်တဖၣ်န့ၣ်နီၤ, အဝဲသ့ၣ်နၤဟးစ့က့ၤဝဲဘၣ်ဃးလၢတၢ်အူတၢ်ပီနီၤ, ဟးကူစါယါဘျါဝဲညီဝဲ တၢ်အူတၢ်ပီသရၣ်နီၤ, ဖုတယီ ဖုတယီအံၤနီၤ အဂ့ၢ်အကျိၤဒုးပှၤဆှၢန့ၢ်ယၤဒုးတုၤဒၣ်ဖဲလီၤ ဒီပုၢ်ဒီဝဲၢ်နီၤ. OK နီၤ ဒီပုၢ်ဒီဝဲၢ် တနံၤညါဒုးအိၣ်ဒၣ်ပှဲၤလီၤနီၤ, မ့ၢ်ယၤတမ့ၢ်ယၤဒုးတဲတဘၣ်မးနီၤ, အဃိန့ၣ် ပာ်လၢတၢ်တဲမုာ်နၢ်ဒီးဝံၤလီၤ ဒီပုၢ်ဒီဝဲၢ်နီၤ, ပှၤဆှၢန့ၢ်အပှဲၤဒီးပဘၣ်တဲပှဲၤလီၤနီၤ. အဃိန့ၣ် တနံၤညါလီၤတူၢ်လီၤကၠီတအိၣ်နီတမံၤဘၣ်နီၤ, တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုတံၢ်ဘုတၢ်နီၤ, လဲၤသးမ့ၢ်ဘျ့ကစီဝဲဒီးဃ့ဝံသးစူၤအဒိကနၣ်ဖိကိးနံၤနီၢ်ဂၤဒဲးနီၤ, မ့ၢ်လီၤတဲာ်သုကထိပှဲၤ မ့ၢ်ကမၣ်သုကဘီဘၣ်နီၤ, မ်သုကမၤန့ၢ်အီၣ်က့ၤ ပူၤဒုၣ်ပူၤဒါနီၤ, မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤနီၤ, တၢ်ဘျုး.